နံၤဟါလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီမိၢ်ပၢ်ပုၢ်ဝဲၢ်ဖံဖုဒ့မုၣ်ဒ့ခွါမုၢ်အဖါတံၢ်သ့ၣ်တဖၣ်ကိးဒံနီၢ်ဒဲးနီၤ. ပှၤပှၤပှၤတနံၤအံၤဒုး စီၤဟ့ၣ် Karen Story ဟဲက့ၤလီၤကဒါဒီးလံနီၤ. တနံၤအံၤန့ၣ် အဲၣ်ဒိးဟဲတဲကၠီဝဲဒၣ်ဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ် တၢ်လၢပျၢၤတယုၢ်န့ၣ် အခိၣ်တီဝဲဒၣ်လၢ ဟဲန့ၢ်ဂ့ၤဒီး ပလီၢ်ဂ့ၤတဝဲ, ပှၤဒီပုၢ်ဝဲၢ်ခံဂၤအဂ့ၢ်အကျိၤလီၤနီၤ. ဒီပုၢ်ဒီဝဲၢ်သ့ၣ်ဧၢ, တၢ်ဒီပုၢ်ဝဲၢ်ခံဂၤအဂ့ၢ်အကျိၤကမၤသးဒ်လဲၣ်အဃိန့ၣ်ဒုးဒီး ဝံသးစူၤကနၣ်သကိးနီၤ. ပတတဲထီလၢၤဘၣ်, ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတဖျၢၣ်အပူၤန့ၣ် တဲဝဲဒၣ် ပှၤဟံၣ်ဖိဃီဖိဝဲဒၣ်တဒူၣ်လီၤ. ဒီးဟံၣ်ဖိဃီဖိတဒူၣ်န့ၣ်န့ၣ် မုာ်ဒိၣ်မး, စးထီၣ်မးလၢအဖုအဖံ ဒီးအဖုဖးဒိၣ်ဒီးအဖံဖးဒိၣ်သ့ၣ်တဖၣ်န့ၣ်န့ၣ် မုာ်ကိးဒံနီၢ်ဒဲးလီၤ. ဒီးလီၤတုၤဝဲဒၣ်တဆီ, တဆီလီၤတုၤလၢအလံၤအလိၤသ့ၣ်တဖၣ်န့ၣ် ဃူဒိၣ်မးလီၤ တဲဝဲဒၣ်. ဒီးဘၣ်ဆၣ်ဖဲန့ၣ်န့ၣ် တဲဝဲဒၣ် ဘၣ်ဃးလၢ တဲဝဲဒၣ် ဒူၣ်ဖိထၢဖိတဒူၣ်အကျါန့ၣ် တဲဝဲဒၣ်ဖိခွါအိၣ်ခံဂၤနၤ. ပှၤတၢ်အဖိခွါအိၣ်ခံဂၤန့ၣ်န့ၣ် တဲဝဲဒၣ်တၢ်ယုၢ်န့ၢ်ဝဲဒၣ်မံၤလၢ ဟဲန့ၢ်ဂ့ၤ ဒီးပလီၢ်ဂ့ၤ တဲဝဲဒၣ်. အဃိန့ၣ်ဒီး တဲဝဲဒၣ်မ့ၢ်ဘၣ်ဃးလၢဟဲန့ၢ်ဂ့ၤဒီးပလီၢ်ဂ့ၤဒီပုၢ်ဝဲၢ်ခွါခံဂၤန့ၣ်ဒုး စးထီၣ်လၢအိၣ်ဖျဲၣ်လီၤလံၤလံၤန့ၣ် တဲဝဲတဖီၣ်လိာ်သးဘၣ်နၤ. အိၣ်ဖျဲၣ်လီၤလံၤလံၤန့ၣ် တဖီၣ်လိာ်သးဘၣ် တဲဝဲ. တဲဝဲဒၣ်လၢဟဲန့ၢ်ဂ့ၤတဂၤန့ၣ်န့ၣ် တဲဝဲဒၣ် မ့ၢ်အိၣ်လၢဟံၣ်ပူၤန့ၣ် တဲဝဲဒၣ် ဘၣ်မ့မ့ၢ်လၢပလီၢ်ဂ့ၤတဂၤန့ၣ်န့ၣ် အမိၢ်အပၢ်မ့ၢ်ဂ့ၤ အမိၢ်မ့ၢ်ဂ့ၤ ပှၤလၢကၠီတဂၤဂၤန့ၣ် ဟီၣ်လဲၤလိၤလီၤ တဲဝဲ. ဟီၣ်ဒုးနလိၣ်တဲလၢၤဘၣ် တဲဝဲ ဟံၣ်တဖျၢၣ်န့ၣ်အပူၤန့ၣ် ဒူသဝီဒီတဖျၢၣ်န့ၣ် ပှၤနၢ်ဟူဒီသဝီလီၤနၤ. ဒီးမ့မ့ၢ်လၢပလီၢ်ဂ့ၤမ့ၢ်အိၣ်လၢဟံၣ်ပူၤန့ၣ် တဲဝဲဒၣ် ဟဲန့ၢ်ဂ့ၤန့ၣ်ဟီၣ်လီၤ တဲဝဲ. ဟဲန့ၢ်ဂ့ၤန့ၣ်ဟီၣ် တဲဝဲဒၣ် ဟီၣ်တပှၢ်တၢၢ်န့ၣ် တဲဝဲဒၣ် ဒူဖိသဝီဖိသ့ၣ်တဖၣ်န့ၣ်ဒုး တူၢ်တန့ၢ်ခီၣ်တကဲလၢၤဘၣ်နၤ. ဟီၣ်တပှၢ်တၢၢ်န့ၣ်တုၤလၢထီၣ်လါ တဲဝဲ. အဃိန့ၣ်လီၤန့ၣ် ဖဲန့ၣ်တၢ်ဒီပုၢ်ဝဲၢ်ခံဂၤအံၤန့ၣ် တဲဝဲဒၣ် အမိၢ်ဒီးအပၢ်န့ၣ် ပှၤဆိကမိၣ်တဘၣ်လၢၤဘၣ်နၤ. ပှၤဒီပုၢ်ဝဲၢ်ခံဂၤဒီး ကလဲၤဃီလဲၣ်နၤ. အလၤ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 , အိၣ်လၢဒၢးတဖျၢၣ်ဃီ အိၣ်ဖျဲၣ်လီၤဒီး ပတ့အီၤလၢပသွံၣ်ပထံဒီး အမိၢ်အပၢ်တလီၤဆီမးနီတဂၤဒီး အိၣ်ဖျဲၣ်လီၤအိၣ်တပူၤဃီဒီး လၢဟံၣ်ပူၤဒီး အိၣ်ဝဲတသ့ဘၣ်တခါလဲၤလိၣ်ယၤလဲၣ်နၤ. အကၠီတဂၤမ့ၢ်အိၣ်လၢဟံၣ်ပူၤဒီး အဒ့ဖိတဂၤဟီၣ်, အဒ့ဖိတဂၤမ့ၢ်အိၣ်လၢဟံၣ်ပူၤဒီး အကၠီတဂၤဟီၣ် ပှၢ်ပှၤခံဂၤဒုးန့ၣ် မၤတပ့ၢ်လၢၤဘၣ် တဲဝဲ. ပှၢ်စးထီၣ်ဖဲန့ၣ် ဟဲန့ၢ်ဂ့ၤဒီးအမိၢ်ဒီးအပၢ်ခံဂၤန့ၣ် ဘၣ်လဲၤအိၣ်ဝဲဒၣ်လၢအဒီပုၢ်ဝဲၢ်အဟံၣ်မ့ၢ်ဂ့ၤ, ဘၣ်လဲၤအိၣ်လၢအဖံအဖုဟံၣ်သ့ၣ်တဖၣ်န့ၣ်လီၤ တဲဝဲ. တၢ်အိၣ်လၢဟံၣ်ပူၤခံဂၤန့ၣ်တကဲဘၣ်နၤ, ဟဲန့ၢ်ဂ့ၤဒီးပလီၢ်ဂ့ၤခံဂၤန့ၣ် အိၣ်လၢဟံၣ်ပူၤတကဲဘၣ်နၤ. ပှၢ်စးထီၣ်ဖဲလီၤန့ၣ် ဖုဖးဒိၣ်လၢ ဟဲန့ၢ်ဂ့ၤအဖုဖးဒိၣ်ဒီးပလီၢ်ဂ့ၤအဖုဖးဒိၣ်, ဖုဖးဒိၣ်တဂၤန့ၣ် တနံၤန့ၣ် တဲဝဲဒၣ်တၢ်ဟဲဆူအဒၢးန့ၣ်, ဟဲဝဲဒၣ်ဆူ ဟဲန့ၢ်ဂ့ၤဒီးပလီၢ်ဂ့ၤအမိၢ်အပၢ်အိၣ်န့ၣ် တဲဝဲ. တုၤမ့ၢ်လၢဖုသးပှၢ်ဟဲထီၣ်လၢဒၢးဘျီန့ၣ် တဲဝဲဒၣ်ဖုသးပှၢ်တဲဝဲဒၣ်ဒ်နၤ, မ့ၢ်သုဖိခံဂၤမ့ၢ်မတၤဖိဂ့ၤလဲၣ်နၤ သုဒၣ်အံၤ, ဒီးအိၣ်လၢဟံၣ်ဒီးဟီၣ်ကိးပသူကနၣ်တကဲကနၣ်တကီလဲၣ်လဲၣ်နၤ လဲၤပာ်သံဝံၤလၢပှၢ်ပူၤန့ၣ်မးနၤ. ဖုဖးဒိၣ်န့ၣ် ဖုသးပှၢ်လံဧါ, မၤဆိက့ဆါဘီဆူၣ်အံၤနၤ ဖုဖးဒိၣ်တဂၤန့ၣ် တဲဝဲ. ပှၢ်ကနၣ်တကဲကနၣ်တကီလၢၤဘၣ်လီၤန့ၣ် တဲဝဲဒၣ် ပှၤမၤတဘၣ်အံၤဘၣ်နၤ, ပှၤဒူဖိသဝီဖိသ့ၣ်တဖၣ်နာ်က့မၤတဘၣ်အံၤဘၣ်နၤ, ဒီးပှၤတဲဒီးပှၤဖိဒံဖိသၣ်ဒီးကအံၤလီၤသုနၤ, အိၣ်ဖျဲၣ်လီၤဒီးတဂၤမံၤတဂၤတမျိုးလီၤသုနၤ. ဘၣ်ဆၣ်ဖဲန့ၣ် တဲဝဲဒၣ် ဖုဖးဒိၣ်န့ၣ် တၢ်ဟဲဝဲဒၣ်ဆူ အဝဲဒၣ်လံၤဖိအလိၤဖိခံဂၤန့ၣ်အိၣ်ဘျီန့ၣ်, တၢ်ဟဲကွၢ်ထံဝဲနၤ တဲဝဲ ဖုဖးဒိၣ်န့ၣ်, ဟဲကွၢ်ဝဲဒၣ် မ့မ့ၢ်လၢဟဲန့ၢ်ဂ့ၤတဂၤန့ၣ် တဲဝဲဒၣ် အချၢဃံနၤနၤ, ပှၤ အိၣ်ဝဲဒၣ်ဒီးတၢ်ပနီၣ်တပဲၢ် အိၣ်ဝဲဒၣ်သူကြံကနၤန့ၣ် အိၣ်ဝဲတပဲၢ်ဖိလီၤ တဲဝဲဒၣ်, ကနီၣ်သိးဝဲဒၣ်လီၤစုမုၢ်ခံဒူလီၤ တဲဝဲ, တၢ်ပနီၣ်တပဲၢ်န့ၣ် လီၤဂာ်ဒ်သိးလၢဘီအလီၢ်န့ၣ် အိၣ်ဖဲန့ၣ်တပဲၢ် အိၣ်ညါသူရၢလၢန့ၣ် လီၤဂာ်ဒ်သိးဘီတဘ့ၣ်အလီၢ်န့ၣ် ဒ်သိးလီၤဂာ်တဘ့ၣ် ဘီလၢပှၤဆဲးဝဲဒၣ်အလီၢ်န့ၣ် တဲဝဲ, အလီၢ်ဖဲန့ၣ်တဘ့ၣ် တဲဝဲ. ပှၢ်ဖဲမလီၤန့ၣ် ဖုဖးဒိၣ်န့ၣ် ကွၢ်ထံပှၤတဂၤလီၤဆီ တဲဝဲ, ဟဲန့ၢ်ဂ့ၤတဂၤအံၤန့ၣ် လီၤဆီနၤ, ပှၤတဂၤဒုး မ့ၢ်ဒိၣ်ထီၣ်ဒုး ပှၤဒုးကကိၤကမၤကဆူၣ်ကကိၤနၤ, ကကိၢ်ကဂီၤနၤ, ပှၤတဂၤဒုး ဘၣ်ဆၣ်နာ်က့န့ၣ် တဲဝဲဒၣ်ဖုဖးဒိၣ်န့ၣ် လဲၤကွၢ်ဒီးလၢအလံၤခွါလၢအဝဲတဂၤနၤ, လၢအယုၢ်န့ၢ်ဝဲဒၣ်မံၤလၢပလီၢ်ဂ့ၤတဂၤန့ၣ်ဒုး ပှၤကွၢ်ထံဝဲမိၢ်ပှၢ်က့ၢ်ဂီၤဒီတဂၤန့ၣ်, ပှၤတဘၣ်နီတမံၤဘၣ်နၤ ပှၤတဂၤန့ၣ်ဒုး, အစုမ့ၢ်ခီၣ်မ့ၢ်အမိၢ်ပှၢ်က့ၢ်ဂီၤန့ၣ် တဲဝဲဒၣ် အဃံၣ်အမိၢ်မ့ၢ်ဂ့ၤ တဲဝဲ, ဘၣ်ဃးလၢ တၢ်လီၢ်တၢ်ကျဲ တဲဝဲဒၣ် အမဲာ်သူမဲာ်ဂီၤတၢ်မနုၤမးတအိၣ်လၢအလိၤဘၣ်နၤ, ပှၤတဂၤန့ၣ်ဒုး ဟဲလီၤညါအိၣ်ဖျဲၣ်လီၤန့ၣ် အက့ၢ်ဂီၤလၢပှဲၤဂ့ၤဒိၣ်မးလီၤ တဲဝဲ, ကဆီဒီလီၤနၤ, တၢ်မၤနီၣ်မၤဃါလၢ အမိၢ်ပှၢ်လိၤန့ၣ် တအိၣ်နီတဂၤဘၣ် နီတမံၤဘၣ် တဲဝဲ ပလီၢ်ဂ့ၤတဂၤန့ၣ် စးထီၣ်လီၤန့ၣ် တဲဝဲဒၣ်လၢဖုဖးဒိၣ်န့ၣ် တၢ်တဲဝဲဒၣ်ဒ်နၤ, ပှၢ်ယလံၤဖိယလိၤဖိခံဂၤဒုး တလိၣ်ဘၣ်နၤ, တဘၣ်နီတမံၤဘၣ်. ဟီၣ်ပဒၣ်ကွၢ်လၢဟီၣ်ဝဲပ့ၣ်န့ၣ် ပျဲအိၣ်ဟီ ပျဲအိၣ်ဖဲဟံၣ်ပူၤန့ၣ် ကွၢ်လၢဟီၣ်ဝဲပ့ၣ်န့ၣ် ဟီၣ်ဟီၣ်ကသံဧါ ကနၣ်ကွၢ်. မ့ၢ်သံဘၣ်ဖုးဟီဒုး မ့ၢ်ဘူးကသံဘျီဒုး ပဘၣ်ကၠီပျီဒီးလၢဟံၣ်လၢအဂၤလီၤနၤ. အါ ယံာ်ထီၣ်တုၤမ့ၢ်လၢဖုဖးဒိၣ်ဟဲတုၤဝဲဒၣ်ဟံၣ်ပူၤဘျီန့ၣ် တဲဝဲ စးထီၣ်န့ၣ် ဟဲန့ၢ်ဂ့ၤန့ၣ် တဟီၣ်လၢၤဘၣ်. ဒီးပလီၢ်ဂ့ၤခံဂၤန့ၣ် အိၣ်န့ၣ် ပှၢ်တဟီၣ်တယၢၤနီတဂၤလၢၤဘၣ် ပှၤခံဂၤန့ၣ်န့ၣ် တဲဝဲ. စးထီၣ်ညီဖဲအဖုဖးဒိၣ်ဟဲတုၤဖဲအဟံၣ်ဘျီန့ၣ်န့ၣ် တဲဝဲဒၣ် ပှၢ်ပှၤဒီပုၢ်ဝဲၢ်ခံဂၤန့ၣ် အိၣ်ဃိဒိ တဲဝဲ. ဟံၣ်ဖိဃီဖိမ့ၢ်ဂ့ၤန့ၣ် တဲဝဲဒၣ်ဒူဖိသဝီဖိသ့ၣ်တဖၣ်နာ်က့ ပှၤနၢ်သ့ၣ်တဖၣ်န့ၣ် ခုၣ်လီၤကဘၣ်လီၤလၢာ် တဲဝဲ. ပှၢ်ဟံၣ်ပူၤဃီပူၤန့ၣ် တၢ်သီၣ်ဘှ့ၣ်သီၣ်ဘှီၣ်လီၤလၢာ် တဲဝဲ. အါ ဖဲဘျီန့ၣ် ဖုဖးဒိၣ်န့ၣ် တၢ်ဟဲက့ၤလီၤနၤ န့ၣ်ဘျီဒုး တၢ်တဲဝဲဒၣ်န့ၣ် ယဟဲကွၢ်န့ၢ်ယလံၤဖိဝံၤလံ အဃိန့ၣ်ဒုး ယလံၤဖိခံဂၤဒုး ပှၢ်နၤ တလိၣ်ဘၣ်နၤ မ့ၢ်တသံတဘၣ်ဒီး အဲၣ်ဒိးထံၣ်မးလၢ ပှၤခံဂၤဒိၣ်ထီၣ်တစဲးဖိနၤ. ဒီးစးထီၣ်မ့ၢ်လၢ တဲဝဲဒၣ်ဖုဖးဒိၣ်လဲၤဖဲဘျီန့ၣ် တဲဝဲဒၣ် တၢ်ဒီပုၢ်ဝဲၢ်ခံဂၤနာ်က့ ဒိၣ်ထီၣ်ကယီကယီနၤ. ဟးစံၣ်ဂဲၤလိာ်ကွဲသ့ တဲဝဲ. ဟးဂဲၤလိာ်ကွဲဒ်သိး ဟးစံၣ်ထီၣ်စံၣ်လီၤသ့ၣ်တဖၣ်န့ၣ်သ့လီၤ. န့ၣ်ဘျီန့ၣ် တဲဝဲဒၣ် ဘၣ်ဃးလၢဟဲန့ၢ်ဂ့ၤတၢ်န့ၣ် ကဲဝဲဒၣ်ပှၤကၠီ အဝဲကဲဒၣ်လၢကၠီနၤ. မ့မ့ၢ်လၢပလီၢ်ဂ့ၤန့ၣ် ကဲဝဲဒၣ် အဝဲဒၣ်ကဲလၢပုၢ်နီၤ. အဃိန့ၣ်ဒီး ပှၤဒီပုၢ်ဝဲၢ်ခံဂၤန့ၣ် တဲဝဲဒၣ် အနီၢ်ဆံးခါန့ၣ် ပှၤဂဲၤလိာ်ကွဲန့ၣ် ဃူဒိၣ်မး ဖိးဒိၣ်မးလီၤနၤ. ဃူဖိးဒိၣ်မးလီၤ. တဲဝဲဒၣ် မ့မ့ၢ်လၢဟဲန့ၢ်ဂ့ၤတၢ်န့ၣ်န့ၣ် တဲဝဲဒၣ် အဲၣ်ဝဲဒၣ်ပုၢ်န့ၣ်ဂ့ၤဒိၣ်မး အဲၣ်ဝဲဒၣ်ပုၢ်ပလီၢ်ဂ့ၤန့ၣ် အဲၣ်ဝဲဒၣ်ဒိၣ်မး တဲဝဲ. ပှၤဒီပုၢ်ဝဲၢ်ခံဂၤန့ၣ် ဟးဂဲၤလိာ်ကွဲန့ၣ်ဃူမး တဲဝဲဒၣ်န့ၣ်. မ့ၢ်ဘၣ်ဃးလၢသဝီတဖျၢၣ်န့ၣ်အပူၤဒုး တဲဝဲဒၣ် မ့ၢ်ဘၣ်တဲတီတီန့ၣ် ပှၤဖိဒံဖိသၣ်သ့ၣ်တဖၣ်န့ၣ် တဲဝဲဒၣ် ပှၤပြၢဝဲဒၣ်ဒီး ဘၣ်ဃးဟဲန့ၢ်ဂ့ၤဒီးပလီၢ်ဂ့ၤခံဂၤန့ၣ် တနၢၤနီတဘျီဘၣ်. ဘၣ်ဃးလၢ ပှၤစံၣ်ပြၢမ့ၢ်ဂ့ၤ ပှၤခးပြၢမီကဲမ့ၢ်ဂ့ၤ တဲဝဲဒၣ် ပှၤတဲာ်ပြၢဒၣ် အဝဲလ့ကွၢ်ချံသ့ၣ်တဖၣ်နာ်က့န့ၣ် ပှၤပြၢဝဲဒၣ်ဟဲန့ၢ်ဂ့ၤဒီးပလီၢ်ဂ့ၤတနၢၤနီတဘျီဘၣ်နၤ. စးထီၣ်ပလီၢ်န့ၣ် တၢ်ဒီပုၢ်ဝဲၢ်ခံဂၤန့ၣ် ပှၤကွၢ်ဟုၣ်ပီပီလီၤ. ဘၣ်ဃးန့ၣ်ဒီသဝီန့ၣ် ပှၤကွၢ်ဟုၣ်ဝဲဒၣ်တၢ်ဒီပုၢ်ဝဲၢ်ခံဂၤလီၤနၤ. ပှၤခံဂၤဒုးပှၤဒွးညါနၤ မ့ၢ်ဒိၣ်ထီၣ်ဒုးကလီၤကမၤသးဒ်လဲၣ် ပှၤခံဂၤဒုးန့ၣ် စးထီၣ်မ့ၢ်အိၣ်ဖျဲၣ်လီၤညီ တလါခံလါတုၤလၢ 6 လါ 4 7 လါတီၢ်ပူၤန့ၣ် အိၣ်ဟံၣ်တဖျၢၣ်ဃီတသ့နီတဘျီဘၣ်နၤ. အဃိန့ၣ်ဒီး ပှၤတၢ်ကံၢ်နူာ်ကံၢ်နၢ်မ့ၢ် ပှၤဒီပုၢ်ဝဲၢ်ခံဂၤဒုး မ့ၢ်ဒိၣ်ထီၣ်ဒုးကမၤသးဒ်လဲၣ်နၤ. ပှၤခိးကွၢ်ကၠူၣ်ကယီကယီန့ၣ် ပှၤခိးကွၢ်ဟုၣ်ကိးဂၤကိးဂၤ ပှၤခိးကွၢ်ဟုၣ်ပီပီလီၤနၤ. စးထီၣ်န့ၣ် တဲဝဲဒၣ် ဟဲန့ၢ်ဂ့ၤအမိၢ်အပၢ်န့ၣ် ဒီးပလီၢ်ဂ့ၤအမိၢ်အပၢ်န့ၣ် တဲဝဲဒၣ် အဝဲသ့ၣ်တဖၣ်န့ၣ် တဲဝဲဒၣ် တၢ်အိၣ်တၢ်ယၢၤဒုး တမ့ၢ်လၢအိၣ်ယၢၤညီဒိၣ်ဒိၣ်မုၢ်မုၢ်ယဘၣ်နၤ. ဘၣ်ဃးလီၤလၢဒ်သိး ကျီၢ်ဖိပနၢ်ဖိ ထိးဖိဆီဖိ ကသ့ၣ်ဖိမတၤဖိန့ၣ် အိၣ်နၤ ကဆီဖိမတၤဖိန့ၣ် အိၣ်ယ့ၢ်လီၤနၤ. တမ့ၢ်ကီးလၢကူၣ်ဘၣ်ကူၣ်သ့ဒိၣ်ဒိၣ်ယဘၣ် မိၢ်အပၢ်န့ၣ် နာ်က့န့ၣ် ပကတဲယလဲၣ် ဖဲမုၢ်ဆ့ၣ်မုၢ်ဂီၤဒုး ပတီၢ်ဒုး ပှၤတဆိကမိၣ်ဆံးယ့ၢ်ဘၣ်မး. အဃိန့ၣ် အိၣ်သ့အီၣ်သ့လီၤနၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဟဲန့ၢ်ဂ့ၤန့ၣ် ပှၤ အဝဲဒၣ်န့ၣ် ဒိၣ်ထီၣ်သီဝဲမ့ၢ်ဧါ ဒိၣ်ထီၣ်ပကတဲလၢပှၤ 4 နံၣ် 5 နံၣ် 6 နံၣ် 7 နံၣ် 8 နံၣ် 9 နံၣ် 5 နံၣ် 6 နံၣ် 7 နံၣ်ယါန့ၣ် ဘျီန့ၣ် တၢ်တဲအမိၢ်နၤ မိၢ်ဧၢ ပၢ်ဧၢနၤ, ပှၤအဲၣ်ဒိးလဲၤအိၣ်ကၠိလၢခူပူၤဝ့ၢ်ပူၤလီၤနၤ, မ့ၢ်ယၤဒုး ယအဲၣ်ဒိးအိၣ်လဲၤအိၣ်ကၠိ ဆှၢယၤလၢကၠိလၢကီၢ်န့ၣ် မိၢ်ဧၢပၢ်ဧၢနၤ, ဒီးဆှၢယၤ ဖဲန့ၣ်န့ၣ် တဲဝဲဒၣ်ဟဲန့ၢ်ဂ့ၤအီၤန့ၣ် ကဲဝဲဒၣ်လၢတၢ်ကၠီ ကဲလၢတၢ်ဝဲၢ်အဃိန့ၣ်န့ၣ် အမိၢ်အပၢ်သ့ၣ်တဖၣ်န့ၣ် ဆှၢအီၤလီၤတဲဝဲ. အမိၢ်အပၢ်န့ၣ်ဆှၢဝဲဒၣ်လၢကၠိလၢကီၢ် လဲၤဆှၢဝဲဒၣ်လၢခူပူၤဝ့ၢ်ပူၤတကပၤလီၤ. မ့မ့ၢ်လၢပလီၢ်ဂ့ၤတဂၤန့ၣ်ဒုး တဲဝဲဒၣ် အမိၢ်အပၢ်န့ၣ်ကွၢ်န့ၣ် အနီၢ်ဆံးဒံးအဃိန့ၣ်န့ၣ် တဆှၢဒံးဝဲလၢကၠိဒံးဘၣ်နၤ. ပၢ်တ့ၢ်ဝဲဒၣ်ဖဲကၠိပူၤ ဖဲသဝီဒူသဝီပူၤဒီး ကၠိအိၣ်ဖဲန့ၣ် ပှၤသိၣ်လိကးဒိၣ်ခးဂီၤကဒံကဒါအိၣ်ဖဲန့ၣ်တဖျၢၣ်အံၤနၤ. အဃိဒီးပလီၢ်ဂ့ၤဒုး အိၣ်ထီၣ်ဝဲဒၣ်ကၠိဖဲန့ၣ်န့ၣ် ဘၣ်ဆၣ်နာ်က့န့ၣ် တဲဝဲဒၣ် မ့မ့ၢ်လၢဟဲန့ၢ်ဂ့ၤဒုးန့ၣ် တုၤမ့ၢ်လၢအမိၢ်အပၢ်ဆှၢဘျီန့ၣ် အဝဲဒၣ်န့ၣ်လဲၤလီၤနၤ. လဲၤအိၣ်လၢခူပူၤဝ့ၢ်ပူၤတကပၤန့ၣ် လဲၤဘျီန့ၣ် တဲဝဲဒၣ် တၢ်လဲၤအိၣ်ဒီးပှၤကညီသ့ၣ်တဖၣ်နာ်က့န့ၣ် ပှၤကညီသ့ၣ်တဖၣ်န့ၣ်နာ်က့န့ၣ် အဲၣ်အီၤယ့ၢ်လီၤတဲဝဲ. ဟဲန့ၢ်ဂ့ၤန့ၣ် လဲၤအိၣ်ဒီးပှၤကညီန့ၣ် ပှၤဘၣ်ဃးလၢအဝဲတၢ်ဖံးလိမၤဒိးနာ်က့ဒုး ပှၤနၤ ဘၣ်တဲတီတီန့ၣ် ဖျဲးယ့ၢ်လီၤ ပှၤတဲဝဲဒၣ် ဟဲန့ၢ်ဂ့ၤန့ၣ် မ့မ့ၢ်လၢပလီၢ်ဂ့ၤဒုး အိၣ်လၢလီၢ်ခံန့ၣ် အိၣ်ဒၣ်တၢ်န့ၣ် ဒီးဖံးလိမၤဒိးတၢ်တုၤထီၣ်ကၠိကတၢၢ်ယါဘျီဒီး တထီၣ်ဘၣ်ကၠိထီၣ်ဘၣ်ကီၢ်လၢၤ တထီၣ်ကၠိထီၣ်ကီၢ်လၢၤဘၣ်ဘျီဒီး မၤအီၣ်ဂ့ၤဝဲစ့ မၤအီၣ်ဂ့ၤဝဲပှဲၤတဲဝဲ. ကွၢ်ထွဲဒၣ်ဝဲအမိၢ်အပၢ်ပနၢ်မ့ၢ်ဂ့ၤ ကဆီမ့ၢ်ဂ့ၤ ကသ့ၣ်မ့ၢ်ဂ့ၤ ဘၣ်လုၢ်အီၣ်တၢ်သးသမူ ကွၢ်ထွဲအိၣ်ဒီးအမိၢ်အပၢ်န့ၣ်လီၤနၤ. မ့မ့ၢ်လၢဟဲန့ၢ်ဂ့ၤတဂၤန့ၣ်န့ၣ် တဲဝဲဒၣ် လဲၤထီၣ်ကၠိလၢခူပူၤဝ့ၢ်ပူၤန့ၣ် တဲဝဲဒၣ် ပှၤတဂၤန့ၣ် ဖျဲးဒိၣ်မးနၤ ဟဲန့ၢ်ဂ့ၤတဂၤန့ၣ် ဘၣ်ဃးလၢလံာ်လၢလဲၢ် ဘၣ်ဃးလၢတၢ်ကူၣ်ဘၣ်ကူၣ်သ့န့ၣ် မၤလိန့ၣ် ဖျဲးပှၢ်လိန့ၣ်တဲလၢၤဘၣ်နၤ ကျၢၤထီၣ်ရုၢ်ရုၢ်လီၤနၤ ထီၣ်ကၠိတဖျၢၣ်တဖျၢၣ်န့ၣ် ပှၢ်မၤတဲတီတီန့ၣ် တအိၣ်လၢပှၤလီၢ်ခံဘၣ် တဲဝဲဒၣ်. ဒီးဖဲန့ၣ်န့ၣ် မ့ၢ်ဘၣ်ဃးလၢပလီၢ်ဂ့ၤတၢ်န့ၣ် အိၣ်ဒီးအမိၢ်အပၢ်နၤ အိၣ်ဒီးအမိၢ်အပၢ်ယံာ်ထီၣ်ယံာ်ထီၣ်လီၤနၤ ပှၢ်ပိာ်ဖါန့ၣ် နာ်က့အိၣ်တနံၤတဲဝဲ တၢ်ဒိးထီၣ်ကဆီတဒုဖျိးသွါအံၤလီၤနၤ တတဲဘၣ်အမိၢ်ပၢ်အံၤဘၣ်. တၢ်တဘျီညါအံၤန့ၣ် ဖိသၣ်ခွါထီၣ်ကယီကယီလံတဲဝဲ ကဘၣ်လၢပှၤ14 နံၣ် 15 နံၣ် 16 နံၣ်ယွဲၢ်လံတဲဝဲ. မ့မ့ၢ်လၢဟဲန့ၢ်ဂ့ၤဒုးကဘၣ်လၢပှၤ18 နံၣ်ယွဲၢ်လံနၤ. မ့မ့ၢ်လၢပလီၢ်ဂ့ၤဒုးကဘၣ်ဖဲပှၤ15 နံၣ် 16 နံၣ်န့ၣ်တဲဝဲ ပလီၢ်ဂ့ၤနာ်က့ဒိးထီၣ်အမိၢ်အပၢ်ကဆီတဒုန့ၣ် လွဲလီၤတဲဝဲ. လွဲန့ၣ် ကၠီဒီးဃဲဘ့ၣ်ဒီးအဝဲကဆီ အဝဲအခီၣ်ဘိတဘိန့ၣ် ဒိးဒီးကဆီတဒုန့ၣ် လွဲလီၤ. တတဲဘၣ်အမိၢ်အပၢ်နီတမံၤလၢၤဘၣ်နၤ တဲလီၤလၢအမိၢ် တဲလီၤအမိၢ်အပၢ်လၢ ကလဲၤဒုးအီၣ်ကဆီအဆၣ် ကလဲၤပျၢ်ကဆီလၢပှၢ်ဝံၤယါန့ၣ်လီၤနၤ. ဖဲန့ၣ်ဘျီန့ၣ် ဘၣ်ဃးဒၣ်သ့ၣ်ယါနၤ ပလီၢ်ဂ့ၤဒိးထီၣ်ကဆီတဒုန့ၣ် လွဲဝဲဒၣ်ရုၢ်ရုၢ်န့ၣ် လဲၤဖဲလဲၣ်လဲၤဖဲလဲၣ်န့ၣ် ဒွးလီၤအသးလီၤနၤ. တၢ်တဘျီညါဒုး ယကလဲၤတတဲ ကလဲၤတုၤလၢကျဲကတၢၢ်ထံၣ်နၤ. ကျဲမုၢ်ကတၢၢ်နၤ ကမံလၢပှၢ်ပူၤဒီးကဆီလီၤနၤ. တၢ်တဘျီညါတလိၣ်ကိၢ်လၢၤဘၣ်တကးဘၣ်နၤ. မိၢ်ပၢ်တကျါ အဲၣ်လီၤဆီန့ၢ်ထံယကၠီတဂၤ မ့ၢ်ယကၠီတဂၤ ပှၤဆှၢလၢခူလၢဝ့ၢ်ပူၤဒီး အဝဲမိၢ်ပၢ်မၢလီၤဒီးမိၢ်ပၢ်စ့မၢ်မၢ်, မ့မ့ၢ်လၢယၤတဂၤအံၤန့ၣ် ယမၤတၢ်လဲၤလိာ်နၤ ပှၤ မၤတပ့ၢ်လၢၤဘၣ်တၢ်တဘျီညါဒုး မၤတပ့ၢ်မၤတပီလၢၤဘၣ် ဒိးထီၣ်ပှၤကဆီဒုး မ့ၢ်ဘၣ်ကလံၤကလံၤလဲၤဆါဝံၤပှၤကဆီဖါဖိတဒုးဝံၤလီၤနၤ. ပလီၢ်ဂ့ၤန့ၣ် တီၢ်လီၤသးအၢလီၤနၤ. ပလီၢ်ဂ့ၤန့ၣ် တၢ်တဲဝဲဒၣ်တၢ်ဒိးထီၣ်ကဆီလီၤန့ၣ် လဲၤထီၣ်လၢပှၢ်ပူၤ လဲၤလၢပှၢ်ပူၤတကပၤန့ၣ် လဲၤမးလဲၤန့ၣ် လဲၤတဘိးဘၣ်, တၢ်လဲၤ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 ဒီနံၤန့ၣ် တၢ်မံတ့ၢ်လၢကျဲတသီလီၤနၤ. တၢ်ပျဲလီၤအကဆီန့ၣ် အကဆီဒုးနာ်က့ဝၢ်လီၤအီၣ်သ့ၣ်လၢ်ဝၢ်လၢ်ယၤပျိယၤဒုၣ်န့ၣ် အီၣ်ကွၢ် ကထူၣ်ကထီလၢပှၢ်ပူၤန့ၣ် ကလါလီၤကဆီဒုးနာ်က့န့ၣ်, ကဆီဖါဒုးန့ၣ် တဲဝဲဒၣ် ကဆီမဲတခီနၤဧၢ, ကဆီဖါတခီမဲတဒုးန့ၣ် ပှၤမၢယိယံလီၤနၤ, တမ့ၢ်လၢကဆီဖါဒုးန့ၣ် အဖးဂီၤငါဒံးဘၣ်နၤ, ဘၣ်ဖဲဒိၣ်ထီၣ်သီဒ်လီၤ တဲဝဲကဆီဖါဒုးနာ်က့အၢယံနၤ မ့မ့ၢ်လၢပလီၢ်ဂ့ၤန့ၣ် တဲဝဲဒၣ် တၢ်မ့ၢ်ဘၣ်ဃးဒီးအကဆီတဒုန့ၣ်န့ၣ် ဒိၣ်ထီၣ်တဖှဲးဃီယံလီၤ. အဃိန့ၣ်ဒီး တဲဝဲဒၣ်ကဆီဖါတခီမဲဒုးနာ်က့န့ၣ် မ့ၢ်ဘၣ်ဃးလၢလၢပလီၢ်ဂ့ၤန့ၣ် တဲဝဲ ပျံၤပလီၢ်ဂ့ၤတဲာ် ဘၣ်ဃးလၢပလီၢ်ဂ့ၤမ့ၢ်တဲဝဲဒၣ်ကလုၢ်တထံၣ်တထံၣ်န့ၣ် တဲဝဲဒၣ် ကဆီဖါတခီမဲန့ၣ် ကၠီၣ်ထံအီၤဝဲတဘျီဃီ တဘျီဃီလီၤနၤ. ဒီးဖဲန့ၣ်ဘျီန့ၣ် တဲဝဲဒၣ် ပလီၢ်ဂ့ၤန့ၣ် တုၤလၢအမံဝဲဒၣ်ဖဲန့ၣ်တနၤ, ဒီးတုၤမုၢ်လၢမုၢ်ဆ့ၣ်ထီၣ်ဘျီန့ၣ် ပှၤ တၢ်လွဲၤဒီးလံနၤ, ပှၤ ဒိးဒီးကဆီဖါတခီမဲန့ၣ်လွဲၤလီၤတဲဝဲ, လဲၤတုၤဖဲလဲၣ်တုၤဖဲလီၢ် တုၤဖဲလဲၣ်တုၤဖဲလီၢ်ဒုးတသ့ၣ်ညါဘၣ်နၤ, ပိာ်ထီၣ်ကျဲတဘိန့ၣ် ဒွးလၢကလဲၤတုၤလၢကျဲတဘိ ကကတၢၢ်ထံၣ်နၤ ကတိၤကီၢ်ဒီးမတၤဒုးလဲၣ်နၤ ဖျီန့ၣ် ပလီၢ်ဂ့ၤန့ၣ် ဒိးထီၣ်ဒီးအကဆီဖါတခီမဲန့ၣ်လွဲၤလီၤ. လဲၤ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 ဒီနံၤဒီးဒီနံၤဒီးလံနၤ, လဲၤဒီးဒီနံၤမုၢ်ဟါဒီးသီတဘ့ၣ်ဘျီန့ၣ် မံဒီးလၢကျဲတသီတဲဝဲ, တၢ်လဲၤပသ့ၣ်နွံသီကျဲန့ၣ် တဲဝဲတဘိးဘၣ်နၤ တၢ်လဲၤဒိးကဆီန့ၣ် တၢ်လဲၤပသ့ၣ်နွံသီကျဲဘျီန့ၣ် တၢ်လဲၤတုၤဝဲဒၣ်န့ၣ် တၢ်လဲၤတုၤလၢပှၢ်ဖးယီတတီၤနၤ, တၢ်လဲၤတုၤလၢပှၢ်ဖးယီတတီၤဘျီန့ၣ် တဲဝဲဒၣ် ပှၤ တၢ်ထံၣ်လၢဖံသးပှၢ်ဒၢးတဖျၢၣ်နၤဧၢ, ဖံသးပှၢ်ဒၢးတဖျၢၣ်န့ၣ် တဲဝဲဒၣ် ဖံသးပှၢ်အိၣ်တၢ်နၤ, တၢ်ခွဲးပျီဝဲဒၣ်ဒၢးခီၣ်ထံးဃဲဃဲနၤ, ဖံသးပှၢ်နၤဒုးတမ့ၢ်ဖံသးပှၢ်ဖိ ဖံသးပှၢ်ကဲလီၤနၤ, ဖံသးပှၢ်လၢအပျိၢ်ဒီးကူအခၣ်ဘံၣ်အမဲပီလၢာ်လံတဂၤန့ၣ် တဲဝဲ ဖံသးပှၢ်အိၣ်တဂၤလီၤနၤ, ခွဲးအဒၢးခီၣ်ထံးဃီဃာ် ဃီဃာ် ခွဲးပျီအဒၢးခီၣ်ထံးဃဲဃဲဃဲဘျီန့ၣ် တဲဝဲဒၣ်, ဖဲန့ၣ်န့ၣ် တဲဝဲဒၣ် ပလီၢ်ဂ့ၤလဲၤတုၤဖဲန့ၣ်ဘျီန့ၣ် ပလီၢ်ဂ့ၤကိးနၤ, ဝ့ဖံ, ဝ့ဖံ, နမၤမနုၤလဲၣ်နၤ, ဖံနၢ်တအၢဟီနၤ, ဖဲန့ၣ်ပလီၢ်ဂ့ၤလဲၤဃီၤဝဲဒၣ်လၢဖံဒူကူတဂၤန့ၣ်အိၣ်န့ၣ်, လဲၤဃီၤကယီကယီကယီ လဲၤဖီၣ်ထီၣ်ဖံအလီၢ်န့ၣ် ဝ့ၢ်တဲဝဲဒၣ် ဖံသးပှၢ်န့ၣ် တၢ်ဖုးဆၢဖုးနၤ, ဖံသးပှၢ်န့ၣ် တၢ်ဖုးဆၢဖုးဒီးဘိၣ်ကရံးဝံၤဟီဒီး တၢ်ကျီဃီညီဃဲတဘ့ၣ်န့ၣ် ဘိၣ်ဘၣ်ပလီၢ်ဂ့ၤအီၤနၤ, ပှၤပလီၢ်ဂ့ၤန့ၣ် စီၣ်သးပီပူၤအံၤလီၤ မ့ၢ်ပူၤဝဲဒၣ်ဖံသးပှၢ်ကျီဒီးဃဲဒီး တဲဝဲဒၣ် ကပၤမ့ၢ်တထီၣ်တဲဝဲန့ၣ် ကိာ်ဘိထီၣ်တဲလိာ်ညီဖဲန့ၣ်တဲဝဲ အဃိန့ၣ် ဖံသးပှၢ်န့ၣ် တၢ်တဲအီၤနၤ, တၢ်လံၤခွါဒီးန့ၣ် ပှၤတဟဲတုၤလၢတၢ်လီၢ်ခါနီၢ်ခဲနီၢ်ခီဘၣ်န့ၣ် ဟဲတုၤတၢ်လီၢ်ကါအံၤတဘျီန့ၣ် ဟဲမၤမနုၤလံ, နဟဲနဟးဖျိးကျဲအသု နတၢ်အံၤတၢ်လံၤခွါဧၢနၤ, ပလီၢ်ဂ့ၤတဲဝဲဖံဧၢ, တၢ်နွံသီတီၢ်ပူၤန့ၣ် ယတအီၣ်ဘၣ်မ့ၤဒံးဘၣ်နၤ, အဲၣ်ဒိးအီၣ်မ့ၤအီၣ် အဲၣ်ဒိးအီၣ်ထံ ယကအီၣ်မ့ၤနၤ မ့ၢ်နမ့ၤနထံအိၣ်ဒံးကီဧါနၤ ဖံသးပှၢ်န့ၣ် တၢ်လံၤခွါဧၢ တလိၣ်ဘၣ်, မ့ၢ်ဘၣ်ဃးလီၤလၢမ့ၤလၢထံတကပၤန့ၣ် ဒုးတလိၣ်နကိၢ်ဘၣ် တဲဝဲ, လဲၤထီၣ်လၢဒဲပူၤန့ၣ်, ဒီးနကဆီတဒုဒီး နဟဲပျဲလၢပဒဲခီၣ်ထံးယါဒီး ကမၤလီၤပှီၢ်ဝံၤပဒဲ, ပလီၢ်ဂ့ၤတဲဝဲဒၣ် ကွၢ်ထီၣ်ဖံဒူကူတဂၤန့ၣ် မ့ၢ်တဲဝဲဒၣ်ဒ်နၤ ဖံဧၢ, နတဘၣ်ကိၢ်ဘၣ်ဂီၤတၢ်လၢ ယကဆီဖါတခီမဲဒုးအဂီၢ်ဘၣ်နၤ, ယမ့ၢ်ဃးထီၣ်တထံၣ်န့ၣ် တၢ်ဆံၣ်လီၤလၢ်ပျံၤတၢ်တဲာ်လီၤ လိၣ်နကိၢ်ဘၣ်. ကန့ၣ်ဃီတၢ်လံၤခွါ မ့ၢ်ကန့ၣ်လဲၤထီၣ်လၢဟံၣ်ပူၤန့ၣ် ဖဲဘျီန့ၣ် ဖံသးပှၢ်န့ၣ်ကိးထီၣ်ဝဲဒၣ်ပလီၢ်ဂ့ၤလီၤန့ၣ် ပလီၢ်ဂ့ၤန့ၣ် လဲၤထီၣ်ဝဲဒၣ်လၢဟံၣ်ပူၤဒီးဖံသးပှၢ်လီၤနၤ. ဒီးဖဲန့ၣ်န့ၣ် ဖံသးပှၢ်တဲအီၤ အၢ တၢ်လံၤခွါ, အီၣ်ဘၣ်စၢၤမ့ၤဆွံအံၤ, မ့ၤဆွံတဲဝဲဒၣ်တလိၣ်ဘၣ် မ့ၤဆွံမ့ၤကၠီၤအိၣ်ဘၣ်စၢၤဒီဒူၣ်ဒံး, အီၣ်ဘၣ်စၢၤအံၤဒီးကသူၣ်ထံၣ်ဒီးခုၣ်တံၢ်နွဲၣ်တံၢ်အီၣ်ယါလီၤနီၤ, အီၣ်ဘၣ်စၢၤယါအံၤ တၢ်လံၤခွါဧၢ. ပှၢ်ဘၣ်ဃးလၢပလီၢ်ဂ့ၤဒီးဒုး သူၣ်ဝံၤသၣ်စံးသးလၢမ့ၤတကဲလၢၤဘၣ်လီၤန့ၣ် ပှၢ်အဲၣ်ဒိးအီၣ်မ့ၤအီထံနၤဧၢနၤ. ပှၢ်ကွၢ်ထံလီၤမ့ၤတဃဲဃဲအါ မ့ၤတခါဒုးပှၤဖီဖးအံၤလံဧါသု. ခုၣ်တံၢ်နွဲၣ်တံၢ်တကပၤဒုးညီဝဲလဲၣ်နၤ, နၢဆံၣ်နၢတအ့ၣ်နၢဆံၣ်ဘီလၢာ်လံဒီး, အီၣ်ဒံးဝဲဘၣ်နၤ အိၣ်ခိးဘၣ်ကဲကဲနၤ ဖံတဂၤဒုးကဖီထီၣ်န့ၢ်ကီးနၢ်ကါပှၤမ့ၤလၢအသီဧါသု တၢ်အံၤဒုး ပလီၢ်ဂ့ၤန့ၣ် အိၣ်ဝဲဒၣ်ဒီးဖံသးပှၢ်န့ၣ်လီၤ. ဖံသးပှၢ်န့ၣ် ခွဲပျီအဒၢးခီၣ်ထံးဝံၤလီၤန့ၣ် ဖံသးပှၢ်ဟဲက့ၤထီၣ်လၢဒၢးဝံၤလီၤန့ၣ် ဖံသးပှၢ်တဲအီၤ တၢ်လံၤခွါ နအီၣ်မ့ၤဝံၤလံဧါနၤ. ပလီၢ်ဂ့ၤတဲဝဲဒၣ် ဖံဧၢ, အီၣ်မ့ၤတသ့ဘၣ်နၤ နမ့ၤခါဒုးတၢ်တၢ်တၢ် ပှၢ်နၢတံၢ်ဆ့ၣ်ဘီလၢာ်လံဒီး, ဒီးနကသူနတဲလၢနခုၣ်တံၢ်နွဲၣ်တံၢ်တကပၤ နက့တၢ်အ့ၣ်နၢဆံၣ်ဘီနၢတအ့ၣ်လၢာ်လံ အီၣ်ဝံၣ်လၢၤဘၣ်နၤ ဖံဧၢ, နအံၤဒုး နဖီဘျၢသီလံဧါသုနၤ. တၢ်လံၤခွါဧၢ, ဖံဖီမ့ၤတလါမးတဘျီလီၤ. အဃိန့ၣ်ဒီး သ့ၣ်ညါယဘၣ်နၤ နအီၣ်ဘူးဧါတဘူးလၢၤ သ့ၣ်ညါလၢၤဘၣ်နၤ. ဒီးဖံဧၢ အီၣ်ဘူးလၢၤဘၣ်နၤ နတၢ်ခါဒုး. ဖဲလီၤန့ၣ် ဖံသးပှၢ်န့ၣ် တၢ်ဖီဒုးအီၤထီၣ်န့ၢ်အီၤမ့ၤလၢသီနၤ. တၢ်ဖီဒုးအီၤကသူဟီၣ်ဘီၣ်လၢသီယ့တဲဝဲ. ပှၢ် ဖဲန့ၣ်ပလီၢ်ဂ့ၤန့ၣ် အိၣ်ဒီးဖံသးပှၢ်န့ၣ် ဖဲန့ၣ်တသီနၤ တၢ်အီၣ်မ့ၤအီထံတဝဲလီၤန့ၣ် ဖံသးပှၢ်န့ၣ် တၢ်သံကွၢ်နၤ တၢ်လံၤခွါဧၢ နကလဲၤဒုးဆူလဲၣ်နၤ နကလဲၤဒုးတုၤဆံးယံၤလဲၣ်နၤအံၤဒုး. ဖံဧၢ တသ့ၣ်ညါဘၣ်နၤ တၢ်တခါအံၤဒုး မ့ၢ်ကဘၣ်လဲၤဒုးတုၤဆံးယံၤဆံးမီၢ်ဒုး တသ့ၣ်ညါဒံးဘၣ်နၤဖံဧၢ. အဃိန့ၣ်ဒီး ပှၢ်ယဟးတၢ်နွံသီတီၢ်ပူၤဒီး မ့ၤဘၣ်အီၣ်ဘၣ်မ့ၤတသီဒံးဒုး ဘၣ်မံအိၣ်ကိးဒီးနၤသီတနံၤဒံးအသိးနၤ. ဖံသးပှၢ်န့ၣ်တဲအၢဒီး တၢ်လံၤဖိဒီး မ့ၢ်အဲၣ်ဒိးမံဒီးမံနၤ, တၢ်လဲၤကျဲဆူမဲာ်ညါဒုး ဆိကမိၣ်ဒုး နမ့ၢ်အဲၣ်ဒိးလဲၤဒံးဒုး ကျဲအိၣ်ဒံးလီၤ, ကျဲတကတၢၢ်ဒံးဘၣ်, နမ့ၢ်အဲၣ်ဒိးလဲၤန့ၣ် နလဲၤသ့ဒံးနၤ. ဖဲန့ၣ်ဘျီန့ၣ် ပလီၢ်ဂ့ၤကွၢ်ထီၣ်ဖံသးပှၢ်မဲာ်တဲဝဲဒၣ် ဖံဧၢ, မ့ၢ်ကန့ၣ်ဒုး ခဲမုၢ်ဆ့ၣ်အသီတနံၤဒုး ယကလဲၤဒီးလီၤနီၤ, တဘၣ်ဆိကမိၣ်ဆိကမိၣ်ကိၢ်ဆိကမိၣ်ဂီၤတၢ်နီတမံၤတဂ့ၤအီၤ. တၢ်လံၤဖိဒုးကဲပှၤသူၣ်ဂ့ၤသးဝါ ကဲပှၤဂ့ၤပှၤဝါလီၤနၤ, တမၤအၢမၤသီနၤဘၣ်ဖံဧၢ. ဖံသးပှၢ်တဲဝဲဒၣ် တၢ်လံၤဖိဒီး မၤအၢမၤသီကီၢ်ပှၤတဂ့ၤဒီး, နတၢ်လဲၤအိၣ်ဒီးနလဲၤဒံးနကျီၢ်န့ၣ် ဒီးနဃ့အီၣ်ပှၤမ့ၤ နဃ့အီၣ်ပှၤထံဒီး ပဒုးအီၣ်နၤမ့ၤ ပဒုးအီၣ်နၤထံဒီး နတၢ်လဲၤအိၣ်န့ၣ် နလဲၤဟီနၤ. ဖဲလီၤန့ၣ် ပလီၢ်ဂ့ၤဒိးထီၣ်ဒီးကဆီဖါတခီမဲဒုးန့ၣ် တၢ်လွဲဒီးလီၤတဲဝဲ. လဲၤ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 တုၤဝဲဒၣ်လၢကျဲတဘိန့ၣ်ဒုး တဲဝဲဒၣ်ကတၢၢ်လီၤ. ပှၢ်နကွၢ်န့ၣ်ဒုး ဆူမဲာ်ညါန့ၣ်ဒုး ကျဲတအိၣ်လၢၤဘၣ်နၤ. နာ်က့န့ၣ် တဲဝဲဒၣ် ပှၢ်လၢၢ်ပူၤဝဲန့ၣ်တပူၤနၤ. ကျဲလဲၤတုၤဝဲဒၣ်ဖဲလၢၢ်ပူၤတပူၤန့ၣ်ဘျီန့ၣ် တဲဝဲဒၣ် ပှၢ် မ့ၢ်ဘၣ်ဃးလၢပလီၢ်ဂ့ၤတဂၤဒုး ကၠီၣ်ထံလိာ်သးနၤ. ဒီးလၢၢ်ပူၤတပူၤဒီး တၢ်ခံးဆွ့ကနၤထံၣ်ဒုး လဲၤဝဲနုာ်ဘူၣ်ဝဲသ့ဧါနၤ. ကျဲဖိတဘိဒီးတုၤဖဲညီလၢၢ်ပူၤတပူၤအံၤဒီး လဲၤဝဲနုာ်ဘူၣ်ဝဲလဲၣ်နၤ. လၢၢ်ပူၤတပူၤဒုးအိၣ်နာ်က့ဒီး အဝဲ တၢ်အၢတၢ်သီမ့ၢ်အိၣ်နာ်က့ဒီး ဂုၢ်အၢဂုၢ်သီနာ်က့လဲၤဘူၣ်ဝဲလဲၣ်. ဖဲလီၤန့ၣ် ပလီၢ်ဂ့ၤန့ၣ် မၢအကဆီန့ၣ် အိၣ်ဖဲဒၣ်ဖဲတၢ်ကပၤန့ၣ် ကဲတံၢ်ထီၣ်ဝဲဃဲကနၤန့ၣ် အဝဲဆ့ၣ်နီၤဖဲလၢၢ်ပူၤတပူၤလီၤန့ၣ် အိၣ်ဃၣ်ဃဲလီၤနၤ. အိၣ်ဖဲလၢၢ်ပူၤတပူၤန့ၣ်လီၤန့ၣ် လၢၢ်ပူၤကပၤန့ၣ် ဆ့ဆ့ၣ်နီၤခိးကွၢ်ကၠူၣ်တၢ်လၢၢ်ပူၤတပူၤန့ၣ် မ့ၢ်မတၤကအိၣ်ကီးလဲၣ် မတၤကအိၣ်ကီးလဲၣ်နၤ. အိၣ်ခိးဃာ်တၢ်ဃဲလီၤ တဲဝဲဒၣ်ပလီၢ်ဂ့ၤဒုး အိၣ်ဃာ်တၢ်ဃဲတဲဝဲ. အိၣ်ခိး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 လီၤန့ၣ် တဲဝဲဒၣ်ဝ့ၢ် တၢ်ဟဲက့ၤသီၣ်ညါ ဃူဃူဃါဃါ ဃူဃူဃါဃါလၢ သံၣ်လၢအုကျါဝၣ်လၢအုကျါန့ၣ် သီၣ်ကလါနၤ. တၢ်တခါဒုး တၢ်ဟဲက့ၤသီၣ်ခါဒုးလီၤပျံၤတၢ်လံနၤ. ဖဲဘျီန့ၣ် တဲဝဲဒၣ်ပလီၢ်ဂ့ၤန့ၣ် က့ၤခိးထူ အကဆီဖါတခီမဲဒုးန့ၣ် အခီၣ်ထံးဘျီန့ၣ် တဲဝဲ တကၠိၢ်ဖိနၤ. ကဆီဖါတခီမဲဒုးန့ၣ် အပှၢ်ကကၠီထီၣ်အနၢ်န့ၣ် ကဆဲးထီၣ်ညါနၢ်န့ၣ် ဘျၢယုၢ်နၤ. ဝ့ၢ်တၢ်တခါဒုး ယကဆီဒုးကစံၣ်ယၤသု တၢ်တခါဒုးညီဝဲလဲၣ်နၤ. မၤယါအံၤတဂ့ၤ မၤကါအံၤတဂ့ၤနၤ. တကၠိၢ်ဖိဘျီန့ၣ် တဲဝဲဒၣ် ပှၢ်ဘၣ်လၢထံၣ်လၢဖုသးပှၢ်တဂၤနၤဧၢ တဲဝဲ. ဖုသးပှၢ်နာ်ကဒုးပျိတကူဆဲးတကူပှၢ် တဲဝဲဒၣ် နၢလီၤကံၢ်ကါဆိးလံ ပျိတကူတပှၢ်ထၢၣ်န့ၣ် တၢ်ဟဲက့ၤတွံၢ်ပသ့ဒီးဂ့ၢ်တဂ့ၢ်တပူၣ်ဒုးတစှၤဘၣ်နၤ. ဒီးဖဲလီၤန့ၣ် ပလီၢ်ဂ့ၤတဲဝဲဖု, ဝ့ၢ်ဖု, ဟါလၢဂ့ၤလီၤ ဟါလၢဂ့ၤလီၤ. ဒီးနတွံၢ်ပသ့ဒီးဂ့ၢ်တပူၣ်စှၤတစှၤတၢ်ဘၣ်ဒီး နကမၤမနုၤလီၤဟီနၤ, ဝ့ၢ်နဒၢးနီၤကလီဖျီ. တဲဝဲဒၣ်ဖုဒူကူဖုဖးဒိၣ်တဂၤန့ၣ် တတဲတၢ်နီတထံၣ်ဘၣ်နၤ မ့ၢ်ဖုတဂၤန့ၣ်ဒုး, တၢ်က့ၤဝဲနုာ်ဖဲလၢပူၤတပူၤန့ၣ် တၢ်တွံၢ်လီၤဝဲဒၣ်ဒီးဂ့ၢ်တပူၤန့ၣ် ဂ့ၢ်သူဧါ ဂ့ၢ်ဂီၤဧါ ဂ့ၢ်မတၤ ဂ့ၢ်ဃိဧါ ဂ့ၢ်မတၤဒုးလဲၤသ့ၣ်မး တၢ်တွံၢ်နုာ်ဝဲဒၣ်လၢလၢပူၤတပူၤန့ၣ် တကၠိဖိလီၤန့ၣ် ပှၤပလီၢ်ဂ့ၤဒုးကနၣ်လံနၤ ပှၤဖုသးပှၢ်တဂၤဒုး တွံၢ်နုာ်တၢ်လၢပူၤဒီးက့ၤဝဲနုာ်ညီတူၤကျူၤတူၤကျူၤဒီး တဘၢဘၢနၤ ကလဲၤနုာ်ယ့နၤ တဲဒၣ်ဖဲလီၤန့ၣ် ပလီၢ်ဂ့ၤလၢကလဲၤနုာ်လၢပူၤန့ၣ် တဲဝဲဒၣ် ခိၣ်ဘၣ်ထံးပသ့ဒီးလၢန့ၣ်ထၢကနၤတဲဝဲ, ရံးလီၤဆ့ၣ်နီၤထံးခံထၢ, ကွၢ်ဒီးအ့ဟ့ဒီးလၢပူၤတပူၤဒီး ဝဲနုာ်တန့ၢ်လီၤယါလဲၣ်နၤ, တဘျီန့ၣ် ပလီၢ်ဂ့ၤဆ့ၣ်နီၤအိၣ်ဃိဒိဃဲဖဲလီၤ ပလီၢ်ဂ့ၤဆ့ၣ်နီၤအိၣ်ဃိဒိဃဲဘျီန့ၣ် တဲဝဲဒၣ် ဖုသးပှၢ်လၢတၢ်က့ၤတွံၢ်ဝဲဒၣ်ဒီးဂ့ၢ်တဂၤန့ၣ်န့ၣ်, တၢ်ဟဲဃီၤလံနၤ, တၢ်ဟဲကၠီၤပသ့ဒီးဃဲတဘ့ၣ်န့ၣ် မၢယုၢ်ကနၤ တၢ်တဲဝဲဒၣ်, နကလဲၤဘီက့ၤမုၢ်ဖဲလဲၣ်တၢ်လံၤခွါ, နကလဲၤဘီက့ၤမုၢ်ဖဲလဲၣ် နတဲယဖုဘီ, နကလဲၤဖဲလဲၣ် ဟဲဖဲအံၤတဂ့ၤ, တၢ်လီၢ်တတီၤနဟဲတန့ၢ်ဘၣ်, နဟဲဒုးနကသံ, မၤတဂ့ၤ, ဟဲဖဲတဂ့ၤ, ဟဲဖဲတဂ့ၤ, ဖုတဲ, ဝံသးစူၤလီၤ က့ၤကွံာ် က့ၤကွံာ်. တကၠိဖိလီၤန့ၣ် ပလီၢ်ဂ့ၤကွၢ်ထီၣ်ဖုသးပှၢ်န့ၣ် မ့ၢ်တဲ ဖုဧၢ ဝံသးစူၤလီၤနၤ, ပှၢ်ယအဲၣ်ဒိးဟဲမံအိၣ်ကိးနၤတသီယနၤ, ယအဲၣ်ဒိးအီၣ်မ့ၤအီထံနၤ, အဃိန့ၣ် ယအဲၣ်ဒိးဟဲမံအိၣ်ကိးနၤတသီနတဲယၤနၤ. ပှၢ်တကၠိဖိဒီးဖုဖးဒိၣ်တဂၤန့ၣ် တၢ်တဲ မ့ၢ်ကဲဟဲနုာ် ဟဲနုာ် ဟဲနုာ်. ဖဲလီၤန့ၣ် ပလီၢ်ဂ့ၤန့ၣ် လဲၤနုာ်ဝဲဒၣ်လၢဒီးဖုဖးဒိၣ်န့ၣ်လၢလၢပူၤတပူၤန့ၣ်လီၤတဲဝဲ. လဲၤနုာ်လီၤန့ၣ် တဲဝဲဒၣ် ဒ်လဲၤနုာ်န့ၣ် ဒ်တၢ်ဒ့ကပီၤထီၣ်လီၤနၤ. ဒ်လဲၤနုာ်ဒီးတၢ်ဒ့ကပီၤထီၣ်ဘျီန့ၣ် တဲဝဲဒၣ် ပလီၢ်ဂ့ၤလဲၤနုာ်လီၤတုၤလၢတၢ်လီၢ် တုၤဝဲဒၣ်လၢဖုဖးဒိၣ်တဂၤန့ၣ် အလီၢ်ကျဲဘျီန့ၣ် ပှၢ်တဲဝဲဒၣ် တဲဝဲ မ့ၣ်အူဖးဆါကဲၤထီၣ်ညါကပြုၢ်ပာ်န့ၣ်တဲဝဲ, ပှၤမၤထီၣ်ညါဆိတဆိတဆိမ့ၢ်ဂ့ၤဒီး မုၢ်လၢတၢ်ကပီၤလီၤ, အဝဲတၢ်ပူၤလီၤဖျိလီၢ်န့ၣ် အိၣ်တပူၤတပူၤယနၤ, ဒီးပှၤမၤကဲထီၣ်န့ၣ် မ့ၣ်အူဖးဆါပှၢ်တၢ်ပူၤန့ၣ် တၢ်အိၣ်ဆိၣ်လီၤတဲဝဲဒၣ်, မ့ၢ်တၢ်အီၣ်တၢ်အီတၢ်သူတၢ်သၣ်န့ၣ် အိၣ်ကလုာ်ကလုာ်နၤ. ပလီၢ်ဂ့ၤဒွးဒုးကဲၤလံနၤ တၢ်တဘျီညါဒုး ဖုဧၢ အဝဲဒၣ်ယဲ ယကလဲၤဖီၣ်ဝဲနတၢ်သၣ်ဖဲန့ၣ်တဖျၢၣ် ယအဲၣ်ဒိးအီၣ်နတၢ်သၣ်ဟဲတဖျၢၣ်နၤ, အဃိန့ၣ် ဒုးအီၣ်ညီယၤစဲးမး ယကလဲၤဖီၣ်မးနၤ. ဖုသးပှၢ်ဒီးဖီၣ်တဂ့ၤ တၢ်လံၤခွါ ဝံသးစူၤလီၤ ဟးတူၢ်စိတူၢ်စဲးဒၣ်တၢ်တဂ့ၤနၤ. သ့ဝဲလဲၣ်နၤ, ပလီၢ်ဂ့ၤလဲၤဖီၣ်ဃာ်စုဒ့တထံၣ်ဃီန့ၣ် တဲဝဲဒၣ်ပလီၢ်ဂ့ၤစုဒ့ကဲဘူးဆီကနၤ. ဒီးတၢ်သၣ်တဖျၢၣ်ဒီး ဆံးဆံးဖိဒီးဖီၣ်ထီၣ်နၤတထံၣ်ဃီဒီး ဆိကမိၣ်ကွၢ်နၤဒီး စုဒ့ကဲဘူးထံၣ်ဘျီဒီး ကမၣ်လံအသုနၤ. ပှၢ်ပလီၢ်ဂ့ၤကိးထီၣ်လံနၤ ဝ့ၢ်ဖု, ဝ့ၢ်ဖု, မၤယါလံ တၢ်သၣ်တဖျၢၣ်ဖီၣ်ဒ်စုကဲဘူးလီၤဒီး လၢယဲ စုဒ့ကကၤလဲၣ်, ဟဲက့ၤမၤစၢၤတစဲးဖိသုနၤ. ဖဲန့ၣ်ဘျီန့ၣ် ဖုသးပှၢ်န့ၣ် တၢ်တဲဝဲဒၣ်လံၤဖိဧၢနၤ, တဲဒၣ်ဒီးနၤန့ၣ် နၢ်က့ၣ်ရၤနၤ ပှၤနၤအံၤဒုးနဘၣ်က့ၤဝ့ၢ်လီၤ, ဟဲအိၣ်ဒီးယၤတဂ့ၤ ဟဲလၢယတၢ်လီၢ်တၢ်ကျဲလၢာ်ဒီး က့ၤကွံာ် က့ၤကွံာ်နၤ. က့ၤကွံာ်မုၢ်ဝဲလဲၣ်နၤဖု, ဘၣ်, က့ၤကွံာ်မုၢ်ဘၣ် အိၣ်ဒီးနၤဖဲလီၤယဲဒုး, ယကဆီဒုးအီၣ်ဒၣ်ဝဲဆၣ်အိၣ်ဒၣ်ဝဲပှၢ်ပူၤန့ၣ် မတဘူးဒီးပှၤဟံၣ်ပှၤဃီ တဘူးဒီးပှၤဒူပှၤသဝီနီတတီၤဘၣ်အဃိန့ၣ် လဲၤဒၣ်ဝဲဒ်ကျီန့ၣ် တလိၣ်ကိၢ်ဘၣ်. ပလီၢ်ဂ့ၤလဲၤအိၣ်ဒီးဖုသးပှၢ်လီၤန့ၣ် ဖုသးပှၢ်နာ်က့န့ၣ် ပှၢ်ဖုဂၤန့ၣ် တဲဝဲဒၣ်ထံဆးလီၤဖုဂၤန့ၣ်ဒုး, ပှၢ်မ့ၢ်ဘၣ်ဃးလၢဖုဂၤန့ၣ်ဒုး အဒၢးတဖျၢၣ်န့ၣ် အပူၤအလၢၢ်ပူၤတပူၤန့ၣ်ဒုး နကွၢ်လီၤဃာ်ပြဲနာ်က့န့ၣ်တဲဝဲ တုၤမ့ၢ်လၢနလဲၤနုာ်လၢလၢၢ်ပူၤဘျီန့ၣ် တဲဝဲဒၣ်ပှၢ် တၢ်လီၢ်တၢ်ကျဲဒူၣ်န့ၣ် ဒုးအိၣ်ညါပျီဟံၣ်ပျီဟၢန့ၣ် ပျီဒိၣ်မးလီၤ တဲဝဲဒၣ်န့ၣ်. ဒီးဖဲန့ၣ်ဘျီန့ၣ် တဲဝဲဒၣ်ဖုသးပှၢ်န့ၣ် တၢ်ကွၢ်လီၤဝဲဒၣ်ပလီၢ်ဂ့ၤန့ၣ် တဲဝဲဒၣ် တၢ်လံၤဖိဧၢ နဟဲပသ့ၣ်လၢအံၤန့ၣ် နဟဲပသ့ၣ်ကျဲတဘိတဘိဝဲဒီး အဃိန့ၣ်ဒုးဒီး နဟဲမၤမတၤလဲၣ်နၤ. ပလီၢ်ဂ့ၤန့ၣ် ကွၢ်ထီၣ်ဖုသးပှၢ်န့ၣ် မ့ၢ်တဲဝဲဒၣ်ဖုဧၢ ပှၢ်နၤ ယမၤစၢၤယမိၢ်ပၢ်တၢ်တဘျဲလံနၤ ပှၢ် စးထီၣ်မးလၢယဒိၣ်ထီၣ်ဒီး ယမၤတၢ်သ့န့ၣ် ယမၤအီၣ်စ့မၤအီၣ်ပှဲၤ မၤအီၣ်ကွၢ်လီၤကျီၢ်ကွၢ်လီၤပနၢ်ကွၢ်လီၤကသံၣ်ကွၢ်လီၤကဆီဒီယုၢ်မၤတပ့ၢ်လၢၤဘၣ်နၤ. ပှၢ် ဘၣ်ဟးလိာ်ကွဲဟးကသုၣ်ကသီယါတဘျီဘျီနၤဧၢနၤ. မ့မ့ၢ်လၢယကၠီန့ၣ်ဒုး ပှၢ်ဝဲဒၣ်န့ၣ်န့ၣ် စးထီၣ်လၢတုၤမ့ၢ်လၢထီၣ်ကၠိသ့လီၤန့ၣ် လဲၤထီၣ်ကၠိလၢခိပဝ့ၢ်ဘျီန့ၣ် ပှၢ်ယမိၢ်ယပၢ်န့ၣ် ဆှၢန့ၢ်အီၣ်ကျိၣ်ဆှၢန့ၢ်အီၣ်စ့မးမးလီၤ. မ့မ့ၢ်ယၤတဂၤဒုး ပှၢ်တကဲထီၣ်ဘၣ်နၤ. ကအဲၣ်ဒိးထီၣ်ကၠိနာ်က့ မိၢ်ပၢ်တဆှၢဘၣ်အဃိန့ၣ်ဒီး ပှၢ်တပ့ၢ်ဘၣ်ဖုဧၢ, ယဲဒၣ်နာ်က့ဒုး ယနးကလီၤ ယအဲၣ်ဒိးမၤလိယသးယဲနၤ နာ်က့န့ၣ် ယကဘၣ်မၤကလဲၣ်န့ၣ် ယမၤတသ့ဘၣ်နၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်ဖုသးပှၢ်န့ၣ်န့ၣ် တၢ်ကွၢ်လီၤဝဲဒၣ်အဝဲပလီၢ်ဂ့ၤမဲာ်န့ၣ် တဲဝဲဒၣ် တၢ်လံၤခွါဧၢ, နဲဒၣ်အံၤဒုး ဖုကတဲနၤ ဖုကဟ့ၣ်ကူၣ်နၤနၤ, ဖုကမၤလိနၤတစဲးတမှဲၤနၤ, တၢ်တနွံခံနွံန့ၣ် အိၣ်ပာ်အိၣ်တ့ၢ်ဒီးဖုဖဲအံၤအီၤနၤ, အိၣ်တ့ၢ်ဒီးဖုဖဲအံၤ ဖုကတဲနၤ, ဖုကမၤလိနၤ. စးထီၣ်ပလီၢ်ဂ့ၤန့ၣ် တၢ်လဲၤဖီၣ်ဟုအီၤဖုသးပှၢ်နၤဘျီန့ၣ် တၢ်တဲဒၣ်ဖုဖးဒိၣ်ဧၢ တၢ်ဘျုးတၢ်ဖှိၣ်ကီးလီၤလီၤ. အဲၣ်ဒိးမၤလိသးတၢ်မျိုးမျိုးနၤ, နာ်က့ဒုးပှၢ်နၤ မ့ၢ်တၢ်လၢကဟဲယါလဲၣ်ဒုးတသ့ၣ်ညါယဘၣ်နၤ. ဖုသးပှၢ်တဲအီၤဒ်နၤ, ယကသိၣ်လိနၤ, ပလီၢ်နသးအီၤ ယကသိၣ်လိနၤ ကသိၣ်လိနၤအီၤ. ဖျီန့ၣ် ဖုသးပှၢ်န့ၣ် တၢ်တဲဝဲဒၣ်ဒ်နၤ, တၢ်ကွၢ်လီၤပလီၢ်ဂ့ၤမဲာ်န့ၣ် တဲဝဲဒၣ်, ဘ့ၣ်လီၤနဆ့ကၤတစဲးဖိသၢ, ဘ့ၣ်လီၤနဆ့ကၤတစဲးဖိသၢနၤ. စးလီၤန့ၣ် တဲဝဲဒၣ် ပလီၢ်ဂ့ၤန့ၣ် ဘ့ၣ်လီၤဆ့ကၤအချၢဃံန့ၣ်, ပှၢ်ဖုသးပှၢ်တဂၤန့ၣ် တဲဝဲဒၣ် ဖုသးပှၢ်န့ၣ် တၢ်လဲၤဟံးန့ၢ်ဝဲဒၣ်ဂ့ၢ်ဆူၣ်မဲ ကဟီဆူၣ်မဲ တၢ်ဆူၣ်မဲန့ၣ် တဲဝဲဒၣ် တၢ်စဲးကိၣ်လိၣ်ထီၣ်ညီဝဲတလိၣ်ဖဲန့ၣ်န့ၣ်, စဲးကိၣ်လိၣ်ထီၣ်န့ၣ် တၢ်ဃီန့ၣ်နီၣ်က့တဘိန့ၣ် ပှၤထံဆးနၤတဲဝဲ, တၢ်ဃီန့ၢ်ဝဲမူနီၢ်ဘျီန့ၣ် တဲဝဲဒၣ်, ပှၤတၢ်လဲၤမၤမတၤလဲၣ်ဖုသးပှၢ်တၢ်န့ၣ်, တၢ်လဲၤဖီၣ်န့ၢ်ဝဲဒၣ်တၢ်ဒၢတၢ်ဖီတၢ်အိၣ် ပှၢ်တၢ်ပိာ်လိၣ်ပ့လ့အိၣ်ဖဲန့ၣ် ဒီဒူၣ်ဒီထၢနၤ, လဲၤဖီၣ်န့ၢ်ဝဲတခါတစဲးတခါတစဲးဘျီန့ၣ် တဲဝဲဒၣ် ဖုဖးဒိၣ်တၢ်န့ၣ် တဲဝဲဒၣ် တၢ်ကမၢၤထီၣ်ဝဲဒၣ်ဒီးအကိာ်ပူၤန့ၣ် တၢ်ကမၢၤထီၣ်ဒီးမ့ၣ်အ့ၣ်ဝဲဒၣ် တဲဝဲဒၣ်လၢမ့ၣ်အ့ၣ်န့ၣ် ဂီၤကၠီၣ်ကွံာ်မ့ၣ်အ့ၣ်ကဖးဂီၤကဖးန့ၣ် တၢ်ကမၢၤထီၣ်ညါလၢကိာ်ပူၤန့ၣ် တကမၢၤဘျီန့ၣ် တဲဝဲဒၣ် တၢ်ဖီၣ်ထီၣ်ထးဆဲးတဘိန့ၣ် တၢ်ဆဲးလီၤန့ၢ်ဝဲဒၣ်ပလီၢ်ဂ့ၤချၢဃံလီၤ တဲဝဲ, ဒီးတၢ်ဆဲးလီၤန့ၢ်ဝဲတူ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 န့ၣ် ပှၢ်ဖုသးပှၢ်န့ၣ် တတဲထီၣ်နီတမံၤဘၣ်နၤ ဘံၣ်လီၤမဲာ်န့ၣ် ဘံၣ်လီၤမဲာ်ကွံကနၤဆဲးန့ၢ်ဝဲလီၤနၤ. မ့ၢ်ဘၣ်ဃးလၢပလီၢ်ဂ့ၤတၢ်ဒုး ပှၢ်ကိးတပှၢ်တၢၢ်န့ၣ် တၢ်တဝါထီၣ်ကပၢၤခးကနံၣ်ခးပြိပာ်နၤ. ပှၢ်တဲဝဲဒၣ်ဖုသးပှၢ်န့ၣ်ဒုး ပဒိးတၢ်လၢအသးလီၤတဲဝဲ, နာ်က့န့ၣ် အထးခိၣ်န့ၣ် ဟိးပတဲာ်ပတဲာ်နာ်က့သ့ၣ်န့ၣ် ကမၢၤဒီးဝဲဒၣ်ဒီးမ့ၣ်အ့ၣ်ဂီၤကၠီၣ်ကွံာ်လၢအကိာ်ပူၤန့ၣ်တဲဝဲ, ပှၢ်ဆဲးန့ၢ်ဝဲဝံၤလီၤန့ၣ် ဆဲးန့ၢ်ဝဲဒၣ်ပလီၢ်ဂ့ၤအချၢဃံတခါန့ၣ်ဝံၤလီၤန့ၣ်တဲဝဲ တၢ်ခါလီၤမ့ၣ်အ့ၣ်ဂီၤကၠီၣ်ကွံာ်ဒီးပူန့ၣ် ဖဲပလီၢ်ဂ့ၤမဲာ်ညါန့ၣ် ဖးန့ၣ်တဲဝဲ, မ့ၣ်အ့ၣ်တကျးန့ၣ် တလိၣ်မးလၢအဝဲတပ့ၤဘၣ်သးဘၣ်တဲဝဲ အိၣ်ဂီၤကၠီၣ်ကွံာ်ဒၣ်တၢ်ကိးလိၣ်ဒဲးလီၤနၤ. ဝ့ၢ်ပလီၢ်ဂ့ၤတၢ်တၢ်တဲဖုဧၢ, နတၢ်ခါဒုးလီၤလးလဲၣ်နၤ, နတၢ်ခါဒုးမ့ၢ်မတၤလဲၣ်နၤ, ဝ့ၢ်နၢ်အၢရၤလဲၣ်. စးထီၣ်လီၤန့ၣ် ဖုသးပှၢ်န့ၣ် တၢ်တဲအီၤဒ်နၤ တၢ်လံၤခွါဧၢ, ဖုဟ့ၣ်နၤတၢ်တခါဒုး နဲဒၣ်အံၤဒုး တဘၣ်နီတမံၤဘၣ်နီၤ. နဝၢ်ဝဲဒၣ်ကယဲၢ်မ့ၢ်တၢ်ခိၣ်တၢ်ခါလၢ်သ့ၣ်ဧါ, နအဲၣ်ဒိးပလဲၤဖဲလဲၣ်ဖဲလဲၣ်န့ၣ် နဟးဝၢ်န့ၢ်လၢကၠီတဝဲ, နံၣ်ပိာ်ဘိခါလၢ်မတၤဒုးခါလၢ်န့ၣ် နဟးဝၢ်န့ၢ်လၢကၠီလီၤ တဘၣ်ကိၢ်ဘၣ်ဂီၤနီတမံၤတဂ့ၤ. တၢ်တခါအံၤန့ၣ် ကဲဒၣ်တၢ်ဟ့ၣ်ပလီၢ်လၢနဂီၢ်လီၤတဲဝဲ. အဃိန့ၣ်န့ၣ် ဖုဟ့ၣ်လီၤနၤတၢ်ဟ့ၣ်ပလီၢ်တခါအံၤန့ၣ် ပှၤနဲဒၣ်အံၤန့ၣ် မ့ၢ်ဘၣ်ဃးလၢတၢ်မ့ၢ်ကဲထီၣ်သးဒီးနၤတမံၤတမံၤ, တၢ်မ့ၢ်ဘၣ်ဃးလၢတၢ်မ့ၢ်ကီမ့ၢ်ခဲ တၢ်မ့ၢ်ကိၢ်မ့ၢ်ဂီၤမ့ၢ်ကဘၣ်နၤန့ၣ် တဲဝဲဒၣ် လၢနဂီၢ်န့ၣ် လီၤဂာ်ဒ်သိးတၢ်ကဒုးပလီၢ်နၤလီၤနၤ. နဘၣ်ပလီၢ်နသး, နဘၣ်ပလီၢ်နသး, နဘၣ်ပလီၢ်နသးန့ၣ် အဝဲတၢ်ဒုးသ့ၣ်ညါနၤလီၤ. နာ်က့န့ၣ် အသီတမံၤန့ၣ် တဲဝဲဒၣ် နပလီၢ်နသးမ့ၢ်တချုးဘၣ်နာ်က့သ့ၣ်န့ၣ် တဲဝဲဒၣ် အဝဲန့ၣ် တၢ်ကမၤစၢၤနၤကအိၣ်နၤ. စးထီၣ်ဖဲလီၤန့ၣ် ပလီၢ်ဂ့ၤန့ၣ်ဒုးကၠီထံဝဲဒၣ်ဖုသးပှၢ်န့ၣ် ဟ့ၣ်အီၤတၢ်ဘျီန့ၣ် ပှၢ်ပလီၢ်ဂ့ၤတဲဝဲ ဖုဧၢ, တၢ်ဘျုးတၢ်ဖှိၣ်လီၤနၤ. နာ်က့န့ၣ် ယမ့ၢ်က့ၤလၢယသဝီနၤ ယတသးပ့ၤနီၣ်နၤဘၣ်. တၢ်အီၣ်တၢ်အီလၢနအဲၣ်ဒိးအီၣ်မတၤလဲၣ်န့ၣ် ယကဟဲကၠီဒုးအီၣ်နၤနၤဧၢ. ဖုသးပှၢ်န့ၣ် တၢ်ကွၢ်လီၤပလီၢ်ဂ့ၤမ့ၢ်ဒီး တၢ်လံၤခွါဧၢ, မ့ၢ်ဘၣ်ဃးလၢဖုအဂီၢ်ဒီး တၢ်အီၣ်တၢ်အီမ့ၢ်ဂ့ၤ တၢ်လၢတၢ်လိၣ်တၢ်လဲၤဘၣ်ဃးလၢတၢ်မတၤဒုးလဲၤဒုးတလိၣ်လၢၤဘၣ်, ဖုအိၣ်န့ၣ်လၢပှဲၤလံ တဘၣ်ကိၢ်ဘၣ်ဂီၤတဂ့ၤ. နဲဒၣ်လၢနဂီၢ် နကဘၣ်ပလီၢ်နသးလၢနဂီၢ်တဲဝဲ. နာ်က့န့ၣ် ဖုမၤန့ၢ်နၤတၢ်တခါဒုး တမ့ၢ်ညီလၢ ကကဲညီနသးသမူလၢနသံတန့ၢ်ဘၣ်ဒုးတမ့ၢ်ဘၣ် နာ်က့န့ၣ် ပှၤကမၤစၢၤနၤဖးဒိၣ်ညါနၤ. အဃိန့ၣ်ဒုး နမ့ၢ်ပလီၢ်နသးဒုးန့ၣ် မ့ၢ်ဘၣ်ဃးလၢတၢ်ကမၤနၤတမံၤဂ့ၤတမံၤဂ့ၤနာ်က့သ့ၣ်န့ၣ်ဒုး နပူၤခဲလၢာ်လီၤနၤ. စးထီၣ်ဖဲလီၤန့ၣ်တဲဝဲ ပလီၢ်ဂ့ၤန့ၣ် စံးဘျုးစံးဖှိၣ်ဝဲဒၣ်ဒီးဖုဖးဒိၣ်တဂၤန့ၣ်ဘျီန့ၣ် တဲဝဲဒၣ် စံးဘျုးစံးဖှိၣ်ဝဲဝံၤလီၤန့ၣ် တဲဝဲဒၣ်ဖုဧၢ, ယမ့ၢ်လိၣ်ဘၣ်တၢ်မၤစၢၤလၢလီၢ်ခံန့ၣ် ယဟဲအိၣ်ကိးနၤသ့ဒံးဧါနၤ, ပလီၢ်ဂ့ၤသံကွၢ်နၤ. ဖုဖးဒိၣ်တဂၤန့ၣ် တၢ်တဲအီၤတၢ်လံၤခွါဧၢ, နမ့ၢ်အဲၣ်ဒိးဟဲလၢလီၢ်ခံန့ၣ် နမ့ၢ်အဲၣ်ဒိးဟဲအိၣ်ကိးဒံးဖုလၢလီၢ်ခံန့ၣ် ယၢၤထီၣ်ဖုမံၤန့ၣ် တဲဝဲဒၣ် ကိးထီၣ်ဖုဖးဒိၣ်, ဖုဖးဒိၣ်န့ၣ် ဖုဖးဒိၣ်ကမ့ၢ်တဲနၤလၢ ဟဲန့ၢ်လီၤန့ၣ် တဲဝဲဖုဒုးပလီၢ်နၤလီၤနၤ. ဖုမ့ၢ်ဒုးပလီၢ်နၤလၢနဟဲန့ၢ်န့ၣ် နဟဲန့ၢ်လီၤ. ဖုမ့ၢ်ဒုးပလီၢ်နၤလၢဟဲဒံးတဂ့ၤန့ၣ် နတဘၣ်ဟဲဒံးဘၣ်. အဃိန့ၣ်န့ၣ် ဖုနာ်က့န့ၣ် ဖုအိၣ်ဒီးဖုဒုၣ်ဖုဒါယ့ၢ်ကီးလီၤ. အဃိန့ၣ်န့ၣ် ဖုကတဲနၤ တဘၣ်ဟဲကြီလၢၤတဂ့ၤ, လီၢ်ခံန့ၣ် တၢ်လီၢ်ဝဲန့ၣ် ဟဲလၢကြီလၢၤတဂ့ၤ. စးထီၣ်န့ၣ် ပလီၢ်ဂ့ၤန့ၣ် စံးဘျုးစံးဖှိၣ်ဝဲဒၣ်ဖုဖးဒိၣ်လီၤန့ၣ် ဒိးထီၣ်က့ၤ ဒိးထီၣ်ဝဲဒၣ်ကဆီဖါတခီမဲနုာ်လီၤန့ၣ် က့ၤလီၤတဲဝဲ. က့ၤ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 တုၤလၢဖံသးပှၢ်ဒဲဖျၢၣ်ဘျီန့ၣ် က့ၤမံအိၣ်ကိးဒီးဖံသးပှၢ်လီၤနၤ. တၢ်တဲဖံ, ဒီးဖုသးပှၢ်ဖဲန့ၣ် ယလဲၤအိၣ်ကိးဖုသးပှၢ်တၢ်န့ၣ်န့ၣ် ဒီးတၢ်အံၤသုကလဲၤဟီမ့ၢ်သုခံဂၤသုဒီမါဝၤဟီဧါ, ဖံဒီးဖုခံဂၤသုဒီမါဝၤဟီဧါသုတၢ်အံၤ. ဘျီန့ၣ် ဖံသးပှၢ်တၢ်တဲအီၤ တၢ်လံၤဖိဧၢ, မ့ၢ် နဖုန့ၣ် ပှၢ်အိၣ်ဒီးယၤတမုာ်လၢၤဘၣ်အဃိန့ၣ်န့ၣ်ဒီး အဝဲန့ၣ် လဲၤဝဲဒၣ်ဒံးအကစၢ်ကျီလီၤ. အဃိန့ၣ်န့ၣ် ဝဲဒၣ်နဖုဒီးအယၤန့ၣ် ပှၢ်ပလဲၤအိၣ်ကိးလိာ်သးတဘျီတဘျီလီၤနၤ. အဃိန့ၣ်န့ၣ် ပှၢ်ပသူၣ်ပှၢ်သးပှၢ်လံ အိၣ်ဘူးလိာ်သးတကဲလၢၤဘၣ်နၤ, အ့ၣ်လိာ်သးဒီယုၢ်အဃိန့ၣ်န့ၣ် မၤတကဲလၢၤဘၣ်ဖုန့ၣ်, နဖုန့ၣ်အိၣ်ဒၣ်ဝဲဒၣ်အကျီ, ဒီးနဖံန့ၣ်အိၣ်ဒံးအကျီလီၤနၤ ဘၣ်ကိၢ်ဘၣ်ဂီၤနီတမံၤတဂ့ၤ. အါ စးလီၤန့ၣ် ပလီၢ်ဂ့ၤမံအိၣ်ကိးဒီးဖံဖဲန့ၣ်တသီတဝဲ တုၤလၢမံအိၣ်ကိးဒီးဖံဖဲန့ၣ်တသီလီၤန့ၣ် က့ၤလီၤတဝဲ. က့ၤဘျီန့ၣ် တဲဝဲဒၣ်မ့ၢ်ဘၣ်ဃးလၢအလီၢ်ခံဒ်န့ၣ် ပလီၢ်ဂ့ၤဒ်န့ၣ် ပှၤလူၤဃုဒီသဝီယၤ. စးထီၣ်လၢအမိၢ်အပၢ်အဖံအဖုအမုၣ်အဖါတံၢ်အမုၣ်တခွါန့ၣ် ပှၤလူၤဃု မးလူၤဃုန့ၣ် ပှၤလူၤဃုတဘၣ်လၢၤဘၣ်နၤ. ယံာ်ထီၣ်ယံာ်ထီၣ်လီၤဒီး ပှၤလူၤဃုတနွံဝံၤလီၤန့ၣ် တဲဝဲဒၣ် အလီၢ်ခံန့ၣ် ပှၤမၤဘူၣ်ထီၣ် ပှၤမၤဘူၣ်ထီၣ်ဝဲဒၣ်ပလီၢ်ဂ့ၤနၤလီၤနၤ. ပှၤတဲလၢပလီၢ်ဂ့ၤနၤသံလံ လဲၤလီၤမၢ်လံ လဲၤတၢ်အီၣ်တၢ်ယူၤတၢ် မ့ၢ်ဘီၣ်သိၣ်တၢ်ဝဲၤအီၣ်ဝဲလၢာ်လံ အဃိန့ၣ်န့ၣ် ပှၤမၤဘူၣ်ထီၣ်က့ၤပလီၢ်ဂ့ၤလံ တဲဝဲဖဲန့ၣ်န့ၣ် ပှၤမၤဘူၣ်ထီၣ်က့ၤဝံၤခံသီဒီးသၢသီဘျီန့ၣ် ပလီၢ်ဂ့ၤန့ၣ် က့ၤဒီးဒီးကဆီဒုန့ၣ် တၢ်က့ၤဒီးလံနၤ. က့ၤပၢလၢပှၤသဝီန့ၣ် ဝ့ၢ်ပှၤသဝီဖိကျါဒုး ကၠီၣ်ထံအီၤလၢကၠီ အမိၢ်အပၢ်ပုၢ်အဝဲၢ်မုၣ်အဖါတံၢ်ဖံဖုကျါန့ၣ်ဒုး ကၠီၣ်ထံအီၤလၢကၠီနၤ. ပှၤပလီၢ်ဂ့ၤဘျီန့ၣ် က့ၤတုၤလၢဟံၣ်ဘျီန့ၣ် တဲဝဲဒၣ် တၢ်လဲၤလုၢ်ထံလၢထံကျိဖိလၢထံဆၣ်ပူၤန့ၣ် တၢ်ဘ့ၣ်လီၤဒီးဆ့ကၤဘျီန့ၣ် တဲဝဲဒၣ် တၢ်လုၢ်လီၤထံန့ၣ် တဲဝဲဒၣ်ဝ့ၢ်အချၢဃံသီၣ်ညါစွါကနၤန့ၣ် လီၤဂာ်လၢတၢ်လီၤဂာ်ညီလၢ မ့ၢ်အ့ၣ်ဘၣ်ဒီးထံန့ၣ်တဲဝဲ ပှၤတကၠိဖိန့ၣ် ပလီၢ်ဂ့ၤဒွးဒုးတၢ်တခါဒုး ဖးဆူညါယံမၢ ဖုရၤဒုး ဟ့ၣ်ယၤတၢ်ခါဒုး မ့ၢ်ကကဲမနုၤလဲၣ်နၤ တသ့ၣ်ညါယံဘၣ်နၤ. စးထီၣ်န့ၣ် ပလီၢ်ဂ့ၤန့ၣ် ဖုသးပှၢ်လၢဖုဖးဒိၣ်လၢတၢ်ဆဲးနီၣ်တၢ်လၢဖုလ့ပူၤရၤန့ၣ် တၢ်ဆဲးနီၣ်တၢ်န့ၣ်တဲဝဲ ပှၤအဝဲဒၣ်န့ၣ်ဒုး တသ့ၣ်ညါဝဲဒၣ် တသ့ၣ်ညါဝဲနီတမံၤဘၣ်နၤ. မ့ၢ်ကသံၣ်ခါဂ့ၤယါလဲၣ်ကလီၢ်ဒုး တသ့ၣ်ညါဝဲဘၣ်နာ်က့န့ၣ် အိၣ်လီၤလၢဖုဖးဒိၣ်ရၤန့ၣ် တၢ်တဲအီၤလၢပလီၢ်နသးလီၤ တၢ်ကဒုးပလီၢ်နၤတခါလီၤ. စးထီၣ်ဘျီန့ၣ်တဲဝဲဒၣ် အဝဲလဲၤလုၢ်ထံဖဲန့ၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဘၣ်လၢဟါလီၤခီနၤဧၢတဲဝဲ ပှၤလဲၤဒၢအီထံ ပှၤလဲၤလုၢ်ထံလုၢ်နိ ပှၤလဲၤဒီးမုၣ်ကနီၤဖိသၣ်ခွါလဲၤလီၤလုၢ်ထံဒီဒူၣ် ဒီဒူၣ်လၢဖဲန့ၣ်ဘျီန့ၣ် ပှၤလဲၤလီၤန့ၣ် တဲဝဲဒၣ် ပှၤကွၢ်ထံဝဲဒၣ်ပလီၢ်ဂ့ၤန့ၣ် ကိးဂၤဒဲးပြးလီၤနၤ. ပှၤမဲာ်သၣ်ချံကျိၣ်ထီၣ်ကိးဂၤဒဲး ဘၣ်မနုၤအဃိလဲၣ် တဲဝဲဒၣ်လၢပလီၢ်ဂ့ၤန့ၣ် ချၢဃံန့ၣ် တဲဝဲဒၣ် လီၤဂာ်ညီလၢမ့ၣ်အ့ၣ်အိၣ်ဝဲဒၣ်ဖဲန့ၣ် တရိန့ၣ် တဲဝဲဒၣ် တရိန့ၣ်ဒုး မ့ၣ်အ့ၣ်ကဲၤဂီၤဂီၤန့ၣ် တရိန့ၣ် တဲဝဲ ဒ့လုၢ်ထံဒီးမ့ၣ်အ့ၣ်တခါန့ၣ် ကဲၤဒ့ဂ့ၤထီၣ်လီၤနၤ. ဝ့ၢ်တကၠိဖိန့ၣ် ပှၤဒူဖိသဝီဖိကျါန့ၣ် ကၠီၣ်ထံအီၤဘျီန့ၣ် တဲဝဲဒၣ် ဘၣ်ဃးလၢပလီၢ်ဂ့ၤန့ၣ် ကၤထီၣ်က့ၤဆ့ကၤတဘ့ၣ်လီၤန့ၣ် ဘၢလီၤတဲဝဲ အါ ပှၤထံၣ်အီၤန့ၣ် တဲဝဲဒၣ်တမ့ၢ်တၢ်ယိယိဖိဘၣ် ပှၤထံၣ်တၢ်ရၢၢ်န့ၣ် နာ်က့ဒုး ဘၣ်ဃးလၢပှၤဒူဖိသဝီဖိရၢၢ်န့ၣ်န့ၣ် ပှၤမုၣ်လံၤမုၣ်ပှၢ် ပှၤဖုလံၤဖုပှၢ်န့ၣ် ထံၣ်ချုးအီၤဒီဒူၣ်နၤ. အဃိန့ၣ် ပှၤဆိကမိၣ်လီၤဧၢ ပှၤတဂၤမ့ၢ်တၢ်မ့ၢ်ကၢလီၤဃီ မ့ၣ်အ့ၣ်တခါအိၣ်လၢအချၢဃံဒီး ကၤထီၣ်ဒီးဆ့ကၤဒီး တအူအီၣ်ဘၣ်ဒီး ပှၤယၤတဘၣ်ဘၣ်နၤ. ဘျီန့ၣ် တဲဝဲဒၣ် ပလီၢ်ဂ့ၤန့ၣ် ဟဲက့ၤလၢအဟံၣ်ဘျီန့ၣ် တဲဝဲဒၣ် တၢ်လဲၤထီၣ်ဆူအဖုအအိၣ်နၤ. လၢအဖုဖးဒိၣ်တဂၤန့ၣ်အိၣ်ဘျီန့ၣ် တဲဝဲဒၣ် ဒီးအဖုဖးဒိၣ်ဒီးအဖံဖးဒိၣ်ဒီးက့နၤ လၢအသဝီပူၤန့ၣ် ပလီၢ်ဂ့ၤလဲၤထီၣ်ဘျီန့ၣ် တဲဝဲဒၣ် တၢ်လဲၤထီၣ်လၢအဖုဟံၣ်န့ၣ် တဲဝဲဖု, ပှၤ ယလဲၤဟးမၤကၢၢ်နၤဧၢ, ယလဲၤဟးမၤကၢၢ်န့ၣ် ယလဲၤတိၢ်ကီၢ်ဒီးဖုဖးဒိၣ်လၢယဘၣ်လဲၤဘၣ်ကျဲန့ၣ် ခွံသီနွံသီဃိးသီခွံသီကျဲညါနၤ, အဃိန့ၣ် တၢ်လီၢ်တတီၤန့ၣ်တဲဝဲ အိၣ်ဒီးဖုဖးဒိၣ်ဒီးဖံဖးဒိၣ်ဖဲန့ၣ်ခံဂၤနၤ. ပှၤခံဂၤန့ၣ်ဒုး ပှၤလိၣ်တဲဘၣ်နၤ, ပှၤခံဂၤန့ၣ် သးပှၢ်နာ်က့သ့ၣ်န့ၣ် ပှၤဖံးအီၣ်မၤအီၣ်ခွဲးတၢ်မနုၤသ့ၣ် တွံၢ်တၢ်ဖံးတၢ်မၤတၢ်ဒ်ကဲဒိလီၤနၤ တလီၤဂာ်ဒ်သိးနၤဘၣ်နၤ. အါ ဖုဖးဒိၣ်တဲဝဲဒၣ်လၢအဝဲပလီၢ်ဂ့ၤအဖုဖးဒိၣ်န့ၣ် တၢ်ကွၢ်လီၤမဲာ်တဲဝဲ အါ ပှၤခံဂၤန့ၣ်ဒုး အိၣ်လံအနံၣ်ယဲၢ်ကယၤလံဧါသု, ဖုဖးဒိၣ်ဒီးဖံဖးဒိၣ်ခံဂၤန့ၣ်ဒုး ပှၤလၢသးတအိၣ်ဖျဲၣ်ဒံးဘၣ်မးနၤ, ပှၤခံဂၤန့ၣ်သးပှၢ်လံဒီး ယလဲၤဟးအိၣ်ကိးဘၣ်ဘျဲလံ, ဖုလဲၤဟးအိၣ်ကိးဘၣ်ပှၤရၢၢ်န့ၣ်ဘျဲလံ, ပှၤရၢၢ်န့ၣ်န့ၣ် အိၣ်တမီၢ်လံဘၣ်, ပှၤခံဂၤန့ၣ်မ့ၢ်တသံဒံးဧါနၤ, သံတဘၣ်နၤဖု, လဲၤမဟါကၢၢ်န့ၣ် တၢ်ဆဲးန့ၢ်ယချၢဃံတခါအံၤနၤ နကွၢ်ဒံး, အကဲမနုၤလဲၣ်နၤ. ပှၤဖဲန့ၣ်န့ၣ် ပလီၢ်ဂ့ၤဘ့ၣ်လီၤဆ့ကၤနၤတဲဝဲ တုၤလၢပလီၢ်ဂ့ၤဘ့ၣ်လီၤဆ့ကၤဘျီန့ၣ် တဲဝဲဒၣ်ဖုဖးဒိၣ်န့ၣ် ပလီၢ်ဂ့ၤအကစၢ်ဖုကွၢ်လီၤန့ၣ်, ဝ့ၢ်တၢ်လံၤခွါနတၢ်ခါဒုးဆူၣ်ဝဲသု နၢ်ခါဒုး, တၢ်ကိၢ်တၢ်ဂီၤဟဲနၢ်ခါအံၤ, မ့ၣ်အ့ၣ်တခါကဲၤရူၤရူၤဒံးလီၤဒီး နၢ်ခါဒုး, အ့ ဟးဘ့ၣ်လီၤကြီနဆ့ကၤရ့တၢ်လံၤခွါဧၢ, ဟးဘ့ၣ်လီၤကြီနဆ့ကၤရ့ ခဲကီးပှၤကထံၣ်ဘၣ်ဖုဝဲနၤ. အ့ ပလီၢ်ဂ့ၤတဲဝဲဖု, ဖုဖးဒိၣ်လၢအဆဲးန့ၢ်ယၤတၢ်, ဖုဖးဒိၣ်လၢအဆဲးန့ၢ်ယၤလၢတၢ်တဂၤန့ၣ် ဆဲးန့ၢ်ယၤန့ၣ်တဲဝဲ, တဘၣ်နီတမံၤဧါ, ယမ့ၢ်ဝဲလၢပှၤဟံၣ်ခါလၢ်လၢ နံၣ်ပဲဘိခါလၢ်သ့ၣ် မ့ၢ်ဟးဝဲလၢပှၤဟံၣ်ခါလၢ်တၢ်ကဆံၣ်ကဆိးနၤဒုးခါလၢ်နာ်က့သ့ၣ်န့ၣ် ဟးဝဲန့ၣ်လၢကၠီလီၤ တဘၣ်နီတမံၤဘၣ်နၤ. အဂ့ၤဝဲသုနၤ တၢ်လံၤခွါဧၢ, တၢ်လိၤခွါဧၢ, နၢ်အံၤဒုး, နတၢ်ခါအံၤဒုးဂ့ၤဝဲသုနၤ. ပှၤတၢ်န့ၣ်တဲနၤ အိၣ်မူနံၣ်တဂၤလံဘၣ်, မ့ၢ်နံၣ်ယဲၢ်ကယၤဒုးအိၣ်လံ, ဖုဖးဒိၣ်ဒီးဖံဖးဒိၣ်ခံဂၤန့ၣ်န့ၣ် နတဲတသံတဘၣ်နီၤ, သံတဘၣ်နၤ. ဖဲလီၤန့ၣ် ပလီၢ်ဂ့ၤအဖုဖးဒိၣ်န့ၣ်တဲအီၤ, တၢ်လံၤခွါဧၢ, တၢ်မ့ၢ်ဟ့ၣ်သါကီးနၤတၢ်ကါအံၤဒီး ပှၢ်နၤဒီးဂ့ၤကီးလီၤနၤ. အဃိန့ၣ်ဒုး ပှၢ်ကတဲညီနၤဒံးလီၤ. တၢ်အံၤဒုး နၤအံၤဒုး တယ့ဘၣ်ဒုး နကဘၣ်တိၢ်ကီၢ်ဒီးနကၠီဒံး နၤအံၤဒုး, နကၠီနၤအံၤ ဆိကမိၣ်တယ့ဘၣ်ဒီး ကဟဲက့ၤထီၣ်ဆူနအိၣ်နၤ. အဟ့ ကၠီမ့ၢ်ဟဲက့ၤ ဟဲက့ၤဝဲသ့ၣ် ကၠီဟဲက့ၤမၤဘၣ်ကလံကလံ မ့ၢ်ဟဲက့ၤ လီၤတီၢ်ဒိၣ်တီၢ်တရၣ်သးဒုးဝဲဒုး ပယါဒီးပကၠီလီၤနၤ. တၢ်လံၤခွါဧၢ သုခံဂၤန့ၣ်ဒုးတညီဘၣ် သုခံဂၤန့ၣ်ဒုး တပ့ၢ်ဘၣ်. သုဒီပုၢ်ဝဲၢ်ခံဂၤန့ၣ် သုကဘၣ်အဲၣ်လိာ်သုသးလီၤနၤ. တုၤမ့ၢ်လၢအဖုဖးဒိၣ်တဲပ့ၤပိာ်တၢ်အါဘျီအါဘျီ ဝ့ၢ်ဝီၤဝ့ၢ်ဝီၤလီၤန့ၣ် တဲဝဲ ပလီၢ်ဂ့ၤကွၢ်တၢ်ဖုဖးဒိၣ်တၢ်န့ၣ်မ့ၢ်တဲဝဲ ဖုဧၢ, ယက့ၤလီၤလၢဟံၣ်လီၤနၤ. ပှၢ်ယမိၢ်ယပၢ်ခံဂၤဒုး မ့ၢ်က့ၤထီၣ်ဟံၣ်လၢဟံၣ်ပူၤဒုး ကတဲယၤယၤလဲၣ်နၤ တၢ်တဘျီညါဒုး ယဟးလီၤမၢ်န့ၢ်အီၤတနွံဘျဲၣ်ညါဒုး ပှၢ် ပလီၢ်ဂ့ၤန့ၣ်က့ၤလီၤလၢအမိၢ်အပၢ်အအိၣ်လီၤန့ၣ် ပှၢ်တဲဝဲဒၣ်ပလီၢ်ဂ့ၤအမိၢ်တၢ်ဒုးဟီၣ်လဲၤလိၤနၤ. တၢ်ကွၢ်ထီၣ်ဝဲဒၣ်အဖိခွါပလီၢ်ဂ့ၤမဲာ်န့ၣ် တဲဝဲဒၣ်မ့ၢ်နလဲၤတယူၤနလဲၤဖံးဘါက့ၤဖျီ နတဘျီညါအံၤ ဒီးနဟးဒီးနတဲကျၢမိၢ်နတဲကျၢနပၢ်, နဟးပသ့ယၤတခါဒုးဝဲပအိၣ်ဂ့ၤလီၢ်ခံဒီး ပသူၣ်ကိၢ်ပသးဂီၤ, ပသူၣ်ကသဲၣ်ဖးပသးကသဲၣ်ဖးလီၤ တၢ်တဘျီညါအံၤန့ၣ်. ပလီၢ်ဂ့ၤတဲဝဲဒၣ်မိၢ်ပၢ် သုတဘၣ်ကိၢ်ဘၣ်ဂီၤတၢ်လၢယဂီၢ်ဘၣ်. တၢ်တဘျီညါဒုး နဖိခွါနာ်က့ဒုး ပှၢ်ဖိသၣ်ခွါထီၣ်ကီးလံနၤ. အဃိန့ၣ်ဒုး ဖိခွါနာ်က့အဲၣ်ဒိးဟးဂီၤတဘျီဘျီသုနၤ. ဒီးတၢ်စးထီၣ်လၢအိၣ်ဖျဲၣ်လီၤပၢၢ်တုၤလၢဒိၣ်ထီၣ်န့ၢ်န့ၢ်ဒီး တၢ်ဘၣ်အိၣ်ဒီးသုမၤမၤဒီးပှၢ် မၤအီၣ်စ့မၤအီၣ်ပှဲၤလဲၣ်လဲၣ်, ကွၢ်န့ၢ်ထံဒီးသုကသ့ၣ်သုကဆီသုပနၢ်သုကျီၢ်ကျါန့ၣ် ယကွၢ်န့ၢ်သုဘျဲၣ်လံအဃိန့ၣ်ဒီး ပဖိသၣ်ခွါဒီးပဘၣ်ဟးလိာ်ကွဲဂီၤယ့ၢ်သုနၤ. စးလီၤန့ၣ် တဲဝဲဒၣ်စးထီၣ်ညီတုၤမ့ၢ်လၢပလီၢ်ဂ့ၤအဟးယါန့ၣ်တနွံဝံၤလီၢ်ခံန့ၣ်, အမိၢ်အပၢ်နာ်က့တၢ်ပျဲအီၤလီၤနၤ. ဖဲန့ၣ်န့ၣ် ပလီၢ်ဂ့ၤအမိၢ်ဒီးအပၢ်နာ်က့န့ၣ် တၢ်လူၤဃုငါန့ၢ်က့ၤဒၣ်ပှၤညီလၢကကွၢ်ထွဲဝဲဒၣ် အဝဲအကသ့ၣ်အကဆီအကျီၢ်ပနၢ်ထၢၣ်န့ၣ်န့ၣ်, ပှၤမ့မ့ၢ်လၢပလီၢ်ဂ့ၤန့ၣ်န့ၣ် ဒိးထီၣ်ဒၣ် ဒိးထီၣ်လီၤဝဲဒၣ်အကဆီဖါတခီမဲဒုန့ၣ် တၢ်လဲၤဆူမုၢ်နုာ်တကပၤန့ၣ် လဲၤဒံးကျီလီၤ မ့ၢ်အဝဲဒုတဘျီညါန့ၣ်ဒု ဟးပာ်ဒွးလိာ်သးဒု ကဟးတိၢ်ကီၢ်ကဟးစါကွၢ်ဒီးတၢ်တဘဲနၤ, ကလဲၤပျီၣ်ဒီးတဘဲနၤ, ပလီၢ်ဂ့ၤန့ၣ်လဲၤလီၤတဲဝဲ, လဲၤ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 တုၤလၢပှၤသဝီသီတဖျၢၣ်တဲဝဲဒၣ်, လဲၤတုၤလၢပှၤသဝီသီတဖျၢၣ်လီၤန့ၣ် လဲၤကဲတံၢ်ဝဲဒၣ်အကဆီတထူၣ်န့ၣ်ဒီး ပှၤတခိးထူၣ်ဖဲန့ၣ်တဘျီန့ၣ်တဲဝဲဒၣ် ပလီၢ်ဂ့ၤန့ၣ် ဖုလီၤကၠိလၢအကဆီခိၣ်န့ၣ် ဖုလီၤဒွးန့ၣ် ဖုလီၤမ့ၢ်ခီၣ်ဒ့ကကၤညီ ဖုလီၤစါဝါတကဲနၤ ပလီၢ်ဂ့ၤန့ၣ် တခွ့လီၤညါလၢအကဆီခိၣ်န့ၣ် ကၠိလီၤန့ၣ်တဲဝဲ, လီၤနာ်က့န့ၣ် တဘၣ်နီတမံၤဘၣ်နၤ, လီၤဂာ်လၢပှၤခးလီၤလီၤတၢ် ပှၤခီၣ်ခးဖိကယီဒီဖိတခးလီၤဂာ်ပူၤစၢ်န့ၣ်လီၤနၤ, ကဲလီၤလံတဘျီညါဒုး, ပလီၢ်ဂ့ၤန့ၣ် လဲၤထီၣ်လၢပှၤသဝီပူၤနၤ တဘျီညါန့ၣ်ဒုး လဲၤထီၣ်လၢပှၤသဝီဘျီန့ၣ် တဲဝဲဒၣ်ပှၢ် တဲဝဲဒၣ်ဖုသးပှၢ်အိၣ်ဖဲန့ၣ်တဂၤနၤ, ဖုသးပှၢ်တၢ်န့ၣ် တၢ်ဟဲလီၤဒီးကၠီဒီးဃဲၤတဘ့ၣ်နၤ ဟဲလီၤညါရူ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  ဟဲလီၤဆူပလီၢ်ဂ့ၤအိၣ်န့ၣ်, ပှၢ်တၢ်ဟဲကျီပာ်သ့ဝဲဒၣ် အဝဲပလီၢ်ဂ့ၤအကဆီတဒုန့ၣ်န့ၣ် ဖီဖီဖီတဲဝဲ, သုဟဲနဟဲကဲကဆီလၢ ယတခိးထူၣ်ဟဲခီၣ်ထံးန့ၣ် ယတခိးထူၣ်ကသံအဃိန့ၣ်န့ၣ်, က့ၤပျဲလီၤဝဲနကဆီဒုန့ၣ် က့ၤဝဲလၢဂၤနၤ, ပလီၢ်ဂ့ၤတဲဝဲဒီး နဟဲကျီပသ့ပကဆီယါဒီး ဖါတံၢ် မၤပ့ၢ်ဝဲလဲၣ်နၤဖု, ဒီးနတဲကျၢၤပှၤ နမ့ၢ်တဲဂီၢ်ပှၤလၢ ပျဲနကဆီလၢတၢ်ဃၢၤတလိၣ် တဘၣ်ကဲဖဲတဂ့ၤဒီး ဝံၤဒီး ပတိၢ် အဝဲပတူၢ်ဘၣ်ကမၢတကဲနၤ, နဟဲကျီပသ့ပကဆီတဒုယါအံၤဒုး ပမၤပ့ၢ်ဝဲလဲၣ်နၤ, ဘှ့းဘှးနီၢ်ကဲတဂ့ၤနၤ, ဖိသၣ်တဂၤန့ၣ် အဲၣ်ဒိးဘှ့းဘှးဟီတဲဝဲ ဘျီန့ၣ် တဲဝဲဖုသးပှၢ်န့ၣ် တၢ်ဟဲဃီၤလၢအဝဲဒၣ် ပလီၢ်ဂ့ၤအိၣ်န့ၣ် တၢ်ကျီညါပလီၢ်ဂ့ၤန့ၣ် ဖီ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 န့ၣ်တဲဝဲ, ဝ့ၢ်ပလီၢ်ဂ့ၤတဂၤကွၢ်လီၤလၢပှၤကျီအလီၢ်န့ၣ် တဲဝဲဒၣ် လီၤဂာ်ညါလၢမ့ၣ်အ့ၣ်ကဲၤထီၣ်န့ၣ်တဲဝဲ, ပှၤမ့ၣ်အူကဲၤထီၣ် မ့ၣ်အ့ၣ်ကဲၤထီၣ်အလီၢ်န့ၣ် တဲဝဲဒၣ် ပှၤကျီအလီၢ်န့ၣ်, ပှ့ၢ်ဖုသးပှၢ်န့ၣ် တဲဝဲဒၣ် အဃဲၤတဘ့ၣ်လၢအကျီတကျါန့ၣ် ဖုသးပှၢ်အဃဲၤတဘ့ၣ်န့ၣ် အကနၣ်ပီလၢာ်လီၤတဲဝဲ, ဝ့ၢ်စးထီၣ်န့ၣ် ဖုသးပှၢ်န့ၣ် ကၠီၣ်ထံဝဲဒၣ်ပလီၢ်ဂ့ၤနၤ ဘျီန့ၣ် ဖုသးပှၢ်န့ၣ် တဲဝဲဒၣ်အံၤနၤ, ဝ့ၢ် နတၢ်အံၤဒုး ပှၢ်နဟဲလၢပသဝီပူၤဒုးတန့ၢ်လၢၤဘၣ်လီၢ်ခံန့ၣ်, က့ၤကွံာ် က့ၤကွံာ် လဲၤဆူမဲာ်ညါန့ၣ် နတၢ်လဲၤမ့ၢ်အိၣ်န့ၣ် လဲၤကွံာ်နၤ, ဒိးထီၣ်ဒီးနကသ့ၣ်နကဆီန့ၣ် လဲၤကွံာ် လဲၤကွံာ်, တဲဝဲဒၣ်ပလီၢ်ဂ့ၤဒုး ကွၢ်လီၤဖါတံၢ်သးပှၢ်ဖုသးပှၢ်တၢ်န့ၣ်မဲာ်ဒုး ပှၢ်ပလီၢ်ဂ့ၤပှံထီၣ်ဖဲန့ၣ်ဖးဆါညါနၤတဲဝဲ, ပလီၢ်ဂ့ၤတဲအီၤဒ်နၤ, မၤနီၤ, နမၤနီၤ, နဟဲကျီဝ့ၢ်ဝီၤယၤအံၤ တၢ်အံၤသးတဂ့ၤလၢၤဘၣ် တဲဝဲပလီၢ်ဂ့ၤလဲၤဖီၣ်ထီၣ်ဖုသးပှၢ်တၢ်န့ၣ် တဲဝဲဒၣ် တၢ်ဖီၣ်ထီၣ်ဝဲဒၣ်ဖုသးပှၢ်န့ၣ် စုဒ့န့ၣ် တဲဝဲဒၣ် ဖုသးပှၢ်တၢ်န့ၣ် ကိးပသူပာ်သ့န့ၣ် တဲဝဲဒၣ်, အစုဒ့လီၢ်န့ၣ် တဲဝဲဒၣ် လီၤဂာ်ညီလၢ မ့ၣ်အ့ၣ်အီၣ်ဝဲဒၣ်တကွီၤတဲဝဲဒၣ်ဒီး ပှၤစုလီၢ်ခီၣ်လီၢ်န့ၣ် လီၤဂာ်ညီလၢမ့ၣ်အ့ၣ်အီၣ်ဝဲဒၣ်ဖုသးပှၢ်န့ၣ်တကဝီၤန့ၣ်, အစုဒ့ဖဲပှၤကဲလီၤလီၢ်န့ၣ်, ဝ့ၢ်ဖုသးပှၢ်န့ၣ် ကိးပသူပာ်သ့န့ၣ် လၢသးအီၣ်သူနၤ, ပှၢ်တူၢ်တပ့ၢ်လၢၤဘၣ် တူၢ်တပ့ၢ်လၢၤဘၣ်နၤ ဖဲလီၤန့ၣ် ပလီၢ်ဂ့ၤန့ၣ် ပျဲလီၤစုဒ့ဘျီန့ၣ် တဲဝဲဒၣ် ဖုသးပှၢ်တၢ်န့ၣ် အစုဒ့တခီန့ၣ်ဒုးပှၢ်နၤ, လီၤဂာ်ညီလၢမ့ၣ်အ့ၣ် မ့ၣ်အ့ၣ်ဘၣ်မ့ၣ်အူဘၣ်အီၤန့ၣ်တဲဝဲ, လီၤဂာ်ညီလီၢ်တကဝီၤဖဲန့ၣ်န့ၣ်, ဖ သးပှၢ်န့ၣ် ကၢထီၣ်က့ၤန့ၣ် တၢ်တၢၢ်လီၤဝဲအဃဲတဘ့ၣ်န့ၣ် က့ၤစံၣ်ထီၣ်ညီကဒၢပ့းတၢ်က့ၤထီၣ်ဆူအဒၢးလီၤန့ၣ် တၢ်ဟီၣ်ကိးပသူသီၣ်သ့ၣ် န့ၣ် ပှၤသးပှၢ်ဟီၣ်န့ၣ် ပှၤဖိသၣ်ဟီၣ်နကနၣ်ဘူးနၤ ပှၤသးပှၢ်မိၢ်ဟီၣ်ဒုးနကနၣ်ဒုးနလိၣ်န့ၣ်တဲလၢၤဘၣ် တဘျီညါဒုး ပလီၢ်ဂ့ၤန့ၣ် ဒိးထီၣ်ဝဲဒၣ်ကဆီဒုဘျီန့ၣ် တဝဲဒၣ် ပလီၢ်ဂ့ၤလဲၤမၢဝဲဒၣ်ကဆီဒုန့ၣ် ဆ့ၣ်နီၤနၤဧၢတဝဲ မၢဝဲဒၣ်ကဆီဒုန့ၣ် ဆ့ၣ်နီၤဘျီန့ၣ် တဝဲဒၣ် တၢ်ကွၢ်လီၤကဆီဒု အ့ၣ်ဒီးပှၤကျီပသ့ၣ်အလီၢ်တခါဒုး တတဃဲတခါအလီၢ်ဒီး ဖးလဲၢ်ဒီး ကဆီဒုမၤပ့ၢ်လၢယုၢ်ဝဲလဲၣ်နၤ. ဖဲန့ၣ်န့ၣ် တဝဲဒၣ် ပလီၢ်ဂ့ၤဒုန့ၣ် တၢ်ကွၢ်လီၤကဆီဒုန့ၣ် တဝဲဒၣ် လဲၤဒီးလီၤတဝဲ တခီမဲဧၢ ဖးတခီမဲဧၢ ပကလဲၤဒီးဆူမဲာ်ညါနၤ ပကလဲၤဝဲစးထံနၤ ပကလဲၤဟးတူၢ်ယူၤဖံဘါလဲၤလၢ်တဘဲနၤ. ပှၢ်တွဲထီၣ်ဒီးကဆီဖးတခီမဲန့ၣ် လဲၤလီၤတဝဲတဘျီညါန့ၣ် ဒီးမ့မ့ၢ်ဝဲဒၣ်လၢ တဲဝဲပလီၢ်ဂ့ၤအကၠီလၢဟဲန့ၢ်ဂ့ၤတဂၤန့ၣ် တဝဲဒၣ် အဝဲဒၣ်န့ၣ်ဒုး တုၤမ့ၢ်လၢထီၣ်ကၠိထီၣ်ကီၢ်ဖျိထီၣ်ကၠိဖျိထီၣ်ကီၢ်ဘျီန့ၣ် တဝဲဒၣ် တၢ်ကဟဲက့ၤဟးအိၣ်ကိးအမိၢ်အပၢ်လီၤနၤ. ဒီးဖဲဘျီန့ၣ် တဝဲဒၣ်ဟဲန့ၢ်ဂ့ၤန့ၣ် တၢ်ဒုးသ့ၣ်ညါဝဲဒၣ်အမိၢ်အပၢ်နၤဧၢတဝဲ ပှၢ်မုၢ်နံၤမုၢ်သီဝဲန့ၣ်ဒုး ယကဟဲက့ၤလီၤ. ပှၢ်စးထီၣ်ဖဲန့ၣ်န့ၣ် တဲဝဲဒၣ်ဟဲန့ၢ်ဂ့ၤအမိၢ်အပၢ်န့ၣ် ပှၢ်ဒူသဝီဒီသဝီန့ၣ် ပှၤနၢ်ဟူဝဲဒၣ်လၢဟဲန့ၢ်ဂ့ၤန့ၣ်န့ၣ် ပှၢ်မ့ၢ်ပှၤလၢကူၣ်ဘၣ်ကူၣ်သ့ ဖျိးစိလၢတၢ်ဖံးလိမၤဒိး ဖျိးစိလၢတၢ်ကူၣ်ဘၣ်ကူၣ်သ့အဃိန့ၣ်န့ၣ် ပှၤဒူဖိသဝီဖိဒီသဝီနာ်က့န့ၣ် ခိးလီၤဝဲဒၣ်အခိၣ်လီၤနၤ. ပှၤပဲလီၤထိးပဲလီၤကျီၢ်ပဲလီၤဆီမနုၤဒုးကလၢ်နၤတဝဲ ဒီးမ့ၢ်မုၢ်မ့ၢ်တဲလဲၤ ပှၤဖီဒုးအီၣ်ဃါတၢ်ဃဲဃဲနၤ. တုၤဘျီန့ၣ် တဲဝဲဒၣ်မုၢ်နံၤမုၢ်သီဘၣ်လီၤန့ၣ် ဟဲန့ၢ်ဂ့ၤန့ၣ် ဟဲက့ၤတုၤလီၤတဝဲ ဟဲက့ၤတုၤလၢအမိၢ်အပၢ်သဝီဘျီန့ၣ် ပှၢ်နၤ ဟဲက့ၤကွၢ်သဝီတဖျၢၣ်န့ၣ်ဒုးကၠီထံလီၤအသးအံၤနၤ. အါ ဟဲက့ၤအိၣ်တမုာ်လၢၤဘၣ် သဝီဃးသံယါဒုးမၤတပ့ၢ်လၢၤဘၣ်နၤ. တၢ်ဟဲက့ၤတုၤလၢအမိၢ်ဘျီန့ၣ် ပှၢ်တၢ်ပှၤဟဲဒုးအီၣ်မ့ၤဒုးအီၣ်ထံ ပှၤကိးဒုးအီၣ်တၢ်အီၣ်တၢ်အီ ပှၤကိးဒုးအီၣ်မ့ၤ ပှၤကိးဒုးအီၣ်ထံနၤသ့ၣ်န့ၣ် ပှၢ်တၢ်ဒုၣ်ဒွဲၣ်စံးအၢဝဲညီလီၤနၤ တဝဲတဘျီညါန့ၣ် ဟဲန့ၢ်ဂ့ၤန့ၣ် ပှၢ်တၢ်တဲအမိၢ်ပၢ်နၤ ပှၢ်သုတကျါဒုးသုသဝီတဖျၢၣ်ဒုးဃိၣ်သံဃးသံ ပှၢ်မၤတပ့ၢ်ဘၣ်နၤ သုဒၣ်အံၤဒုး နၢနထ့ထိၣ်အ့ၣ်ဆီအ့ၣ် မဲာ်တဲးလဲးအ့ၣ် မတၤအ့ၣ်လဲၣ်လဲၣ် ပှၢ်ဟးလၢဒူသဝီပူၤဒုးတမုာ်လၢၤဘၣ်. ယကကၢခဲမုၢ်ဆ့ၣ်န့ၣ် ယကမံဒၢးနၤတသီလီၤ. ယကမံအိၣ်ကိးသုတသီလီၤ. အဃိန့ၣ်န့ၣ် ယကက့ၤကဒါဆူဝ့ၢ်ပူၤလီၤနၤ. စးထီၣ်ဖဲန့ၣ်န့ၣ် ဟဲန့ၢ်ဂ့ၤအမိၢ်အပၢ်န့ၣ်ဒုးသူၣ်ဘၣ်ဒိသးဘၣ်ဒိ ပှၢ် ပှၤဒူဖိသဝီဖိကျါနာ်က့သ့ၣ်ဒုးသူၣ်ဘၣ်ဒိသးဘၣ်ဒိညါပှီၤပှီၤန့ၣ် ဖဲဘျီန့ၣ် ဟဲန့ၢ်ဂ့ၤမုၢ်နၤခီန့ၣ် တဲဝဲဒၣ်ဟဲန့ၢ်ဂ့ၤန့ၣ် တၢ်ဘှံးဘှးသူၣ်ဂ့ၤဖးခူပသ့ၣ်လၢအမိၢ်ဒၢးန့ၣ် ပှၤဒူဖိသဝီဖိတဖၣ်နာ်က့ဒုးတသီၣ်နီတဂၤလၢၤဘၣ်နၤ ပှၤဘှ့ၣ်လၢကၠီနၤ. စးလီၤန့ၣ် ဟဲန့ၢ်ဂ့ၤန့ၣ် တဲဝဲဒၣ် တၢ်ကွၢ်ထီၣ်မိၢ်မဲာ်အပၢ်မဲာ်တဲဝဲဒၣ် ပှၢ် သုတကျါဒုးတပ့ၢ်ဘၣ်နၤ သုတဘၣ်လဲၤလၢယအိၣ်လၢခူပူၤဝ့ၢ်ပူၤနီတဂၤတဂ့ၤ သုတကျါန့ၣ် သုဘၣ်အၢဘၣ်သီ သုဃိၣ်သံဃးသံ သုတကျၢတခီ သုတကျၢတငါ ပှၢ်သုတၢ်တကျါဒုးတပ့ၢ်ဘၣ်. လဲၤအိၣ်ကိးယၤနီတဘျီလၢၤတဂ့ၤ ယဲဒၣ်လဲၤဟးလၢယအိၣ်တဂ့ၤ ခွံတလၢ်လီၤ သုလဲၤလီၤဘၣ်လၢတၢ်လီၢ်တၢ်ကျဲဒုး ပှၤမ့ၢ်ကိးဘၣ်ဖုးယၤလၢ ပှၤမ့ၢ်ဆိကမိၣ်ဘၣ်ဖုးသုလၢယမိၢ်ယပၢ်ဒုးကမၣ်လၢကၠီလံ တၢ်တဘျီညါဒုးတပ့ၢ်ဘၣ်နၤ. လဲၤတဂ့ၤ လဲၤတဂ့ၤ လဲၤနီတစဲးတဂ့ၤ ဝံသးစူၤလီၤနၤ. မုၢ်ဆ့ၣ်ထီၣ်န့ၣ် တဲဝဲဒၣ်ဟဲန့ၢ်ဂ့ၤတၢ်ကၢထီၣ်ခံန့ၣ် တၢ်က့ၤကဒါဆူခူပူၤဝ့ၢ်ပူၤတကပၤလီၤ. ပှၢ်စးထီၣ်လီၤန့ၣ် မ့ၢ်ဘၣ်ဃးလၢဟဲန့ၢ်ဂ့ၤအမိၢ်အပၢ်ဒ်န့ၣ် အိၣ်လၢလီၢ်ခံန့ၣ်န့ၣ် သူၣ်ဘၣ်ဒိသးဘၣ်ဒိ သူၣ်ကိၢ်သးဂီၤ သူၣ်တမုာ်သးတမုာ်လၢၤနီတစဲးဘၣ်နၤ. အဟါ ဖဲန့ၣ်ဘျီန့ၣ် တဲဝဲဒၣ်တၢ်ဆူးတၢ်ဆါသ့ၣ်တဖၣ်န့ၣ် ကဟဲနုာ်ဝဲဒၣ်ဆူ ဟဲန့ၢ်ဂ့ၤအပၢ်အမိၢ်အပၢ်ခိၣ်နူာ်ပူၤလီၤ တဘျီညါန့ၣ်ဒုး ဟဲန့ၢ်ဂ့ၤအမိၢ်တဂၤန့ၣ် တဲဝဲဒၣ်တၢ်ဆ့ၣ်နီၤဟီၣ်ပာ်သ့လၢအဒၢးခီၣ်ထံးန့ၣ် ဟီၣ်မးဟီၣ် ဟီၣ်မးဟီၣ် ဟီၣ်တုၤလၢမံဘၣ်သးန့ၣ် ဒီးဖဲလီၤန့ၣ် မ့ၢ်ဘၣ်ဃးလၢဟဲန့ၢ်ဂ့ၤအပၢ်တဂၤန့ၣ် တၢ်က့ၤကၠီထီၣ်ဝဲဒၣ်ဟဲန့ၢ်ဂ့ၤအမိၢ်တဂၤန့ၣ် ဆူဟံၣ်ပူၤန့ၣ် တၢ်က့ၤကၠီထီၣ်ဂ့ၤအမါဆူဟံၣ်ပူၤလီၤန့ၣ် တၢ်က့ၤပျဲမံအိၣ်ဘှံးအိၣ်သါဝဲနၤ. ပှၢ်ဒွးနၤ ဖိခွါတဂၤဒီးလဲၤဆှၢပသ့ ကီးလၢကၠိလၢကီၢ်ဒီး ဆှၢပသ့အီၤလၢကျိၣ်လၢစ့တဘၢဘၢအံၤဒီး ဟဲက့ၤဒီးတဲဆူးတဲဆါပသ့မိၢ်ပၢ်တဘၢဘၢအံၤဒီး မၤဒၣ်ဝဲတဘၣ်နီတမံၤဘၣ်. ဟဲက့ၤအိၣ်ဝဲမုာ်တမုာ်ဘၣ်ဒီးလဲၤဒၣ်ဝဲ တဘၣ်ကိၢ်ဘၣ်ဘၣ်နီတမံၤဘၣ်နၤ လဲၤဒၣ်ဝဲလဲၤဒၣ်ဝဲ. ဒီးမ့မ့ၢ်လၢဟဲန့ၢ်ဂ့ၤအပၢ်တဂၤန့ၣ်ဒုး ပှၢ်သူၣ်ပှံထီၣ်သးပှံထီၣ်လီၤ လၢကျီလၢကျါဒုး ဖိဒီးဖိဒီးဘၢဘၢအံၤဟီနၤ ကိးညါတၢ်ဟီလၢပလီၢ်ဂ့ၤတဂၤန့ၣ် တဆှၢလၢဝ့ၢ်ဘၣ်န့ၣ် ကိးညါတၢ်ဟီ မ့ၢ်လဲၤဆှၢဒီးလၢဝ့ၢ်ပူၤဒီး ဟဲက့ၤညီဒီပုၢ်ဝဲၢ်ခံဂၤန့ၣ် တုၤတကွၢ်ပမဲာ်နီတဂၤလၢၤဘၣ်ဒုးကမၣ်လၢကၠီနၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်မ့ၢ်ဘၣ်ဃးလၢဟဲန့ၢ်ဂ့ၤတဂၤန့ၣ်အီၤ တၢ်က့ၤလီၤဘျီန့ၣ် ပှၢ် တၢ်က့ၤလီၤတၢ်က့ၤတုၤဝဲဒၣ်လၢအလဲၤအိၣ်ဝဲဒၣ်လၢပှၤဒၢးတဖျၢၣ်န့ၣ်ဘျီန့ၣ် တဲဝဲဒၣ် တၢ်က့ၤတဲဝဲဒၣ်ဒ်နၤ ပှၢ်ယမိၢ်ယပၢ်သဝီဒုးမၤပ့ၢ်ဘၣ်တဲဝဲ ပှၢ်အိၣ်ထံထိးအ့ၣ်ဆီအ့ၣ် ပှၢ်မၤတပ့ၢ်ဘၣ်က့ၤထီၣ်တကဲလၢၤဘၣ် ပှၤဒူၣ်န့ၣ်ဒုး ပှၢ်မၤတပ့ၢ်ဘၣ်က့ၤအိၣ်ဒီးတကဲဘၣ်နၤ အိၣ်လၢခူဝ့ၢ်ပူၤလီၤတဲဝဲ. တဲဝဲဒၣ်ဘၣ်ဃးလၢဟဲန့ၢ်ဂ့ၤတဂၤနာ်က့န့ၣ် တဲဝဲဒၣ် အဝဲဒၣ်န့ၣ် တဲဝဲဒၣ်အဖျဲးယါလဲၣ်န့ၣ်, ဘၣ်ဃးလၢကသံၣ်ကသီသ့ၣ်မ့ၢ်ဂ့ၤ လၢကသံၣ်သရၣ်တကပၤမ့ၢ်ဂ့ၤ, ဘၣ်ဃးဝဲဒၣ်လၢတၢ်စံးတၢ်ကတိၤလၢ lawyer သ့ၣ်တဖၣ်နာ်က့န့ၣ် န့ၢ်လၢကၠီနၤပှၤတဂၤန့ၣ်, ဘၣ်ဃးလၢအဝဲန့ၣ်ကဲဝဲဒၣ်ပှၤခိၣ်ဖးဒိၣ်တဂၤညါ တဲဝဲဒၣ်ဟဲန့ၢ်ဂ့ၤဒၣ်န့ၣ်, ကူၣ်ဘၣ်ကူၣ်သ့ဖျဲးဒိၣ်မးလီၤ. ဘၣ်ဃးလၢတၢ်ကူၣ်ဘၣ်ကူၣ်သ့လၢအဝဲလဲၤအိၣ်ခူဝ့ၢ်တဖျၢၣ်န့ၣ်အပူၤန့ၣ် ပှၤသ့ၣ်ညါအီၤဒီဒူၣ်, ဒီးပှၤယူးယီၣ်ပာ်ကဲအီၤဒီဒူၣ်လီၤ. ခီဖျိလၢအဝဲဒၣ်န့ၣ် ကျၢၤဘၣ်ဃးလၢကသံၣ်ကသီ ကျၢၤဘၣ်ဃးလၢတၢ်စံးတၢ်ကတိၤ ဘၣ်ဃးလၢဒ်သိးလၢ ပှၤမ့ၢ်ထီၣ်ရူထီၣ်တ့န့ၣ် အဝဲကဲဒ်သိးလၢစံၣ်ညီၣ်ကွီၢ်ဖးဒိၣ်အခိၣ်အဃိန့ၣ်န့ၣ် တဲဝဲဒၣ်ပှၤသ့ၣ်ညါအါအါဂီၢ်ဂီၢ်လီၤနၤ. ဒီးဖဲန့ၣ်န့ၣ် တဲဝဲဒၣ်ဟဲန့ၢ်ဂ့ၤနာ်က့န့ၣ် တ့ထီၣ်အဟံၣ်တ့ထီၣ်အဃီဝဲဒၣ်ဖဲဝ့ၢ်တဖျၢၣ်န့ၣ်အပူၤန့ၣ် ဟံၣ်ဖးဒိၣ်ဟံၣ်ဖးသံတဖျၢၣ်လီၤနၤ. အဃိန့ၣ်န့ၣ် တဲဝဲဒၣ်ဟဲန့ၢ်ဂ့ၤတဂၤန့ၣ် ဘၣ်မနုၤလဲၣ်န့ၣ် တၢ်တဲဝဲဒၣ်လၢဟဲန့ၢ်ဂ့ၤန့ၣ် အဝဲန့ၣ်အိၣ်ဖျဲၣ်လီၤဃုာ်ဒီးတၢ်မၤနီၣ် တဲဝဲဒၣ် အချၢဃံန့ၣ် အိၣ်ဝဲဒၣ်ဒီးတၢ်သူသူတပဲၢ် ဒ်သိးကနီၣ်ကန့ၢ်သိးဝဲဒၣ် ဘီဖိတဘ့ၣ်တဲဝဲ, ဖဲအချၢဃံန့ၣ် အကစၢ်န့ၣ် တသ့ၣ်ညါဝဲနီတဘျီဘၣ်နၤ. ဘၣ်ဆၣ်နာ်က့န့ၣ် တဲဝဲဒၣ်လၢ ဟဲန့ၢ်ဂ့ၤတဂၤန့ၣ်န့ၣ် ပှၤကျီဒီးကဒံကဒါန့ၣ် တနၢၤဘၣ်တဲဝဲ, ပှၤဆဲးအီၤနာ်က့တနၢၤဘၣ်တဲဝဲ, ပှၤတဂၤန့ၣ်အလီၤဆီနၤ. အဃိန့ၣ်န့ၣ် တမ့ၢ်လၢအကသံၣ်ကသီတအိၣ်ဘၣ်နၤ, အဝဲဒၣ်န့ၣ် ဟဲန့ၢ်ဃုာ်ဝဲဒၣ်လၢအမိၢ်ပှၢ်ဒၢလီၢ်ပူၤလီၤနီၤ. ဒီးဖဲန့ၣ်န့ၣ် တဲဝဲဒၣ်တၢ်လၢဟဲန့ၢ်ဂ့ၤတဂၤန့ၣ် ဘၣ်ဃးလၢဟးကလံကလံဒ်သိးပှၤထိအီၤပှၤကတမျၢ်သ့ၣ်မ့ၢ်ဂ့ၤန့ၣ် အဝဲတပျံၤဘၣ်နၤ, ပှၤမၤတန့ၢ်ဘၣ်တဲဝဲပှၤတဂၤန့ၣ်န့ၣ်. အဃိန့ၣ်ဒီး တၢ်လၢဟဲန့ၢ်ဂ့ၤတဂၤန့ၣ် တုၤမ့ၢ်လၢကဲထီၣ်မးညါလၢဒီးအဝဲကသံၣ်သရၣ်ဖးဒိၣ်အခိၣ်, ကသံၣ်သရၣ်ဖးဒိၣ်ယဲ, ကဲမးလၢစံၣ်ညီၣ်ကွီၢ်ဖးဒိၣ်အခိၣ်ယဲဘျီန့ၣ် တဲဝဲဒၣ် ပှၤ မ့ၢ်တဘျီညါန့ၣ်ဒုးအီၣ်ကျိၣ်အီၣ်စ့ကးကးလီၤ အ့စ့လီၤနၤ. မ့မ့ၢ်လီၤလၢအကစၢ်ဂီၢ်တဂၤန့ၣ်ဒုးတလိၣ်ကိၢ်လိၣ်ဂီၤလၢၤဘၣ်နၤ. ဒီးအဝဲဒၣ်တဘျီညါန့ၣ်ဒုးလီၤဂာ်ဒ်သိးလၢအမိၢ်အပၢ်န့ၣ် တသ့ၣ်နီၣ်ဘၣ်အမိၢ်အပၢ်လၢၤဘၣ်, တသ့ၣ်နီၣ်ဘၣ်အဒ့ခွါလၢပလီၢ်ဂ့ၤယဲၢ်ဘၣ်, တသ့ၣ်နီၣ်ဘၣ်အပုၢ်အဝဲၢ်အဒ့ခွါပလီၢ်ဂ့ၤယဲၢ်ဘၣ်. ပှၤတဂၤန့ၣ် ဟဲန့ၢ်ဂ့ၤတဂၤန့ၣ် လီၤဂာ်ဒ်သိးလၢကဲထီၣ်ခိၣ်ကဲထီၣ်နၢ်, ကဲထီၣ်ကသံၣ်သရၣ်ဖးဒိၣ်ယဲၢ်, ကဲထီၣ်လၢကစံၣ်ညီၣ်ကွီၢ်အခိၣ်ဖးဒိၣ်ယဲၢ်ဘျီန့ၣ် တဲဝဲဒၣ်တသ့ၣ်နီၣ်ဘၣ်အမိၢ်အပၢ်, လီၤဂာ်ဒ်သိးလၢတပာ်ကဲအမိၢ်အပၢ်လၢၤဘၣ်, လီၤဂာ်လၢတသ့ၣ်နီၣ်ဘၣ်အပုၢ်ပလီၢ်ဂ့ၤလၢၤယဲၢ်ဘၣ်နၤ. အဃိန့ၣ် အဝဲန့ၣ်အိၣ်ဝဲဒၣ်လၢခိဝ့ၢ်ပူၤလီၤနၤ. မ့မ့ၢ်လၢပလီၢ်ဂ့ၤန့ၣ် တဲဝဲဒၣ် အဝဲန့ၣ် ကၢထီၣ်ခံဒီးကဆီဖါတခီမဲန့ၣ် လဲၤဝဲဒၣ်န့ၣ် လဲၤပီကျဲလဲၤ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 တကုာ်ဘျီန့ၣ်, ပှၤတဲကျၢၤနၤ ပှၤတဲအီၤ ဝ့ၢ်နကၠီတဂၤန့ၣ် ဟဲက့ၤလၢနသဝီနၤ, တၢ်လဲၤတိၢ်ကီၢ်ပှၤသဝီဖိလၢကျဲတဂၤနၤ, ပှၤတဲအီၤန့ၣ် ပှၤတဲပလီၢ်ဂ့ၤန့ၣ်, ပှၤနကၠီတဂၤဟဲက့ၤလၢသဝီန့ၣ် တၢ်ဟဲက့ၤမံတနၤလီၤနၤ. ပှၤတၢ်ဟဲက့ၤဒုၣ်ဒွဲၣ်စံးအၢပသ့ၣ်အမိၢ်အပၢ်မ့ၢ်ဂ့ၤ, တၢ်ဟဲက့ၤဒုၣ်ဒွဲၣ်စံးအၢပသ့ၣ်အသဝီတဖျၢၣ်န့ၣ်န့ၣ် တဲဝဲ ပှၤဟဲက့ၤဒုၣ်ဒွဲၣ်စံးအၢဒၣ်ယါဘျီန့ၣ် မုၢ်ဆ့ၣ်ထီၣ်န့ၣ် တၢ်က့ၤသွါလီၤနၤ. ပလီၢ်ဂ့ၤတဂၤဒုး တူၢ်ဝဲတန့ၢ်လၢၤဘၣ်နၤ. ပလီၢ်ဂ့ၤတဂၤဒုး တၢ်က့ၤဒိးထီၣ်ကဆီဖါတခီမဲဒုးန့ၣ် တၢ်က့ၤကွ့ၢ်ဒၣ်ကဆီဖါတခီမဲန့ၣ် အခိၣ်န့ၣ် တၢ်က့ၤလီၤနၤ. တၢ်က့ၤဆူအမိၢ်ပၢ်အိၣ်န့ၣ်, တၢ်က့ၤလီၤန့ၣ် တၢ်က့ၤတုၤလၢအမိၢ်ပၢ်အိၣ်လီၤန့ၣ် တၢ်တဲမိၢ်ပၢ်, အံၤ နသ့ၣ်ညါလံဧါအံၤ, ယဟးယဟဲက့ၤ နတဖီဒုးအီၣ်ယၤထိး, နတဖီဒုးအီၣ်ယၤဆီ နတီၢ်သံလီၤ မဲာ်တဲးလဲး နတတီၢ်သံလီၤတၢ်နီတမံၤမးအံၤ, ယဟးယဟဲက့ၤယဲဒီး, အံၤယဟဲက့ၤန့ၣ် ယကဘၣ်လဲၤဒီးဘျီ တလိၣ်လဲၤတၢ်နီတလိၤ, အံၤခဲမုၢ်ဆ့ၣ်န့ၣ် ယကဘၣ်လဲၤဂိၢ်ဃုာ်ဧါ ဘၣ်လဲၤကျီၢ်နီၣ်ဧါ ဘၣ်လဲၤလၢစ့ပူၤဧါ ဘၣ်လဲၤကွၢ်ပနၢ် ဘၣ်လဲၤကွၢ်ကဆီ ဘၣ်လဲၤကွၢ်သုကသ့ၣ်ကျါအံၤလီၤနၤ. အံၤသုတဖီဒုးအီၣ်ယၤဆီ သုတဖီဒုးယၤထိၣ်ဒ့ၣ်တၢ်နီတမံၤမးလဲၣ်နၤ. အါ မၤအီၣ်မၤအီၣ်, အါ စးထီၣ်ဖဲလီၤန့ၣ် ပလီၢ်ဂ့ၤဆိကမိၣ်ကွၢ်ထံထီၣ်ကဒါက့ၤအမိၢ်ဃဲဃဲဒီးကွၢ်ဒီးအပၢ်န့ၣ်, ကွၢ်ဃီၤဒၣ်အမိၢ်တဂၤဒီး ဒီးမဲာ်ထံဒီးမဲာ်နိ, ကွၢ်ဃီၤဒီးလၢအပၢ်တဂၤဒီး ဒီးသူၣ်ဘၣ်ဒိသးဘၣ်ဒိဘျီန့ၣ် တဲဝဲဒၣ် ပလီၢ်ဂ့ၤန့ၣ် တၢ်တဲ, မိၢ်ဧၢ ပၢ်ဧၢ ဘၣ်နီတမံၤဘၣ်, ယဲဒၣ်အံၤဒုးသုတလိၣ်ကိၢ်လိၣ်ဂီၤတၢ်လၢယဂီၢ်ဘၣ်, ယတဲပံာ်ပိာ်တၢ်ယၤမုာ်လီၤနၤ. ဒ်သိးယကဲဖိတဒါတဂၤအသိးဒီး ယတဲပံာ်ပိာ်တၢ်ယၤလီၤ, ဘၣ်နီတမံၤဘၣ်, သုဘၣ်ကိၢ်ဘၣ်ဂီၤတၢ်လၢယဂီၢ်တဂ့ၤ, သုကိၢ်သုဂီၤတၢ်လၢယဂီၢ်ဝံၤတဘျီလံ လၢသုမၤဘူၣ်ထီၣ်က့ၤယၤလၢယသံတဘျီလံန့ၣ် လိၣ်ဘၣ်, နာ်က့ဒုးယသံတန့ၢ်ဘၣ်ယၤနၤ. အါ ဟီၣ်လၢတဂ့ၤ, မိၢ်ဘၣ်ကိၢ်ဘၣ်ဂီၤဘၣ် ကၠီတဂၤတဘၢဘၢအံၤဟီဧါ, ယကလဲၤလူၤပိာ်ကၠိဝံၤအီၤဒံးနၤ, ယကလဲၤစးလၢအအိၣ်မ့ၢ်ကသ့ၣ်ညါယၤယၤနၤ, ယကလဲၤစးနၤမိၢ်. ဖဲန့ၣ်န့ၣ် တဲဝဲပလီၢ်ဂ့ၤန့ၣ် တၢ်ဒိးထီၣ်အကဆီဖါတခီမဲန့ၣ်န့ၣ် တၢ်ဝၢ်လီၤဆူအကၠီအိၣ်လၢတဲဝဲ ဟဲန့ၢ်ဂ့ၤအအိၣ်ပာ်န့ၣ်လီၤနၤ. တၢ်လဲၤလီၤဆူဟဲန့ၢ်ဂ့ၤအိၣ်ပာ်န့ၣ်, တၢ်လဲၤလီၤဆူဟဲန့ၢ်ဂ့ၤလၢဝ့ၢ်ပူၤပာ်န့ၣ်ဘျီန့ၣ် တဲဝဲဒၣ် ပှၤပလီၢ်ဂ့ၤတၢ်လဲၤသံကွၢ်ပှၤ လၢတၢ်လဲၤတုၤလၢဝ့ၢ်ဘျီန့ၣ် တၢ်သံကွၢ်ဝဲနၤ, ပှၤသုသ့ၣ်ညါကိးဝဲဒၣ်ဟဲန့ၢ်ဂ့ၤဧါနၤ. အဃိန့ၣ်န့ၣ် တဲဝဲဒၣ်သုမ့ၢ်သ့ၣ်ညါတဂၤန့ၣ် လဲၤပျးလၢအဟံၣ်မးနၤ. ဖဲလီၤန့ၣ် တဲဝဲဒၣ်ပှၤလဲၤဆှၢဝဲဒၣ်ပလီၢ်ဂ့ၤတဂၤန့ၣ် ဆူဟဲန့ၢ်ဂ့ၤအဟံၣ်လီၤနၤ. ပှၤပလီၢ်ဂ့ၤန့ၣ် တၢ်ဒိးဒီးကဆီဖါတခီမဲန့ၣ် တၢ်လဲၤ, ပှၤဒီးပလီၢ်ဂ့ၤနာ်က့သ့ၣ် ဒိၣ်ပိာ်ခွါပျးယဲလီၤတဲဝဲ, ဟဲန့ၢ်ဂ့ၤသ့ၣ်လီၤ ဒိၣ်ပိာ်ခွါပျးလီၤနၤ. ဖဲလီၤန့ၣ် ပီလိာ်သးခံ အဝဲဒီးပှၤလဲၤဆှၢတဂၤန့ၣ် တၢ်လဲၤဝဲဒၣ်တုၤလၢဟဲန့ၢ်ဂ့ၤဟံၣ်ဘျီန့ၣ်တဲဝဲ, ပှၢ်ဖဲန့ၣ်ဘျီဒုး မ့မ့ၢ်လၢပလီၢ်ဂ့ၤဒုးကွၢ်ဝဲဒၣ် ယကၠီရၤဟံၣ်တဖျၢၣ်ဒုး လီၤဘီလီၤမုၢ် လီၤဘီလီၤမုၢ်တၢ်လံ ဟံၣ်ဖးဒိၣ်တဖျၢၣ်ဒုး လဲၤထီၣ်လၢအပူၤဘူၣ်ဝဲလံနၤ ဘျီညါဒုး စးထီၣ်ဘျီန့ၣ် တဲဝဲဒၣ်လၢပှၤလဲၤဆှၢဝဲဒၣ်ပလီၢ်ဂ့ၤတုၤဝဲဒၣ်လၢ ဟဲန့ၢ်ဂ့ၤအကၠီ ဟဲန့ၢ်ဂ့ၤဟံၣ်ဘျီန့ၣ်တဲဝဲ ပှၤဆှၢတၢ်ဖိတၢ်န့ၣ် တၢ်လဲၤကိး တၢ်လဲၤတကျီဝဲဒၣ်ဟဲန့ၢ်ဂ့ၤကြဲးနၤ ကျီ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 တဲဝဲ တၢ်လဲၤကျီဝဲကြဲးဘျီန့ၣ် တဲဝဲဒၣ် ဟဲန့ၢ်ဂ့ၤနၤ တၢ်ဟဲလီၤဘျီန့ၣ် တၢ်တဲဝဲဒၣ်န့ၣ်နၤ တၢ်လိၣ်တၢ်လဲၤအိၣ်မနုၤလဲၣ်နၤ သုဟဲကိးယၤဘၣ်လဲၣ်နၤ တဲဝဲဒၣ် ပှၤဟဲဆှၢဝဲဒၣ်ပလီၢ်ဂ့ၤတၢ်န့ၣ် တၢ်တဲဝဲဒၣ်နၤ ပှၤဟဲဒိးကဆီတဂၤနၤ လံန့ၣ် တၢ်တဲဝဲဒၣ် တၢ်အဲၣ်ဒိးဟဲထံၣ်ဒီးနၤ မ့ၢ်နသ့ၣ်ညါယၤနၤ ယသ့ၣ်ညါဘၣ်နၤ အမံၤယါလဲၣ် မ့ၢ်တဲဖျါထီၣ်အမံၤထံၣ်နၤ ဟဲန့ၢ်ဂ့ၤတဲဝဲဒၣ်နၤ ဖဲန့ၣ်ပှၤလဲၤဆှၢဝဲဒၣ်ပလီၢ်ဂ့ၤတၢ်န့ၣ် တဲဝဲဒၣ် တၢ်ယမံၤလၢပလီၢ်ဂ့ၤ လဲၤတဲဘၣ်န့ၢ်ယၤလၢအဟဲန့ၢ်ဂ့ၤန့ၣ် တဲအီၤလၢ ယမံၤလၢပလီၢ်ဂ့ၤန့ၣ် မ့ၢ်အသ့ၣ်ညါယၤက့ယၤနၤ ဖဲန့ၣ်ဘျီန့ၣ် တဲဝဲဒၣ်ပှၤတဂၤန့ၣ် တၢ်လဲၤတဲဝဲဒၣ်ဟဲန့ၢ်ဂ့ၤန့ၣ် တဲဝဲဒၣ် ပှၤမံၤလၢပလီၢ်ဂ့ၤတၢ်န့ၣ် နသ့ၣ်ညါဧါနၤ တၢ်အိၣ်လၢကစၢၢ်ခိၣ်သဝီလီၤ စးလီၤန့ၣ် ဟဲန့ၢ်ဂ့ၤန့ၣ် တဲဝဲဒၣ်တၢ်ကွၢ်လီၤဝဲဒၣ်ပှၤတဂၤန့ၣ် မ့ၢ်တဲဝဲဒၣ် ယတသ့ၣ်ညါအီၤဘၣ် က့ၤတဲဘၣ်န့ၢ်ယၤန့ၣ် ယတသ့ၣ်ညါအီၤဘၣ် ယတအဲၣ်ဒိးထံၣ်အီၤယ့ၢ်ဘၣ် ဒီးယတသ့ၣ်ညါအီၤယ့ၢ်ဘၣ် မ့ၢ်တၢ်က့ၤကဒါက့ၤန့ၣ် ယတသ့ၣ်ညါအီၤဘၣ်နၤ စးလီၤန့ၣ် ပလီၢ်ဂ့ၤနာ်က့ တုၤမ့ၢ်လၢပှၤဟဲအကၠီတဲအီၤတမီၢ်န့ၣ် ဆါတမီၢ်န့ၣ်ဘျီန့ၣ် တဲဝဲဒၣ် ပလီၢ်ဂ့ၤဒွးလံနၤ နမ့ၢ်တသ့ၣ်ညါယၤဘၣ်ဒီးနဆိနၤ တၢ် နသွံၣ်နထံနဟဲလီၤတၢ်ပူၤတပူၤဃီဒီး နမ့ၢ်တသ့ၣ်ညါယၤဘၣ်ဘျီဒုဒီး ယကက့ၤယ့ၢ်လီၤနၤ ပလီၢ်ဂ့ၤန့ၣ် တၢ်စံးဘျုးစံးဖှိၣ်ဝဲဒၣ်ပှၤလၢလဲၤဆှၢအီၤဝဲဒၣ်လၢအကၠီဟံၣ်တဂၤန့ၣ်န့ၣ် ပလီၢ်ဂ့ၤတၢ်တဲအီၤတၢ်ဘျုးလီၤခွါဧၢ ယက့ၤဒီးလီၤနီၤ ဖဲန့ၣ်ပလီၢ်ဂ့ၤန့ၣ် ဒိးထီၣ်ကဆီန့ၣ် ဟဲက့ၤထီၣ်ဆူကစၢၢ်ခိၣ်တပၤလီၤတဲဝဲ ဟဲက့ၤထီၣ်က့ၤဆူအမိၢ်အပၢ်သဝီလီၤနၤ ဟဲန့ၢ်ဂ့ၤဒုးသ့ၣ်ညါဝဲ အဒ့ခွါလၢပလီၢ်ဂ့ၤန့ၣ် သ့ၣ်ညါဝဲလံတက့ၢ်နာ်က့သ့ၣ်န့ၣ် တအဲၣ်ဒိးမၢဝဲဒၣ်အဒ့ခွါလဲၤထီၣ်ဆူအဒၢးပူၤဘၣ်န့ၣ် တဲဝဲဒၣ် အဃိန့ၣ်န့ၣ် ဒ်သိးသူၣ်ဘၣ်အၢသးဘၣ်အၢဝဲဒၣ်ဒ့ခွါအဃိန့ၣ်န့ၣ် တဲဝဲဒၣ် တမၢဝဲဒၣ်ဒ့ခွါလဲၤထီၣ်ဆူအဒၢးပူၤဘၣ်နၤ ပလီၢ်ဂ့ၤဒုးက့ၤထီၣ်လီၤ တမ့ၢ်လၢတၢ်ပှၤကစၢၢ်ခိၣ်ဖိလီၤဒီး တမ့ၢ်လၢပှၤသူၣ်လီသးကွံပှၤခူပဝ့ၢ်ဖိအတၢ်ဘၣ်နၤ ပှၤကစၢၢ်ခိၣ်ဖိယါမ့ၢ်အိၣ် ဒ်သိးကစၢၢ်ခိၣ်အစတဲာ်လီၤတဲဝဲ တၢ်က့ၤဒိးထီၣ်ဒီးကက့ၤကဆီတဒုဒီး တၢ်က့ၤထီၣ်ဝဲဒၣ်ဆူအကစၢ်သဝီ က့ၤထီၣ်က့ၤဆူအမိၢ်အပၢ်သဝီလီၤနၤ တၢ်က့ၤတဲအမိၢ်အပၢ်နၤ မိၢ်ဧၢပၢ်ဧၢနၤ ပှၢ် နမၤဒီးလၢၢ်မ့ၤတဂၤ လၢၢ်မ့ၤတဒုဒုတသ့ၣ်ညါဘၣ်နၤ ပှၢ်လၢၢ်မ့ၤတဒုဒုတသ့ၣ်ညါဝဲဒၣ်ဒ့ခွါပလီၢ်ဂ့ၤလၢၤဘၣ်နၤ ကိးက့ၤအမံၤလၢကၠီ ကိးလၢကၠီမးကိးတမုာ်လၢၤဘၣ်နၤ ကိးလၢထွံၣ်လၢၢ်မ့ၤန့ၣ် သၣ်တၢ်ဟီတၢ်တဒုဒု လဲၤအိၣ်ကိးတုၤလၢအဒၢးခီၣ်ထံးလံန့ၣ် တကွၢ်ယမဲာ်ဘၣ်နၤ မၤဒီးယၤလီၢ်ခံတဘျီန့ၣ်ဒု ယမ့ၢ်လဲၤဒီးလီၢ်ခံတဘျီန့ၣ်ဒု အဒၢးလီၤပှီၤဒီဖျၢၣ်ဒီးအကစၢ်နာ်က့ကဘၣ်သံဒီးယၤတဟီဝဲ ပှၢ်ပလီၢ်ဂ့ၤတဲဒၣ်ဘျီန့ၣ် တဝဲ လီၤဂာ်ညီလၢ ပလီၢ်ဂ့ၤအစုအခီၣ်မုၢ်ဂ့ၤအမိၢ်ပှၢ်ဒီဂၤန့ၣ် တဲဝဲဒၣ် လီၤဂာ်ညီလၢမ့ၣ်အ့ၣ်ဖးဆါန့ၣ် ကိၢ်ထီၣ်ကဲၤထီၣ်အူထီၣ်ညီလၢအမိၢ်ပှၢ်လိၤန့ၣ် တဲဝဲ ပှၢ်ဆ့ကၤတဘ့ၣ်န့ၣ်န့ၣ် တဲဝဲဒၣ် လီၤဂာ်ညီလၢမ့ၣ်အ့ၣ်ဖးဆါန့ၣ် ကဲၤထီၣ်ဝဲဒၣ်ဆ့ကၤတဘ့ၣ်န့ၣ် ခုၣ်ထီၣ်ညီဒီဘ့ၣ်န့ၣ် ဒၢးတဖျၢၣ်နာ်က့န့ၣ် တဲဝဲဒၣ် ပှၢ်ဖုဒါခိၣ်သ့ၣ်တဖၣ်နာ်က့န့ၣ် လီၤဂာ်ညီလၢ မ့ၣ်အူဖးဆါကိၢ်ထီၣ်ကဲၤထီၣ်န့ၣ် တကၠိၢ်ဖိလီၤနၤ ဘၣ်ဃးလၢပလီၢ်ဂ့ၤဒုးသ့ၣ်ညါလီၤသးလံ တၢ်ခါဒုး တၢ်ခါဒုးကဘၣ်ဖုလီၤလၢဒၢးခီၣ်ထံးလီၤ မ့ၢ်တဖုလီၤဒၢးခီၣ်ထံးဘၣ်ဒုး ယမိၢ်ယပၢ်ဒၢးမ့ၢ်အူထီၣ်တဖျၢၣ်ဒီးတဘျီဒုးတ့ထီၣ်တကဲလၢၤဘၣ်နၤ ဒီးယမိၢ်ယပၢ်ခံဂၤနာ်က့ဒုး တၢ်ကထီၣ်သံဘၣ်ဖုးလီၤ တၢ်တဘျီညါန့ၣ် ပလီၢ်ဂ့ၤလဲၤတခွ့လီၤလၢဟီၣ်ခိၣ်လိၤကၠူတဲဝဲ လဲၤတခွ့လီၤဟီၣ်ခိၣ်လိၤကၠူဘျီန့ၣ် တၢ်လဲၤထီၣ်ဝဲဒၣ်လၢအဖုဒၢးန့ၣ် တၢ်လဲၤထီၣ်လၢအဖုဖးဒိၣ်လၢအဝဲအဖုဖးဒိၣ်န့ၣ် တဲဝဲ ပှၢ်အဖုဧၢ ပှၢ်မ့ၢ်ဘၣ်ဃးလၢထွံၣ်လၢၢ်မ့ၤတဒုလၢအမံၤလၢဟဲန့ၢ်ဂ့ၤတဒုန့ၣ်ဒုး လဲၤဟးအိၣ်ကိးနၤသ့ၣ်တသ့ၣ်ညါယၤဘၣ်နၤ ယဲယကိးလၢကၠီတမုာ်လၢၤဘၣ် တၢ်ဒုန့ၣ်ဒုး ဖုဖးဒိၣ်န့ၣ် တၢ်တဲအီၤတၢ်လံၤခွါဧၢ နကၠီန့ၣ်နကၠီလီၤ နတဘၣ်သူၣ်ပှံၢ်ထီၣ်နသးပှံၢ်ထီၣ် နဘၣ်သူၣ်ဆါသးဆါဘၣ် နၤဒီးနကၠီန့ၣ် တတဲာ်လီၤသးဘၣ်လၢသုအိၣ်ဖျဲၣ်လီၤခါလံ အဃိန့ၣ်ဒုးဒီးသုခံဂၤန့ၣ်ဒုး သုကဘၣ်တိလိာ်ကီၢ်လိာ်သုသးတဘျီတၢ်ဟီ သုခံဂၤဒုးယသ့ၣ်ညါလံ သုမ့ၢ်တိကီၢ်လိာ်သးတဘျီမ့ၢ်ဝံၤဘျီန့ၣ်န့ၣ် ပှၢ်သုခံဂၤဒုးသုကမၤကထီၣ်အီၣ်ကထီၣ်ခံဂၤလၢာ်လီၤ. အဃိန့ၣ်ဒုးဖုသ့ၣ်ညါလံနၤ. အဃိန့ၣ်န့ၣ် သုခံဂၤဒုးသုကဘၣ်တိကီၢ်လိာ်သးတဘျီ တချုးဒံးလၢ သုခံဂၤဒုး အဝဲသုကမၤကထီၣ်အီၣ်ကထီၣ်ဒံးဘၣ်ဒုး သုကဘၣ်တိကီၢ်လိာ်သးတဘျီန့ၣ်ဒုး တၢ်ကိၢ်တၢ်ဂီၤကမၤသးကလဲၣ်ဒုးန့ၣ် ပှၢ်ဖုတသ့ၣ်ညါထွဲယဲၢ်ဘၣ်နၤ. အဃိန့ၣ်ဒုးဒီး နကၠီန့ၣ်နကၠီလီၤ လၢအသးပူၤန့ၣ် တၢ်အဲၣ်နၤန့ၣ် ကဘၣ်အိၣ်တၢ်ဟီဒံး. အဃိန့ၣ်န့ၣ် တဘၣ်ကိၢ်ဘၣ်ဂီၤတဂ့ၤတဲဝဲ ဒီးဖဲန့ၣ်ဘျီန့ၣ် တဲဝဲဒၣ်ပလီၢ်ဂ့ၤန့ၣ် တၢ်ကွၢ်ထီၣ်ဖုမဲာ်တဲဝဲဖုဧၢ, ဘၣ်နီတမံၤဘၣ်နၤ, ဒီပုၢ်ဒီဝဲၢ်နာ်က့ မ့ၢ်တသ့ၣ်ညါလိာ်သးဘၣ်ဒုး ဝဲနာ်က့ဒုး ပတသ့ၣ်ညါပပုၢ်ပဝဲၢ်လၢၤယဲၢ်ဘၣ်. ဖဲဘျီန့ၣ် တဲဝဲဒၣ်ပလီၢ်ဂ့ၤန့ၣ် တၢ်ကၢထီၣ်ခံတၢ်က့ၤလီၤတူၢ် တဲဝဲဒၣ်တၢ်က့ၤလီၤလၢအမိၢ်အပၢ်ဟံၣ်န့ၣ်, က့ၤဘျီန့ၣ် တဲဝဲဒၣ်မုၢ်နၤခီန့ၣ် ပလီၢ်ဂ့ၤန့ၣ် ပှၢ် တၢ်မံမီၢ်ဝဲနၤ, လီၤဂာ်လၢအသးပူၤန့ၣ် တၢ်မံမီၢ်န့ၣ်တဲဝဲ, လၢတၢ်မံမီၢ်န့ၣ် ပှၤတဲအီၤတဂၤနၤ နကဘၣ်လဲၤဒုးဒီးနကၠီမီၤတဝဲ, နကဘၣ်လဲၤဒုးဒီးနကၠီ, နကဘၣ်လဲၤဃ့ဘူၣ်နကၠီ, နကဘၣ်လဲၤဃ့ဘူၣ်နကၠီလီၤန့ၣ် နကဘၣ်ဒုးဒီး နကဘၣ်ကွၢ်လၢနကဒုးတမျိုးမျိုးလီၤ, ထိအကျီအခးသ့ၣ်ညါဘၣ်, နကဘၣ်ဒုးလိာ်သးဒီးနကၠီမီၤ, နမ့ၢ်လဲၤဒုးလိာ်သးဒီးနကၠီတဘျီဝံၤဘျီန့ၣ် နကၠီန့ၣ် ကသ့ၣ်ညါက့ၤနၤလၢနကဲပုၢ်ဒ်လဲၣ်တဂၤလဲၣ်န့ၣ် အဝဲကသ့ၣ်ညါဝဲလီၤနၤ. အါ တဲဝဲတၢ်တနၤညါန့ၣ် ပလီၢ်ဂ့ၤမံမီၢ်တၢ်ကန့ၣ်ဝံၤလီၤန့ၣ် တဝဲမုၢ်ဆ့ၣ်ထီၣ်န့ၣ် တၢ်ကွၢ်ထီၣ်အမိၢ်အပၢ်မဲာ်တဝဲဒၣ် မိၢ်ပၢ်ဧၢ, ယကလဲၤဆူယကၠီအိၣ်တဘျီဒံးနၤ, အဝဲအံၤဒုး ယကလဲၤဟးအိၣ်ကိးတဘျီညါဒုး ကမၤသးဒ်လဲၣ်န့ၣ်ဒုး ယတဲယတတဲယသုဘၣ် သုတသ့ၣ်ညါယဘၣ်အဃိန့ၣ်ဒုး ယကလဲၤဒီးလီၤနၤ, ခဲမုၢ်ဆ့ၣ်ဒီးသီတနံၤဒုး ယထံၣ်အဒၢးလံ, တလိၣ်ပာ်လဲၤပျးနီတဂၤဘၣ် ယကလဲၤက့ၤတဂၤလီၤနၤ. ဒီးဖဲန့ၣ်ဘျီန့ၣ် ပလီၢ်ဂ့ၤန့ၣ် ဒိးထီၣ်ကဆီဖါတခီမဲဒုဒုန့ၣ် လဲၤသွါနၤတဘျီန့ၣ်ဒုး, လဲၤလီၤတဝဲဒၣ်, လဲၤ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 ထီၣ်ကစၢၢ်လီၤကလိ, မ့ၢ်ဘၣ်တဲလဲၤဖးယံာ်ဘျီန့ၣ်နီၤ, မ့ၢ်ဘၣ်တဲန့ၣ် ပလီၢ်ဂ့ၤန့ၣ် ဆိကမိၣ်ဝဲနၤဧၢ, ပှၤ ဟဲန့ၢ်ဂ့ၤတဂၤန့ၣ်ဒုး ပှၤန့ၣ်ဒုး အသမူသကိးသ့ၣ်အခ့အပှၤသ့ၣ်ဒုး ဘၣ်ဂီၢ်လီၤ. ဘၣ်ဆၣ်နာ်က့ဒုးတစးဝဲဘၣ်တဘျီညါ, မ့ၢ်ကၠီတဂၤမ့ၢ်ဆ့မၢာ်နၤ တဘျီဒုးကလဲၤစၢ်ဝဲလၢနအိၣ်တဘျီနၤ. လဲၤလဲၤလဲၤဒိးဝဲဒၣ်ဒီးကဆီဖါတခီမဲဒုးန့ၣ် လဲၤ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 တုၤဝဲဒၣ်လၢ မ့ၢ်ဘၣ်တဲန့ၣ် အကၠီအပျဲၢ်ဖိသ့ၣ်တဖၣ်န့ၣ် အအိၣ်တၢ်လီၢ်န့ၣ်နီၤ. ဘၣ်ဃးလၢအကၠီအိၣ်တၢ်လီၢ်န့ၣ် ဒ်မ့ၢ်ဒၣ်ကသံၣ်သရၣ်ဖးဒိၣ်ဒီကထၢရၤအသိးန့ၣ်နီၤ အဝဲဒၣ်န့ၣ်ဒုး အိၣ်ဒီးအခ့ အိၣ်ဒီးပှၤ အိၣ်ဒီးပျဲၢ် အိၣ်ဒီးဘီၣ် ပှၢ်ဘၣ်လီၢ်ဘၣ်စးလီၤနၤ. အဃိန့ၣ်နီၤ မ့ၢ်ဘၣ်တဲန့ၣ်ဒုး ပလီၢ်ဂ့ၤန့ၣ် လဲၤတုၤဝဲဒၣ်ဖဲ တဲဝဲဒၣ်ဟဲန့ၢ်ဂ့ၤအပျဲၢ်ဖိပျဲၢ်လံၤအကျါဘျီန့ၣ် ပလီၢ်ဂ့ၤန့ၣ်နီၤ တခွ့လီၤလၢအကဆီဖါဒုန့ၣ်အခိၣ်န့ၣ် ကၠီကနၤန့ၣ် တုၤမ့ၢ်လၢတခွ့လီၤလၢအကဆီဖါဒုန့ၣ်အခိၣ်ဘျီန့ၣ် အဝဲဒၣ်န့ၣ်ဒုး တဲဘၣ်ဝဲဒၣ်ဘၣ်ဃးလၢ ဟဲန့ၢ်ဂ့ၤအပျဲၢ်ဖိသ့ၣ်တဖၣ်န့ၣ်နီၤ. အါ ယအဲၣ်ဒိးဟဲထံၣ်ဝဲဒၣ်ဒီး ဟဲန့ၢ်ဂ့ၤနီၤ. အဃိန့ၣ်န့ၣ်မ့ၢ် ဟဲန့ၢ်ဂ့ၤတၢ်န့ၣ်အိၣ်လၢဟံၣ်ဧါနီၤ. ဟဲန့ၢ်ဂ့ၤတၢ်န့ၣ်မ့ၢ်အိၣ်လၢဟံၣ်န့ၣ်နီၤ. အဃိန့ၣ်ဒုး မၢဟဲလၢယအိၣ်တဘျီနီၤ. ယအဲၣ်ဒိးတဲဒၣ်ဒီးတကဲး ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ဟဲန့ၢ်ဂ့ၤအပျဲၢ်ဖိသ့ၣ်တဖၣ်န့ၣ် ကွၢ်ထီၣ်ဝဲဒၣ်ပလီၢ်ဂ့ၤမဲာ်န့ၣ် OK တဲဝဲဒၣ် မ့ၢ်ကန့ၣ်အီၤန့ၣ် ယကက့ၤကိးန့ၢ်နၤဘၣ်ဃး ယကက့ၤတဲကျၢၤနၤဟဲန့ၢ်ဂ့ၤနီၤ. တုၤမ့ၢ်လၢတဲဝဲဒၣ်ဟဲန့ၢ်ဂ့ၤအပျဲၢ်ဖိသ့ၣ်တဖၣ်န့ၣ် လဲၤက့ၤတုၤလၢအအိၣ်လီၤန့ၣ် တဲအီၤနီၤ, ပှၤဟဲလၢနအိၣ်တဂၤနီၤ, ပှၤအဲၣ်ဒိးဟဲထံၣ်နၤတဂၤ, ဟဲဒိးဒီးကဆီဖါတခီမဲတဒုနီၤ. အဃိန့ၣ်န့ၣ် အိၣ်လၢတၢ်ကပၤလၢန့ၣ်န့ၣ် ပှၤဟဲန့ၢ်ဂ့ၤန့ၣ် တဲဝဲဒ်လဲၣ်န့ၣ်, ဟဲန့ၢ်ဂ့ၤန့ၣ် ကွၢ်လီၤပျဲၢ်ဖိသ့ၣ်တဖၣ်န့ၣ် မ့ၢ်တဲဝဲဒၣ်နၤ, မ့ၢ်မတၤလဲၣ်နီၤ တၢ်တၢ်န့ၣ်, နထံၣ်အီၤမၤသးဒ်လဲၣ်, ဟဲကူဟဲကၤဘၣ်လီၢ်ဘၣ်စးအံၤဧါ. ဘျီန့ၣ်နီၤ အပျဲၢ်ဖိသ့ၣ်တဖၣ်န့ၣ် ကွၢ်ထီၣ်ဘၣ်ဃးလၢဟဲန့ၢ်ဂ့ၤမဲာ်န့ၣ် တဲဝဲဒၣ်, ပှၤတဂၤန့ၣ်ဒုးဘၣ်အၢဘၣ်သီလီၤနၤ, ဃိၣ်သံဃာ်သံဆ့ကၤညၣ်ဘုၣ်ညၣ်ဖျဲးလီၤ. တကးဒံးဘၣ်န့ၣ်နီၤ ဒီးကဆီဖါတဒုန့ၣ် ပှၤနၢဖဲနၢပှၢ်နၤ. အဃိန့ၣ်န့ၣ်နီၤ ဟဲန့ၢ်ဂ့ၤကွၢ်လီၤဝဲဒၣ်ပျဲၢ်ဖိဒူၣ်န့ၣ်မ့ၢ် OK, မ့မ့ၢ်ကန့ၣ်ခီန့ၣ်နီၤ တဘၣ်ဟဲပျဲဟဲထီၣ်လၢဟံၣ်ပူၤတဂ့ၤနီၤ, တဘၣ်ဟဲပျဲဟဲထီၣ်လၢယအိၣ်တဂ့ၤ, ဒီးယတအဲၣ်ဒိးလီၤကီထံၣ်အီၤယ့ၢ်ဘၣ်နီၤ. ဖဲန့ၣ်ဒီးဟဲန့ၢ်ဂ့ၤအပျဲၢ်ဖိသ့ၣ်တဖၣ်န့ၣ် ဟဲက့ၤလီၤဝဲဒၣ်ဆူ တဲဝဲဒၣ်ပလီၢ်ဂ့ၤအိၣ်န့ၣ်လီၤနီၤ. ဟဲက့ၤတဲဘၣ်ဝဲဒၣ်ပလီၢ်ဂ့ၤန့ၣ် တဲဝဲဒၣ်နၤ, ဘၣ်ဃးဝဲဒၣ်လၢယသထ့ ဒီကထၢဖးဒိၣ်န့ၣ်ဒုး ကသံၣ်သရၣ်ဖးဒိၣ်န့ၣ်န့ၣ်နီၤ, အတဲဝဲဒၣ်တအဲၣ်ဒိးထံၣ်နၤဘၣ်, တဲဝဲ မၢနက့ၤဝ့ၤနီၤ, မၢနက့ၤဒိးက့ၤဒီးနကဆီန့ၣ် မၢနက့ၤကွံာ်နီၤ. မ့ၢ်နအိၣ်ဖဲလဲၣ်နအိၣ်ဖဲလဲၣ်န့ၣ်နီၤ အဝဲဒၣ်န့ၣ်တသ့ၣ်ညါနၤဘၣ်အဃိန့ၣ်နီၤ, ပပျဲထီၣ်နၤတသ့ဘၣ်. ပပျဲထီၣ်ပှၤညီသ့ဒၣ်ထဲလၢ ပှၤလၢအမ့ၢ်ဟဲမ့ၢ်သ့ၣ်ညါသ့ၣ်ခိးဝဲဒၣ် ဘၣ်ဃးလၢပကသံၣ်သရၣ်ဖးဒိၣ် ပသထ့န့ၣ်လီၤနီၤ. ပပျဲနုာ်သ့ဒၣ်ထဲလၢပှၤလၢသ့ၣ်ညါအီၤဒီးအသ့ၣ်ညါဝဲသ့ၣ်တဖၣ်န့ၣ်လီၤ. မ့မ့ၢ်လၢနၤဒီးအတသ့ၣ်ညါနၤဘၣ်အဃိန့ၣ် ပပျဲထီၣ်နၤတသ့ဘၣ်နီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢပလီၢ်ဂ့ၤန့ၣ် ကွၢ်လီၤဝဲဒၣ်ဟဲန့ၢ်ဂ့ၤအပျဲၢ်ဖိသ့ၣ်တဖၣ်န့ၣ် အမ့ၢ်တဲဝဲဒၣ် လဲၤတဲအီၤနီၤ, လဲၤတဲလီၤတဘျီနီၤ, ယၤန့ၣ်တမ့ၢ်ပှၤဂုၤပှၤဂၤဘၣ်နီၤ, မ့ၢ်ဒၣ်ပလီၢ်ဂ့ၤန့ၣ်လီၤနီၤ. နမ့ၢ်တသ့ၣ်ညါပလီၢ်ဂ့ၤဘၣ်ခီန့ၣ်နီၤ တဘၣ်နီတမံၤဘၣ်. ဖဲန့ၣ်ဘျီန့ၣ်နီၤ ဟဲန့ၢ်ဂ့ၤအပျဲၢ်ဖိသ့ၣ်တဖၣ်န့ၣ် လဲၤထီၣ်ဒီးဆူအအိၣ်နၤ, လဲၤထီၣ်တဲဒီးလံနၤ, ပှၤတဂၤန့ၣ်နီၤ အတဲဝဲဒၣ် အဝဲသးမံၤဝဲဒၣ်လၢပလီၢ်ဂ့ၤနီၤ. အဃိန့ၣ်ဒီးတဲဝဲဒၣ်လၢ နမ့ၢ်တသ့ၣ်ညါသးဘၣ်န့ၣ်နီၤ တဘၣ်နီတမံၤဘၣ်. ပှၤဖဲန့ၣ်ဘျီန့ၣ် ဟဲန့ၢ်ဂ့ၤန့ၣ်သ့ၣ်ညါလံနၤ, ပလီၢ်ဂ့ၤဒုးတမ့ၢ်ပှၤဂုၤပှၤဂၤဘၣ်, မ့ၢ်ဒၣ်ဒ့ခွါန့ၣ်လီၤနီၤ. ဘၣ်ဆၣ်နီၤ ဟဲန့ၢ်ဂ့ၤန့ၣ်ဒုးဒွးဝဲဒၣ်ပှၤ တပျဲထီၣ်ဘၣ်နၤ, တပျဲထီၣ်ဘၣ်နီၤ. ဘၣ်မနုၤဃိလဲၣ် ဟဲန့ၢ်ဂ့ၤန့ၣ်တဘျီန့ၣ် ဘၣ်လီၢ်ဘၣ်စးလံနီၤ. ဘၣ်တဲန့ၣ်နီၤ အိၣ်ဒီးခ့အိၣ်ဒီးပှၤ ကဲဒိၣ်ကဲထီထီၣ်လံနၤ. အဃိန့ၣ်န့ၣ် တအဲၣ်ဒိးသ့ၣ်ညါဝဲဒၣ်အသးလၢအဒ့ဖိလၢၤဘၣ်. ဒီးတအဲၣ်ဒိးပာ်သ့ၣ်ညါအသးဘၣ်တကးဒံးဘၣ်န့ၣ် ခီဖျိလၢ ဟဲန့ၢ်ဂ့ၤန့ၣ်နီၤ အသမူသကိးန့ၣ် မ့ၢ်ပှၤလၢကူၣ်ဘၣ်ကူၣ်သ့ မ့ၢ်ပှၤလၢသထ့သ့ၣ်တဖၣ်တကးဒံးဘၣ် အိၣ်ဒီးကျိၣ်ဒီးစ့နီၤ. မ့ၢ်ပာ်သ့ၣ်ညါသးလၢအမ့ၢ်ဝဲဒၣ်အဒ့ဖိဝဲဒၣ်လၢပလီၢ်ဂ့ၤဃီန့ၣ်နီၤ, အဝဲန့ၣ် ဒ်သိးပှၤကထံၣ်ဆံးအီၤခီဖျိလၢအပုၢ်န့ၣ်နီၤ, မ့ၢ်ပှၤတကျၢတခီ မ့ၢ်ပှၤကွၢ်ကဆီဖိတကးဒံးဘၣ် မ့ၢ်ပှၤကစၢၢ်ခံကလိဃါ ပှၤမၤအီၣ်မုၢ်မၤအီၣ်ဝဲၤအဃိန့ၣ်နီၤ. အခီဖျိလၢအဃိန့ၣ် အဒ့ဖိအဃိန့ၣ်နီၤ အဝဲန့ၣ် မ့ၢ်ဘၣ်တဲနီၤ တအဲၣ်ဒိးလၢအဝဲမ့ၢ်န့ၣ် အမဲာ်ဆှးဘၣ်နီၤ. ဒီးဖဲန့ၣ်ဘျီန့ၣ်နီၤ ဟဲနုာ်ဂ့ၤန့ၣ် တဲဘၣ်ဒီးဝဲဒၣ်အပျဲၢ်ဖိသ့ၣ်တဖၣ်န့ၣ် က့ၤတဲနီၤ, ဘၣ်ဃးလၢ ပှၤတဂၤပလီၢ်ဂ့ၤန့ၣ် သးတသ့ၣ်ညါနီတဘျီဘၣ်နီၤ. စးထီၣ်ဖဲန့ၣ်ဘျီန့ၣ်နီၤ ပှၤဟဲနုာ်ဂ့ၤအပျဲၢ်ဖိန့ၣ် ဟဲက့ၤလီၤဒၣ်ဆူပလီၢ်ဂ့ၤအိၣ်ဘျီန့ၣ်နီၤ တဲဝဲဒၣ် ယသထ့န့ၣ်နီၤ, ယသထ့ဖးဒိၣ်န့ၣ် တဲဝဲဒၣ်လၢသးတသ့ၣ်ညါနမံၤဘၣ်န့ၣ်လီၤ. သးတနၢ်ဟူဘၣ်နမံၤနီတဘျီဘၣ်, ဒီးသးတသ့ၣ်ညါနၤဘၣ်န့ၣ်လီၤ. စးထီၣ်ဖဲန့ၣ်ဝံၤဘျီဒုန့ၣ်နီၤ ပလီၢ်ဂ့ၤဒု ဒိးထီၣ်အကဆီဖါတခီမဲဒုဒုန့ၣ်နီၤ, ဒိးထီၣ်အကဆီဖါတခီမဲဒုဒုန့ၣ် မ့ၢ်အကဆီဖါတခီမဲဒုန့ၣ် ဘျၢၣ်လီၤပှီၢ် တငီၢ်လီၤပှီၢ် ဝံၣ်လီၤပှီၢ်ဝဲဒၣ်ဘၣ်ဃးလၢ ဟဲနုာ်ဂ့ၤအပျဲၢ်ဖိသ့ၣ်တဖၣ်န့ၣ် တ့ထီၣ်န့ၢ်အဟံၣ်ဖိဃီ တ့ထီၣ်န့ၢ်အဟံၣ်ဖိသ့ၣ်တဖၣ်န့ၣ်နီၤ. ပလီၢ်ဂ့ၤန့ၣ် တဲဘၣ်အကဆီဖါတခီမဲန့ၣ်, အါ ဖါတခီမဲဧၢ, ယၤမ့ၢ်ဆူၣ်အီၤ ယူလီၤပှီၢ် ဘှါလီၤပှီၢ် တငီၢ်လီၤပှီၢ်ခဲလၢာ်နီၤ. ဖဲဘျီန့ၣ်နီၤ ပလီၢ်ဂ့ၤတဲဘၣ်ကဆီဖါတခီမဲဒုန့ၣ် တထီၣ်လၢကဆီဖါတခီမဲဒုန့ၣ် အခိၣ်ဘျီတယဲၢ်ထီၣ်ဝဲ, ပှၤကဆီဖါဒုန့ၣ် ယါထံၣ်န့ၣ် တဲဝဲဒၣ် ပှၤတဒူၣ်န့ၣ် ကၢထီၣ်ခံ စံၣ်ဝ့စံၣ်ဝီၤ စံၣ်မုၢ်စံၣ်ကၠီၤကျီၤ စံၣ်တမှံစံၣ်ကၠီၤကျီၤလၢာ်တဲဝဲ. ဖဲန့ၣ်ဘျီန့ၣ် ဟဲနုာ်ဂ့ၤအပျဲၢ်သ့ၣ်တဖၣ်န့ၣ် ကၠီထီၣ်ဆူ ဟဲနုာ်ဂ့ၤအိၣ်န့ၣ် တဲဝဲဒၣ်, ပှၤပှၤတဂၤဒုညီဘၣ်နၤ, ပှၤပှၤတဂၤဒုယါလံ, နဟံၣ်မ့ၢ်ဖဲဟံၣ်ဖိဖဲတၢ်ခါလၢရၢၢ်န့ၣ်ဒု လီၤပှဲၤလီၤပှီၤလၢာ်လံ နကွၢ်လီၤဘၣ်ဒီးကဆီဖါတခီမဲဒုန့ၣ်. စးထီၣ်ဖဲန့ၣ်ဘျီန့ၣ် ဟဲနုာ်ဂ့ၤန့ၣ် တဲဘၣ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်, ထုးထီၣ်ကျိ ထုးထီၣ်ဝၣ် ထုးထီၣ်ဃဲၤ ထုးထီၣ်ဒီန့ၣ်နီၤ, လဲၤကျီသံဝဲအကဆီဖါဒုဒုန့ၣ်န့ၣ် ဖဲန့ၣ်ဒုတၢ် ပလီၢ်ဂ့ၤဒုတဘျီန့ၣ်နီၤ တုၤမ့ၢ်လၢဟဲနုာ်ဂ့ၤအပျဲၢ်ဖိပျဲၢ်လံၤသ့ၣ်တဖၣ်ဟဲလီၤဒီးကျိဒီးဝၣ်ခးတံၢ်ဝဲဒၣ် ပလီၢ်ဂ့ၤအကဆီန့ၣ်နီၤ. တဘျီလၢပှၤခးဝဲဒၣ်ပလီၢ်ဂ့ၤကဆီဘျီန့ၣ် ပလီၢ်ဂ့ၤန့ၣ်ဖုလီၤလီၤတဘျီန့ၣ်, တုၤမ့ၢ်လၢပလီၢ်ဂ့ၤဖုလီၤဘျီန့ၣ် ပှၤခးဝဲနာ်က့တဘၣ်နီတမံၤဘၣ် တဲဝဲ ပလီၢ်ဂ့ၤဒၣ်နာ်က့ ပှၤထံဆးလီၤ. ဝၣ်လီၤကျီဝဲဒၣ်ဘၣ်ဃးလၢဟဲနုာ်ဂ့ၤအပျဲၢ်န့ၣ်, ကျီကျီအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် စုတိခီၣ်ကၢ်ကပၤလီၤလဲၤပှ့ၤလီၤလါနၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ပလီၢ်ဂ့ၤန့ၣ် ထီၣ်လၢအကဆီဖါဒုန့ၣ်အခိၣ်န့ၣ် လဲၤထီၣ်တငီၢ်ဝဲဒၣ်ဒီး ဟဲနုာ်ဂ့ၤအဟံၣ်ဖးဒိၣ်တဖျၢၣ်န့ၣ်တဲဝဲ, ဟံၣ်ထူၣ်အဟံၣ်ထူၣ်အဟံၣ်ကပၤတဲဝဲ လီၤပှဲၤလီၤပှီၤ တကးဒံးဘၣ်န့ၣ်နီၤ, ဘၣ်ဃးဝဲဒၣ်လၢ ဟဲနုာ်ဂ့ၤအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုး စံၣ်လၢကၠီတဲဝဲတဘျီန့ၣ်, ပှၤဟဲနုာ်ဂ့ၤဒုးဖုလီၤကၠီတဘျီန့ၣ် လၢဟဲနုာ်ဂ့ၤဖုလီၤကၠီန့ၣ်ဒုး ကွၢ်ဒၣ်ပှၤတၢ်ဂၤဒုး မ့ၢ်ဒၣ်ယဒ့ခွါပလီၢ်ဂ့ၤန့ၣ်လီၤနီၤ. တဘျီန့ၣ်စးဒၣ်ဒ့ဖိတပျၢ်နၤတဲဝဲ, ထိဒီးလံနၤ, ထိဧါ ထိဧါ ကျီဧါနီၤ, ပှၤယါဒီးဟဲနုာ်ဂ့ၤဒီးပလီၢ်ဂ့ၤခံဂၤ ဒီပုၢ်ဝဲၢ်ခံဂၤန့ၣ် ယါလံနၤ, ပှၤထိပှၢ်တၢၢ်န့ၣ်နီၤ ဘၣ်ဃးလၢ ပှၤအါဒံအါဂၤအိၣ်လၢတၢ်ကပီၤတၢ်ကပၤသ့ၣ်တဖၣ်န့ၣ်ဒုး ပှၤကွၢ်ညါဒီဖှဲးန့ၣ်နီၤ. ဒီးတကးဒံးဘၣ်နီၤ ပှၤလၢကွၢ်တၢ်သ့ၣ်တဖၣ်န့ၣ် ကၠီၣ်ထံဝဲလၢကၠီနၤ တဲဝဲဒၣ်, ပှၢ်ပှၤခံဂၤယါဒ်န့ၣ်နီၤ, ပှၢ်ဟီၣ်ခိၣ်ခုၣ်လံလူတကးဒံးဘၣ်န့ၣ် တဟ့ၣ်စိနီတဂၤဘၣ်နၤ. ဒီးဖဲန့ၣ်န့ၣ်နီၤ ပှၤအါဒံအါဂၤန့ၣ်ဒုး ပှၤအိၣ်ဃူဝဲဒၣ်လၢဟဲနုာ်ဂ့ၤန့ၣ်လီၤနီၤ. ဘၣ်မနုၤဃိလဲၣ်နီၤ, ပှၤသ့ၣ်ညါလၢဟဲနုာ်ဂ့ၤန့ၣ် မ့ၢ်ဝဲဒၣ်ကသံၣ်သရၣ်ဖးဒိၣ် ဘၣ်ဃးလၢတၢ်လီၢ်တၢ်ကျဲဖဲန့ၣ်နီၤ. မ့ၢ်ဝဲဒၣ်ကသံၣ်သရၣ်ဖးဒိၣ်တဂၤအဃိန့ၣ်န့ၣ် ပှၤအဲၣ်ဘၣ်အီၤဒီဒူၣ်နီၤ. တဘျီန့ၣ် ပှၤဖုလီၤဒီဖှဲး ပှၤလူၤယါဖှိၣ်ဝဲဒၣ်ပလီၢ်ဂ့ၤန့ၣ် သဝီဖိမ့ၢ်ဂ့ၤ ပှၤသူၣ်က့သးပှၢ်မ့ၢ်ဂ့ၤနီၤ, ဒီးဟဲနုာ်ဂ့ၤအသမူသကိးဖဲတၢ်လီၢ်သ့ၣ်တဖၣ်န့ၣ်ဒုး ဟဲလီၤမၤဖှိၣ် ဟဲလီၤမၤ ဒ်သိးဟဲလီၤအိၣ်ဃူဝဲဒၣ်လၢဟဲနုာ်ဂ့ၤန့ၣ်လီၤနီၤ. မ့မ့ၢ်လၢပလီၢ်ဂ့ၤန့ၣ်ဒုးနၤ ပှၢ်တဘျီန့ၣ် ပှၤဝၢ်လီၤ ပှၤကျီဒီးဃဲ ပှၤကျီဒီးဒီ ပှၤခးတံၢ်အီၤဒီးကျိ ပှၤခးတံၢ်အီၤဒီးဝၣ်နာ်က့န့ၣ် တဘျီန့ၣ်ပှံထီၣ်လံနၤ တဘျီန့ၣ်ဒုး ပှံထီၣ်န့ၣ်နီၤ, ဘၣ်ဃးလၢပှၤဟဲမၤဒၢၣ်သ့ၣ်တဖၣ်န့ၣ် ပလီၢ်ဂ့ၤလၤထံၣ်န့ၣ် ခိၣ်သၣ်ဃံအစုအခီၣ်အတဲဝဲ, ပလီၢ်ဂ့ၤထိန့ၣ်နီၤ မ့ၢ်ဘၣ်ပှၤဆ့ကူဆ့ကၤန့ၣ် ဆ့ကူဆ့ကၤကဲၤထီၣ်လီၤတဘျီန့ၣ်, ပှၢ်ဆူၣ်ဧါတဆူၣ်ဧါဒီး ဖံသးပှၢ်ဒီးဖုသးပှၢ်တၢ်ဟ့ၣ်န့ၣ်နီၤ ဆူၣ်ထီၣ်လံတဘျီန့ၣ်ဒီး ပလီၢ်ဂ့ၤန့ၣ်နီၤ ယါတပှၢ်တၢၢ်န့ၣ် ဟဲနုာ်ဂ့ၤန့ၣ်နီၤ ပလံၤတၢ်ဒီးဟဲနုာ်ဂ့ၤန့ၣ်ဒီး ပှၤဒူဖိသဝီဖိဒီးဟဲနုာ်ဂ့ၤဒီးအပျဲၢ်အဘီၣ်သ့ၣ်တဖၣ်န့ၣ်နီၤ ကၢထီၣ်ခံဒီးစံၣ်ဖးထီဝဲဒၣ်လီၤ တဘျီန့ၣ်. ဖဲန့ၣ်ဘျီနီၤ ပလီၢ်ဂ့ၤဒုန့ၣ် ကိးဃါတံၢ်ဝဲဒၣ်နၤ, ဟဲနုာ်ဂ့ၤ, ဟဲနုာ်ဂ့ၤ, နပုၢ်ဒီးနကစၢ်မး နတအဲၣ်ဒိးသ့ၣ်ညါလၢၤဘၣ် နပာ်မဲာ်ဆှးသးလၢယဖီခိၣ်ဒီး တဘၣ်နီတမံၤဘၣ်နီၤ, ကစၢၢ်ခိၣ်ဒီးနကက့ၤထီၣ်တဘျီဒံးသၢနီၤ, မ့ၢ်ထံၣ်ဒီးနၤတဘျီဒီး နၤဒုးနဒွးဘၣ်နီၤ. ဖဲန့ၣ်ဘျီန့ၣ်နီၤ ပလီၢ်က့ၤဒိးထီၣ်အကဆီတဒုန့ၣ် မၤလီၤပှဲၢ်မၤလီၤပှီၤမ့ၢ်အကဆီဒု ဆီဖါတခီမဲဒုန့ၣ်နီၤ မၤလီၤပှီၤဝဲဒၣ်ဟဲန့ၢ်ဂ့ၤအဒၢးန့ၣ် လီၤပှီၤလၢကၠီ တဲဝဲဒၣ် ပှၢ်ဟဲန့ၢ်ဂ့ၤဒီး ပှၢ်တဘျီန့ၣ် ဟဲန့ၢ်ဂ့ၤဒုန့ၣ် စံၣ်သွါတဘျီန့ၣ် ပျံၤဝဲဒၣ်ဘၣ်ဃးလၢပလီၢ်ဂ့ၤလီၤ ဘၣ်မနုၤဃိလၢပလီၢ်ဂ့ၤတၢ်နီၤ ကိၢ်မးနီၤ ပှၤန့ၣ်ဆူၣ်မး ထိဘၣ်နဆ့ကၤန့ၣ်နီၤ မ့ၢ်ကိၢ်လိာ်ထီၣ်တပှၢ်တၢၢ်န့ၣ် ဖီၣ်နဆ့ကၤနဆ့ကၤကဲၤလီၤလီၤ ပှၤဆူၣ်ဂၤတဆူၣ်ဂၤတမီၢ်န့ၣ်ညါနီၤ ခီဖျိလၢပလီၢ်ဂ့ၤန့ၣ်နီၤ အဝဲန့ၣ်န့ၢ်ဘၣ် ကသံၣ်ကသီဂ့ၤဒိၣ်န့ၣ်နီၤ အဃိန့ၣ် ဒီးဖဲန့ၣ်န့ၣ် ဟဲန့ၢ်ဂ့ၤန့ၣ် ပျံၤဘၣ်ဝဲဒၣ်ပလီၢ်ဂ့ၤန့ၣ်လီၤ. စးထီၣ်ဖဲန့ၣ်ဘျီန့ၣ်နီၤ ဘၣ်တဲလၢဟဲန့ၢ်ဂ့ၤဒု အဆိဝဲဒၣ်န့ၣ် ဟ့ၣ်ဆိဝဲဒၣ်လၢအဒ့ခွါပလီၢ်ဂ့ၤန့ၣ်လီၤနီၤ. ဟဲန့ၢ်ဂ့ၤတဘျီန့ၣ်ဒု ပှၢ်အဝဲန့ၣ် ဒ်မ့ၢ်ကသံၣ်သရၣ်ဖးဒိၣ်တဂၤအသိးန့ၣ်နီၤ အဆိဒီးပှၤဟဲမၤနၢၤအီၤယါန့ၣ်အဃိန့ၣ် အဝဲဒၣ်န့ၣ်တဲဘၣ်ဝဲဒၣ်ပှၤအသမူသကိးမ့ၢ်ဂ့ၤ ဘၣ်ဃးဝဲဒၣ်လၢပှၤကူပှၤကညီမ့ၢ်ဂ့ၤ ပှၤလၢသ့ၣ်ညါသ့ၣ်တဖၣ်နီၤ တဲဝဲဒၣ်နီၤ ပှၢ်ပှၤတဂၤအံၤဒုနီၤ ဟဲမၤအၢမၤသီတၢ် မ့ၢ်ပှၤအၢပှၤသီ မ့ၢ်ပှၤလၢ ဟဲအဲၣ်ဒိးဟဲမၤသံယၤအဃိန့ၣ်နီၤ ယလိၣ်ဘၣ်စ့ၢ်ကီးသရၣ်သမါသ့ၣ်တဖၣ်လၢ ကကူၣ်အီၤဒီးကမၤသံအီၤန့ၣ်လီၤနီၤ. ပှၢ်တဘျီန့ၣ် ဟဲန့ၢ်ဂ့ၤန့ၣ် ဃုထီၣ်ဝဲဒၣ်ဘၣ်ဃးလၢ ပှၤဒူဖိသဝီဖိသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢမၤတၢ်သ့အူတၢ်သ့လိၣ်တၢ်သ့ ဂဲၤတၢ်သ့ဘၣ်ဃးလၢပှၤအိၣ်ဒီးကသံၣ်ကသီသရၣ်ဖးဒိၣ်သ့ၣ်တဖၣ်န့ၣ်လီၤနီၤ. ပှၢ်တဘျီန့ၣ်န့ၣ်နီၤ လၢပှၤကျါတဂၤန့ၣ် ဟဲန့ၢ်ဂ့ၤအပျဲၢ်ဖိပျဲၢ်လံၤဘၣ်ဃးလၢခူဝ့ၢ်ပူၤဖဲန့ၣ်နီၤ ပှၤလၢအကျါတဂၤန့ၣ်နီၤ ဟဲဝဲဒၣ်ဆူဟဲန့ၢ်ဂ့ၤအိၣ်န့ၣ် တဲဝဲဒၣ် အါ သရၣ်ဖးဒိၣ်ဧၢနီၤ, တဘၣ်ကိၢ်ဘၣ်ဂီၤတဂ့ၤ, ယအိၣ်စ့ၢ်ကီးဒီးယဖုတဂၤနီၤ, ယဖုတဂၤန့ၣ်ဒုး ပှၤတမ့ၢ်ပှၤယိယိဘၣ်, ဘၣ်သ့ၣ်လီၤလၢ နမ့ၢ်လိၣ်ဘၣ်တၢ်မၤစၢၤဖဲကြၢးန့ၣ်ဒုး မၤစၢၤနၤသ့နီၤ. တဘျီန့ၣ်န့ၣ်နီၤ ဟဲန့ၢ်ဂ့ၤဒုး တဲဘၣ်ဝဲဒၣ်ပှၤလၢဟဲတဲအီၤတဂၤန့ၣ် တဲဝဲဒၣ်နီၤ, က့ၤတဲဘၣ်နဖုန့ၣ် မ့ၢ်ဟဲဟးအိၣ်ကိးယၤတကဲနီၤ, ဒ်လဲၣ်ဂ့ၤဒ်လဲၣ်န့ၣ် မ့ၢ်ဟဲဟးအိၣ်ကိးယၤနီၤ. ဖဲလီၤန့ၣ် ပှၤတဂၤန့ၣ် နာ်က့က့ၤတဲဘၣ်ဝဲဒၣ်ဖုလီၤနီၤ, ပှၤဖုဖးဒိၣ်န့ၣ် ဟဲဝဲဒၣ်ဆူဟဲန့ၢ်ဂ့ၤအိၣ်န့ၣ်လီၤနီၤ. တုၤမ့ၢ်လၢဟဲတုၤလၢဟဲန့ၢ်ဂ့ၤအိၣ်ဘျီန့ၣ် ဟဲန့ၢ်ဂ့ၤတဲဝဲဒၣ်နီၤ, အဖုဖးဒိၣ်ဧၢနီၤ, ပှၤ မ့ၢ်ဘၣ်ဃးလၢပှၤတဂၤနီၤ, ပှၤတဂၤန့ၣ်ဒုးမံၤဝဲဒၣ်လၢပလီၢ်ဂ့ၤနၤဧၢ, ပှၤန့ၣ်ဒုးနီၤ ပှၤဆူၣ်ဧါတဆူၣ်ဧါန့ၣ်နီၤ, နကွၢ်န့ၣ်န့ၣ် ထိတၢ်တပှၢ်တၢၢ်တုၤမ့ၢ်လၢကိၢ်လိာ်ထီၣ်ဘျီန့ၣ်နီၤ အစုဒ့န့ၣ် အကိၢ်မးနၤ ကိၢ်ကဲမ့ၣ်အူန့ၣ်, ဖီၣ်နၤထံၣ်ခီန့ၣ် နဖုးဘၣ်သးလီၤ, တကးဒံးဘၣ် ဖီၣ်နဆ့ကၤန့ၣ် နဆ့ကၤကဲၤထီၣ်လီၤနီၤ. ဒီးအဃိန့ၣ် ပမၤတနၢၤဘၣ်နၤ ဟဲမဟါကၢန့ၣ်နီၤ, ဟဲလၢကမၤသံယၤအဂီၢ်န့ၣ်လီၤ. တကးဒံးဘၣ်နီၤ နကွၢ်ယဟံၣ်ယဃီန့ၣ် လီၤပှီၤလၢာ်နီၤ, ဒီးယခ့ယပှၤသ့ၣ်တဖၣ်န့ၣ် ဘၣ်ဒိဘၣ်ထံးစုတူၢ်ခီၣ်ကၢ် ကပာ်လီၤလဲၤပှ့ၤလီၤလဲၤကလၢ်နီၤ. ပှၢ်တဘျီန့ၣ် ဖုသးပှၢ်န့ၣ် ကွၢ်ထီၣ်ဝဲဒၣ်ဟဲန့ၢ်ဂ့ၤအမဲာ်တဲဝဲဒၣ်နီၤ, လံၤခွါဧၢ, ဘၣ်ဃးလၢပှၤကါန့ၣ်န့ၣ် လၢဖုဂီၢ်န့ၣ် တမ့ၢ်တၢ်ကီတၢ်ခဲဘၣ်နီၤ, ဖုကျဲၤပြးလီၤနီၤ. ဖဲန့ၣ်ဘျီန့ၣ် ဘၣ်ဃးလၢဖုဖးဒိၣ်တဂၤန့ၣ် တဲဘၣ်ဟဲန့ၢ်ဂ့ၤယါဘျီန့ၣ် ဟဲန့ၢ်ဂ့ၤနီၤ ပှၢ်ဒွးဝဲဒၣ် ပှၤတဂၤအံၤဒုး ယဒ့ဖိတဂၤဒုး မ့ၢ်သံဒုးဘၣ်လံ. အဃိန့ၣ်ဒုး ဘၣ်ဃးလၢခူခိၣ်ကစၢၢ်ကျါမ့ၢ်ဂ့ၤ, ခူပူၤဝ့ၢ်ပူၤမ့ၢ်ဂ့ၤဒုးန့ၣ်နီၤ, ယကပၢခဲလၢာ်လီၤ. ဘၣ်မနုၤဃိလဲၣ်နီၤ, ယကကဲဝဲဒၣ်ပှၤလၢခိၣ်ဒိၣ်ကတၢၢ်ဒီး ယအဲၣ်ဒိးဒိၣ်စိဒီး ယအဲၣ်ဒိးနၢၤဝဲဒၣ်ခဲလၢာ်လီၤ. တကးဒံးဘၣ်န့ၣ် ယအဲၣ်ဒိးပၢဝဲဒၣ်ဘၣ်ဃးလၢကစၢၢ်ခံကလိကျါန့ၣ်နီၤ, ယအဲၣ်ဒိးက့ၤပၢလၢဘျ့ဘျ့ဆှီဆှီလီၤနီၤ. အဃိန့ၣ် ဒ်သိးလၢပှၤမၤနၢၤယၤမ့ၢ်ဂ့ၤ, ပှၤနၢၤယၤသုတအိၣ်နီတဂၤတဂ့ၤန့ၣ်နီၤ, ယအဲၣ်ဒိးက့ၤပၢခဲလၢာ်လီၤနီၤ. ဒီးမ့ၢ်ဘၣ်တဲတဘျီန့ၣ်န့ၣ်နီၤ, တၢ်လၢဟဲန့ၢ်ဂ့ၤန့ၣ်န့ၣ် တၢ်သူၣ်လီသးကွံမ့ၢ်ဂ့ၤ, သးအတၢ်ဒိၣ်စိဒိၣ်ကမီၤဝဲဒၣ်လၢအဒ့ဖိအဖီခိၣ်န့ၣ်နီၤ, အိၣ်ထီၣ်လံတဘျီန့ၣ်, အဲၣ်ဒိးမၤသံဝဲဒၣ်ဒ့ခွါပလီၢ်ဂ့ၤန့ၣ်လီၤနီၤ. ဒီးမ့ၢ်ဘၣ်တဲဖဲန့ၣ်န့ၣ် ဟဲန့ၢ်ဂ့ၤန့ၣ်ဒုး တုၤမ့ၢ်လၢထံၣ်ဝဲဒၣ်ဒီးသရၣ်ဖးဒိၣ်ဖုသးပှၢ်န့ၣ်ဘျီန့ၣ် ဖုသးပှၢ်န့ၣ်ဒုးန့ၣ် တဲဝဲဒၣ်နီၤ. အဃိန့ၣ်လံၤခွါ မ့ၢ်ကန့ၣ်ခီန့ၣ်နီၤ, ဘၣ်ဃးလၢပှၤတဂၤန့ၣ်ဒုး တယံာ်တမီၢ်ဒုး နကနၢ်ဟူဘၣ်ကစီၣ်လၢ တမံၤမံၤလီၤနီၤ. ဖဲလီၤန့ၣ် ဟဲန့ၢ်ဂ့ၤန့ၣ်ဒုး စံးဘျုးစံးဖှိၣ်ဒၣ်ဖုဖးဒိၣ်တဂၤဃီလၢ ဟဲဝဲဒၣ်ဆူဟဲန့ၢ်ဂ့ၤအိၣ်တဂၤန့ၣ် လၢကမၤဝဲဒီးကလူၤဝဲဒၣ် ကမၤဝဲဒၣ်ပလီၢ်ဂ့ၤအဂီၢ်န့ၣ်လီၤနီၤ. တဘျီန့ၣ် ဟဲန့ၢ်ဂ့ၤ ဘၣ်ဃးလၢထံၣ်ဝဲဒၣ်ဒီးသရၣ်ဖးဒိၣ်န့ၣ် သရၣ်ဖးဒိၣ်န့ၣ် ယါလီၤနၤတဲဝဲ, တၢ်အူတၢ်ပီသ့ၣ်တဖၣ်န့ၣ်နီၤ ရိးထီၣ်ဝဲ မၤထီၣ်ဝဲခဲလၢာ်ခဲဆ့ ရိးထီၣ်တၢ်ဖးညါန့ၣ်နီၤ ဟဲထီၣ်မျိုးမျိုးနၤ. တကးဒံးဘၣ်န့ၣ်နီၤ တုၤမ့ၢ်လၢဖုသးပှၢ်န့ၣ်နီၤ မၤဝဲဒၣ်တၢ်အူတၢ်ပီလိၣ်ဝဲဒၣ် အူဝဲဒၣ်လိၣ်ဝဲဒၣ်လၢပလီၢ်ဂ့ၤဘျီန့ၣ်နီၤ, ဟဲန့ၢ်ဂ့ၤတဘျီန့ၣ်ဒုးနီၤ လၢအသးပူၤန့ၣ်ဒုး တူၢ်ဝဲဒၣ်တမုာ်လၢၤဘၣ်နၤ. ယဒ့ခွါအံၤဒုးနီၤ ကဘၣ်သံ ကဘၣ်သံ, တူၢ်ဝဲဒၣ်တမုာ်ဘၣ်နာ်က့နီၤ ပာ်ဆူၣ်အသးလၢအဲၣ်ဒိးလၢအဒ့ခွါန့ၣ်သံလီၤနီၤ. အနီၢ်ကီၢ်န့ၣ် ဟဲန့ၢ်ဂ့ၤန့ၣ် တူၢ်ဘၣ်ဒၣ်သိးလၢမၤဒ့ဖိန့ၣ်တဂ့ၤဘၣ်န့ၣ် အသးဝဲန့ၣ်အိၣ်တဖျၢၣ်နီၤ. တကးဒံးဘၣ်အသီတဖျၢၣ်န့ၣ် အဒ့ခွါန့ၣ်ဒုး အဲၣ်ဒိးလၢအကသံဝံၤလီၤ. ဘၣ်မနုၤဃိလဲၣ် အဒ့ခွါန့ၣ် ဆူၣ်န့ၢ်အီၤလံနီၤ. ဆူၣ်န့ၢ်အီၤဒ်လဲၣ်န့ၣ် လၢတၢ်ကူၣ်ဘၣ်ကူၣ်သ့မ့ၢ်တဆူၣ်ဘၣ်နာ်က့နီၤ လၢဟီၣ်ခိၣ်တၢ်စိတၢ်ကမီၤန့ၣ်နီၤ အဒ့ခွါလၢပလီၢ်ဂ့ၤန့ၣ် ဆူၣ်ဒိးန့ၢ်အီၤဒံးနီၤ. အဃိန့ၣ် အဝဲန့ၣ် မဲာ်ဆှးဝဲဒၣ်လၢ အဒ့ခွါပလီၢ်ဂ့ၤန့ၣ် ဟဲမၤလီၤပှီၤဝဲဒၣ်ဟံၣ်အဃီတကးတဘၣ် ဟဲမၤနၢၤအီၤအဃိန့ၣ် အဝဲန့ၣ်နီၤ တဘျီန့ၣ်တူၢ်ဝဲဒၣ်တမုာ်လၢၤဘၣ်နီၤ. ဒီးဘၣ်တဲနီၤ ဖုသးပှၢ်တဂၤဃီမ့ၢ်လၢဟဲန့ၢ်ဂ့ၤမၢလီၤတဂၤန့ၣ် အူဝဲဒၣ်လိၣ်ဝဲဒၣ်လူၤဝဲဒၣ်ဘၣ်ဃးလၢပလီၢ်ဂ့ၤဘျီန့ၣ် တဘျီနီၤ ပလီၢ်ဂ့ၤန့ၣ်ဒုး က့ၤဝဲဒၣ်လၢအတၢ်လီၢ်တၢ်ကျဲဘျီန့ၣ်နီၤ ပလီၢ်ဂ့ၤန့ၣ်က့ၤအိၣ်ဘျီန့ၣ် ပှၢ်မၤတပ့ၢ်လၢၤဘၣ်နၤ, မၤတပ့ၢ်လၢၤဘၣ်, တူၢ်ဝဲတမုာ်လၢၤဘၣ်ဘျီန့ၣ်နီၤ လဲၤဝဲဒၣ်ဆူအဖုအိၣ်န့ၣ် တဲဖုဧၢနီၤ, ပလီၢ်ဂ့ၤန့ၣ် လဲၤထီၣ်ဆူဖုဖးဒိၣ်န့ၣ် တဲဖုဧၢ, ဘၣ်ဃးလၢယၤတဂၤဒုးတဘျီလၢယမၤတပ့ၢ်လၢၤဘၣ်နီၤ လဲၤလိၣ်ယၤလဲၣ်နၤ, စးထီၣ်ဖဲယလဲၤဝဲဒၣ်ဆူယကၠီအိၣ်န့ၣ်, တဘျီန့ၣ်အဖုတဲအီၤဒီးလံၤခွါ နမၤတပ့ၢ်ဘၣ်ယၤလဲၣ်. ဘၣ်မနုၤဃိလဲၣ်လၢနလဲၤလၢနကၠီအိၣ်ဒီးနဟဲက့ၤဒီး ဘၣ်မနုၤဃိလၢနတူၢ်ဘၣ်တမုာ်ဘၣ်ယၤလဲၣ်. အဝဲန့ၣ်တတဲနီတမံၤလၢၤဘၣ်နီၤ ဖဲန့ၣ်ဆၢကတီၢ်ဘျီန့ၣ် ပလီၢ်ဂ့ၤန့ၣ်ဟဲက့ၤဆူအမိၢ်ပၢ်အိၣ်လီၤန့ၣ် တဲဘၣ်မိၢ်ပၢ်နီၤ မိၢ်ပၢ်ဧၢနီၤ, ဘၣ်ဃးလၢ ကၠီန့ၣ်ဒုးနီၤ, ကၠီဟဲန့ၢ်ဂ့ၤဒုး ကၠီန့ၣ်ဒုး အဝဲဒၣ်န့ၣ်ဒုးတသ့ၣ်ညါယၤလၢၤဘၣ်နီၤ, ယလဲၤလၢအအိၣ်နာ်က့န့ၣ်နီၤ တပာ်သ့ၣ်ညါသးလၢယၤလၢၤဘၣ်. ဒီးအဝဲဒၣ်န့ၣ် မၢဝဲဒၣ်ခ့အပှၤသ့ၣ်တဖၣ်န့ၣ် ဟဲကျီယၤ ဟဲထိယၤ ဟဲမၤဒၢၣ်မၤလီၤယၤနီၤ, ဒီးတဘျီန့ၣ်ယၤနာ်က့ဒုး ယသူၣ်ကိၢ်သးကိၢ်ဒီးသူၣ်ပှံၢ်ထီၣ်သးပှံၢ်ထီၣ်ဒီး ယယါအံၤလီၤနီၤ. ဖဲဘျီန့ၣ် ပှၤပလီၢ်ဂ့ၤအမိၢ်အပၢ်န့ၣ်နီၤ ပှံၢ်ထီၣ်ဝဲဒၣ်ဘၣ်ဃးလၢအဖိခွါပလီၢ်ဂ့ၤန့ၣ်, တဲနၤလဲၤတဂ့ၤ, ဘၣ်ဃးလၢနကၠီအိၣ်တၢ်လီၢ်န့ၣ် နကၠီအိၣ်ဒၣ်ဝဲဒၣ်အကစၢ်ကျီအကစၢ်ကျါန့ၣ်, ပှၤအိၣ်ဒီးပှၤခ့ ပှၤအိၣ်ဒီးပှၤပှၤလံ ပှၤကူၣ်ဘၣ်ကူၣ်သ့ ပှၤလၢပှၤပှဲၤထီၣ်လံ အဃိန့ၣ် ပှၤအိၣ်ဒၣ်ဝဲ တဘၣ်လဲၤမၤစိၤတဂ့ၤ နဲဒၣ်န့ၣ် နတကျၢၤသံ နတကျၢၤခီ နအိၣ်ဒီးယၤကိးမုၢ်နံၤကိးမုၢ်ဟါ, နအိၣ်လီၤလၢကစၢၢ်ခံကလိကျါ နမၤလိာ်သးဃိသံဃာ်ပြ့ၤ နအုၣ်နဖုးယၤန့ၣ် နလဲၤလၢနကၠီအိၣ်တဂ့ၤ, နကၠီကမဲာ်ကဆှးလၢနၤ. ဖဲလီၤန့ၣ်နီၤ ပှၤပလီၢ်ဂ့ၤန့ၣ် အမိၢ်န့ၣ်တဲဝဲမး အဝဲတူၢ်ဝဲဒၣ်တမုာ်လၢၤဘၣ်. တဘျီန့ၣ် ပလီၢ်ဂ့ၤန့ၣ် တဲဘၣ်မိၢ်ပၢ်န့ၣ် မိၢ်ပၢ်ဧၢနီၤ, အိၣ်ဒီးသုတမုာ်လၢၤဘၣ်လၢဟံၣ်ပူၤ ယကကၢထီၣ်ယခံဒီးယကဟးလီၤဝံၤလီၤ. လဲၤအိၣ်ဂ့ၤဒီးယကၠီန့ၣ် လဲၤအိၣ်ဂ့ၤဒီးနဖိခွါလၢဟဲန့ၢ်ဂ့ၤန့ၣ်. အဃိန့ၣ်န့ၣ်နီၤ ယဲဒုးကစၢၢ်ခံကလိကျါဒီး ယကဒိးဒီးကဆီဖါဒီးယကဖျိးလီၤ. အဃိန့ၣ်န့ၣ် ယကလဲၤဒၣ်ဝဲလီၤနၤ. ပလီၢ်ဂ့ၤတဘျီန့ၣ်နီၤ တူၢ်ဘၣ်တၢ်နီၤ အီၣ်မ့ၤတဝံၣ်အီထံတဝံၣ်လၢၤဘၣ်တဘျီန့ၣ် ဃိၣ်လီၤဃဲၤလီၤ တဲဝဲဒၣ်. ဃဲၤလီၤ ဃဲၤလီၤ ဃိၣ်လီၤဃဲၤလီၤန့ၣ် ပှၤဟးထွဲထီၣ်ခီမးန့ၢ်လၢၤဘၣ်နီၤ. တဘျီန့ၣ်နီၤ အဖုတဂၤန့ၣ်ဒုးကွၢ်နၤ ပလီၢ်ဂ့ၤတဂၤအံၤ လံၤခွါပလီၢ်ဂ့ၤတဂၤအံၤဒုး လံၤခွါပလီၢ်ဂ့ၤတဂၤအံၤဒုးန့ၣ်နီၤ ပှၤဃဲၤလီၤညါတမီၢ်န့ၣ်ဒုး ပှၤတညီလၢၤဘၣ် ပှၤအံၤဒုး ဘၣ်ဃုန့ၢ်အီၤသရၣ်သမါလီၤနီၤ. ဖုသးပှၢ်န့ၣ် ဟဲလီၤကွၢ်တၢ်ပလီၢ်ဂ့ၤတဘျီန့ၣ်နီၤ ပလီၢ်ဂ့ၤတဂၤန့ၣ်ဒၣ် မ့ၢ်ဘၣ်တဲဒၣ် မၤတပ့ၢ်လၢၤယဲ အိၣ်ဒီးကသံလီၤဒီး ဖဲလၢဖုသးပှၢ်တဲအီၤနီၤ လံၤခွါဧၢ, လဲၤကဒါက့ၤဆူဖံသးပှၢ်ဒီးဖုသးပှၢ်လၢ အမၤန့ၢ်နၤကသံၣ်ကသီခံဂၤန့ၣ်အိၣ်န့ၣ်, လဲၤ ဖုကလဲၤစၢၤနၤနီၤ. ဖဲန့ၣ်တဘျီန့ၣ်နီၤ ပှၤပလီၢ်ဂ့ၤန့ၣ်ဒုးနီၤ တဘျီန့ၣ်ဒီးကိးပသူညါန့ၣ် တူၢ်ဘၣ်ဒၣ်လၢအဟုးဖၢပူၤန့ၣ် ဆါစုဒ့ဆါခီၣ်ဒ့ဆါလီၤဂာ်လၢလၢ ဝံၣ်ဒီးစုခီၣ်န့ၣ် တန့ၢ်နီတစဲးလၢၤဘၣ်နီၤ. ခီဖျိလၢအကၠီဟဲန့ၢ်ဂ့ၤန့ၣ်နီၤ မၢဒၣ်ဖုသးပှၢ်န့ၣ်လၢလူၤမၤဒၢၣ်မၤလီၤဝဲဒၣ် လိၣ်ဝဲဒၣ်အူဝဲဒၣ်ဘၣ်ဃးလၢပလီၢ်ဂ့ၤန့ၣ်လီၤနီၤ. တဘျီန့ၣ်နီၤ ပလီၢ်ဂ့ၤန့ၣ်ဒုး ဖုသးဖုဖးဒိၣ်ဖဲအသဝီပူၤတဂၤန့ၣ်ဒုး ကၢထီၣ်ခံန့ၣ် လဲၤဒိးဒီးအကဆီဖါတခီမ့ၢ်န့ၣ် လဲၤတီဝဲဒၣ်ဆူ တဲဝဲဒၣ်တၢ်လီၢ်တတီၤဃီလၢဖံသးပှၢ်ဖုသးပှၢ်လၢ အိၣ်ဝဲဒၣ်နံၣ် 300 400 500 တဂၤန့ၣ် ဒီမါဝၤခံဂၤန့ၣ်အိၣ်န့ၣ် ဖံသးပှၢ်ဒီးဖုသးပှၢ်ခံဂၤန့ၣ်အိၣ်န့ၣ် လဲၤကဒါလၢဖဲန့ၣ်ဘျီန့ၣ်နီၤ ပှၤတုၤမ့ၢ်လၢပလီၢ်ဂ့ၤလဲၤတုၤဘျီန့ၣ်နီၤ စံၣ်လီၤလၢကဆီခိၣ်တကဲလၢၤဘၣ်. ပှၤဘၣ်ကၠီလီၤက့ၤအီၤနီၤ ကၠီတုၤလၢပှၤကၠီလီၤက့ၤ ပလီၢ်ဂ့ၤ ပှၤလဲၤကၠီဝဲဒၣ်တုၤလၢဖံသးပှၢ်ဒီးဖုသးပှၢ်န့ၣ်ဟံၣ်ဘျီန့ၣ်နီၤ ဖံသးပှၢ်ဒီးဖုသးပှၢ်ခံဂၤန့ၣ် ကွၢ်လီၤအ့ တၢ်လိၤဖိတဂၤဒုးဒီးအ့ လိၤဖိတဂၤအံၤဒုး ညီလၢၤဘၣ် မ့ၢ်တစးထီၣ်ဆိတၢ်ရဲၣ်တၢ်ကျဲၤဘၣ်ဒီး ပှၢ်လီၤဖုသးပှၢ်န့ၣ် တဲဝဲဒၣ်အမါန့ၣ် အါ မုၢ်ပှၢ်ဧၢနီၤ မ့ၢ်တစးထီၣ်ဆိတၢ်ရဲၣ်တၢ်ကျဲၤဘၣ်ဒီး မ့ၢ်ဒၣ် လိၤဖိတဂၤဒုး တညီလၢၤဘၣ်နီၤ အဝဲဒၣ်အံၤဒုးကသံလီၤ ကသံလီၤ ဆူမဲာ်ညါဒုး တအါန့ၢ်ယဲၢ်မံးနံးဘၣ်ဒုးသံလီၤ. ပှၢ်တဘျီန့ၣ် ဖုသးပှၢ်န့ၣ်ဒုး ကတဲာ်ကတီၤထီၣ်လၢကျီလၢကျါလၢဖုသးပှၢ်လၢ အနံၣ်အိၣ် 500 တၢ်ဒီမါဝၤခံဂၤန့ၣ် ဖံသးပှၢ်ဒီးဖုသးပှၢ်ခံဂၤန့ၣ် ခံဂၤန့ၣ်နီၤ တဘျီန့ၣ် တဂၤဒုးမၤတန့ၢ်လၢၤဘၣ်နီၤ ကဘၣ်လူၤဝဲဒၣ်ပလီၢ်ဂ့ၤအသးန့ၣ်လီၤနီၤ ကဘၣ်လူၤဝဲဒၣ်ပလီၢ်ဂ့ၤအသးသမူန့ၣ်လီၤ. ခံဂၤန့ၣ်နီၤ တဘျီန့ၣ်ဒုး စးထီၣ်ဒီးတၢ်အူတၢ်ပီတၢ်မတၤဒုးလဲၣ်န့ၣ်နီၤ ခံဂၤန့ၣ်ဒုး ဆဲးန့ၣ် ဆဲးဝဲဒၣ်န့ၣ် ပလီၢ်ဂ့ၤဘၣ်ဃးလၢအစုအခီၣ်ညါသး စုညါသး ဟုးဖၢန့ၣ်နီၤ စးထီၣ်တဂၤ ဘၣ်ဃးလၢအခိၣ်သၣ်ဃံ စးထီၣ်ဖဲ အယီၢ်ဒ့ဆူဖီခိၣ်န့ၣ်တဂၤတဲဝဲ ယီၢ်ဒ့ဆူဖီလာ်န့ၣ်တဂၤန့ၣ် ပှၢ်ဖုသးပှၢ်ဒီးဖုသးပှၢ်ခံဂၤန့ၣ် စးထီၣ်ဘၣ်ဃးဝဲဒၣ်လၢ တၢ်ဖျ့မး ဖျ့လီၤဝဲဒၣ်ဘၣ်ဃးလၢ ပှၤအူပှၤလိၣ်ဝဲဒၣ်ပလီၢ်ဂ့ၤန့ၣ်လီၤနီၤ. စးထီၣ်ဖုသးပှၢ်န့ၣ် ဖျ့လီၤက့ၤတၢ်ဘၣ်ဃးန့ၣ်နီၤ ကသံၣ်ကသီသ့ၣ်တဖၣ်န့ၣ်ဒီး စးထီၣ်ရိးထီၣ်တၢ်အူတၢ်ပီအံၤလီၤ. ဘၣ်ဃးလၢဖံသးပှၢ်န့ၣ် စးထီၣ်ရိးထီၣ်တၢ်အူတၢ်ပီလီၤတဘျီန့ၣ် ဖံသးပှၢ်ဒီးဖုသးပှၢ်ခံဂၤန့ၣ် ပှၤဂဲၤတပှၢ်နၤ လူၤတပှၢ်လီၤ လူၤဝဲဒၣ်ဘၣ်ဃးလၢပလီၢ်က့ၤအသးသမူန့ၣ်လီၤနီၤ. လူၤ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 ဝဲန့ၣ် ဖုသးပှၢ်န့ၣ်တဘ့ၣ်လီၤမဲာ်န့ၣ်နီၤ ဆိကမိၣ်ဒၣ်လဲၤဖးယံၤ လူၤဖးညါန့ၣ် လူၤဝဲဒၣ်ပလီၢ်က့ၤန့ၣ်လီၤနၤ. လူၤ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 လီၤန့ၣ် မ့ၢ်ဘၣ်တဲလူၤဝဲဒၣ်လၢကလၤန့ၣ် ယူထၢဝဲဒၣ်ပလီၢ်က့ၤခိၣ်သၣ်ဃံဆူၣ်န့ၣ် န့ၢ်ကၠီတဘျီန့ၣ် လၢယူထၢန့ၢ်ဝဲဒၣ် ယူထၢဝဲဒၣ်ပလီၢ်က့ၤခိၣ်သၣ်ဃံဆူၣ်ကဲဘိဆီဘျီန့ၣ် ဖုသးပှၢ်န့ၣ် ကၠီတံၢ်အီၤမးမးဘျီန့ၣ် ဖုသးပှၢ်တဲအီၤနီၤ လံၤခွါဧၢ နက့ၤတန့ၢ်ဒံးဘၣ်နီၤ. နက့ၤတန့ၢ်ဒံးဘၣ် နကဘၣ်ဟဲက့ၤဒံးနီၤ. နကဘၣ်ဟဲက့ၤ နတဟဲက့ၤဘၣ်တသ့ဘၣ်. လၢဖဲန့ၣ်ဝံၤဘျီနီၤ ဖုသးပှၢ်န့ၣ် ယူထၢဟဲက့ၤ ယူထၢဝဲထၢ ယူထၢဝဲလၢကလၤန့ၣ်နီၤ. ယူထၢဝဲဒၣ်ပလီၢ်က့ၤကလၤန့ၣ် တဘျီန့ၣ် ပလီၢ်က့ၤန့ၣ် ပှၤနီၣ်ထီၣ်သး နီၣ်ထီၣ်သးတကဲနီၤ. မဲာ်ချံကၠီၣ်ထီၣ်က့ၤတကဲ လၢမဲာ်ချံကၠီၣ်ထီၣ်က့ၤဘျီန့ၣ်နီၤ ဖုသးပှၢ်လၢလဲၤတီဝဲဒၣ်ပလီၢ်က့ၤလၢကဆီတၢ်န့ၣ်နီၤ ဖုသးပှၢ်န့ၣ်ဒီးပှၤသးခုလီၤက့ၤတကဲ. ဖံသးပှၢ်နာ်က့တဘျီန့ၣ်နီၤ ဖံသးပှၢ်န့ၣ်နီၤ လၢကျီလၢကျါန့ၣ် ဖံသးပှၢ်နာ်က့န့ၣ် ဘၣ်ဃးလၢ မၤန့ၢ်ဝဲဒၣ်ဘၣ်ဃးလၢ ပလီၢ်က့ၤန့ၣ်နီၤ. တဲဝဲဒၣ်စုဒ့ခီၣ်ဒ့သ့ၣ်တဖၣ်န့ၣ် ဟဲက့ၤဆိၣ်ထီၣ်က့ၤနီၤ. ခီၣ်ဒ့သ့ၣ်တဖၣ်လၢလီၤဘျ့ကွံာ်လၢဟးဝဲတသ့မၤ ဟးဝဲတဘၣ်လၢၤဘၣ်န့ၣ် ထူၣ်ပျၢ်သွံၣ်ထံဖံးညၣ်သ့ၣ်တဖၣ်န့ၣ် ဟဲက့ၤဂ့ၤထီၣ်က့ၤနီၤ. ပှၤစုဒ့ဆိၣ်ခီၣ်ဒ့ဆိၣ်ထီၣ်က့ၤဘျီန့ၣ် ပှၤတဘျီန့ၣ်န့ၣ်နီၤ ပလီၢ်က့ၤတဂၤန့ၣ် လီၤဂာ်ဒ်သိးလၢအသွံၣ်အထံန့ၣ် ဟဲက့ၤဘၣ်လီၢ်ဘၣ်စးထီၣ်က့ၤနီၤ. တကးဒံးဘၣ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢဖုဖးဒိၣ်ဒီးဖံဖးဒိၣ်ခံဂၤန့ၣ် တဝံၤဒံးဘၣ် ဖဲန့ၣ်ဆၢကတီၢ်န့ၣ် ခံဂၤန့ၣ်နီၤ ပှၤစးထီၣ်အူထီၣ်ဒီးတၢ်ရိးထီၣ်ဒီးတၢ်အူတၢ်ပီဖဲန့ၣ်နီၤ. ယၤတပှၢ်တၢၢ်ဒီမါဝၤခံဂၤန့ၣ် အူလိၣ် ဘၣ်ဃးလၢဖျ့ကဒါ ဘၣ်ဃးလၢပှၤအူပှၤလိၣ်တၢ်သ့ၣ်တဖၣ်နီၤ တပျၢ်ဖိဖဲန့ၣ်ဝံၤဘျီန့ၣ်နီၤ ဖုသးပှၢ်န့ၣ်နီၤ ဖီၣ်လီၤဝဲဒၣ်ဘၣ်ဃးလၢပလီၢ်က့ၤအခိၣ်သၣ်ဃံန့ၣ် တဲဝဲလံၤခွါဧၢ ဂဲၤထၢၣ်နီၤ. လၢလံၤခွါဧၢ ဂဲၤထၢၣ်ဘျီန့ၣ်နီၤ ဖဲန့ၣ်ပလီၢ်က့ၤန့ၣ် ဆ့ၣ်နီၤညီထၢနၤ လၢပလီၢ်က့ၤဆ့ၣ်နီၤဘျီန့ၣ်နီၤ ဖုဖးဒိၣ်တဂၤန့ၣ်ဒီး ပှၢ်တဲလံၤခွါတၢ်ဘျီ ဖုနာ်က့ၤသးပှၢ်လံနီၤ ဖုဂံၢ်ဖုဘါတအိၣ်လၢၤယံၢ်ဘၣ်. ဖဲန့ၣ်ဖုဖးဒိၣ်န့ၣ်နီၤ လီၤဘှံးလီၤလၢကျီလၢကျါန့ၣ်နီၤ လၢလူၤဝဲဒၣ်ပလီၢ်က့ၤအသးန့ၣ် လူၤဂုာ်ဝဲဒၣ်ပလီၢ်က့ၤအသးသမူန့ၣ်နီၤ. ဖဲလီၤဖုဖးဒိၣ်တဂၤနာ်က့ၤ ပှၢ်ကစၢ်လီၤဘှံးညီတဲဝဲ တဘျီန့ၣ်သးသးပှၢ်ထီၣ်ယံၤလံနီၤ တဘျီန့ၣ် တုၤမ့ၢ်လၢအကစၢ်တဲလိာ်သးလၢသးပှၢ်ထီၣ်က့ၤလံဘျီန့ၣ်နီၤ တဘျီန့ၣ်ဒုး ပလီၢ်က့ၤန့ၣ်ဒုး ဆ့ၣ်နီၤကွၢ်တၢ်လံၤဝါ လံၤဝါန့ၣ် နီၣ်လီၤက့ၤသးမူနီၣ်လီၤဂာ်ဒ်သိးလၢတၢ်ဆူးတၢ်ဆါန့ၣ်တဘၣ်နီတမံၤလၢၤဘၣ်နီၤ. ဖဲလီၤန့ၣ် အတၢ်ဆူးတၢ်ဆါဘျါလီၤ. ဖဲန့ၣ်ဘျီန့ၣ် ဖုဖးဒိၣ်တဂၤန့ၣ် ကွၢ်လီၤဝဲဒၣ်ပလီၢ်က့ၤမ့ၢ်တဲလံၤခွါဧၢနီၤ တဘျီန့ၣ်ဒုး အီၣ်က့ၤမ့ၤအီၣ်က့ၤထံန့ၣ် အီၣ်မ့ၤအီထံဝံၤလံ လဲၤအီၣ်မ့ၤ. ဖဲန့ၣ်ဘျီဒီး မ့ၢ်တဲပလီၢ်က့ၤန့ၣ်နီၤ ဝၢ်လီၤအီၣ်မ့ၤအီထံအိၣ်ဘှံးအိၣ်သါဘျီန့ၣ် မံအိၣ်ဘှံးအိၣ်သါလီၤ မံပၢၢ်ထီၣ်ကဒါက့ၤနီၤ ဂံၢ်ဖိဘါဖိဟဲက့ၤထီၣ်ပှဲၤထီၣ်ဘျီန့ၣ် ဖုသးပှၢ်ဒီးဖံသးပှၢ်ခံဂၤန့ၣ် ဟဲဃီၤဆူ ပလီၢ်က့ၤအိၣ်န့ၣ် တဲဝဲဒၣ် လံၤခွါဖိဧၢနီၤ အဝဲဒၣ်ဒုး ပှၤလၢဂဲၤနၤတဂၤန့ၣ်ဒုး မ့ၢ်ဘၣ်တဲတီတီန့ၣ် ပၣ်ဃုာ်ဝဲဒၣ်ဒီး ဟဲန့ၢ်ဂ့ၤနီၤ နကၠီဟဲန့ၢ်ဂ့ၤန့ၣ်လီၤ. ဘၣ်ဃးလၢဖုဒုးဖုကွၢ်လီၤဒၣ်လၢ ပှၤကျါန့ၣ် ပၣ်ဃုာ်ဝဲဒၣ်ဒီးနကၠီဟဲန့ၢ်ဂ့ၤနီၤ. ဘၣ်ဆၣ်နီၤ ပှၤလၢအအူတၢ်လိၣ်တၢ် ပှၤလၢအဂဲၤနၤတဂၤန့ၣ် မ့ၢ်ဒၣ်ဖုသးပှၢ်တဂၤဃီလၢဟဲန့ၢ်ဂ့ၤမၢအီၤန့ၣ်လီၤနီၤ. ဘၣ်ဃးလၢဖုဖး ဖုတဂၤန့ၣ်ဒုးနီၤ အဝဲဒၣ်န့ၣ်ဒုး နမ့ၢ်ချုးမ့ၢ်ဒၣ်န့ၣ်နီၤ လဲၤကဒါဆူနကၠီဟဲန့ၢ်ဂ့ၤအိၣ်န့ၣ် တကးဒံးဘၣ်နီၤ လဲၤဃုသ့ၣ်ညါက့ၤဖုသးပှၢ်လၢအဂဲၤနၤသ့ၣ်တဖၣ်န့ၣ်ဒုးန့ၣ်နီၤ အဂဲၤနၤတဂၤန့ၣ် နကနၢ်ဟူဘၣ်အကစီၣ်သ့ၣ်တဖၣ်န့ၣ်လီၤနီၤ. ဘၣ်ဃးလၢနကၠီဟဲန့ၢ်ဂ့ၤန့ၣ် ကကူၣ်သံနၤလီၤ. အဝဲဒၣ်န့ၣ်ဒီးကူၣ်သံနၤဘၣ်ဆၣ်နီၤ ခီဖျိလၢဖံဒီးဖုအိၣ်ဒံးအဃိန့ၣ်နီၤ အဝဲနတသံဒံးဘၣ်နီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ပလီၢ်က့ၤဒုး ဒွးဝဲဒၣ် လိၣ်ဘၣ် ဟဲန့ၢ်ဂ့ၤတဂၤအံၤ ယကၠီလီၤဒီးမ့ၢ်ယၤ ဒီပုၢ်ဒီဝဲၢ်လီၤဒီး ဘၣ်မၤလိာ်သးသးလီၤတဘၢဘၢန့ၣ်ဟီဧါ ဘၣ်တူၢ်ဆါသးလၢအဃိန့ၣ် ကကဲထီၣ်ဘၣ်ကသံၣ်သရၣ် ကကဲထီၣ်ဘၣ်ပှၤကူၣ်ဘၣ်ကူၣ်သ့န့ၣ်နီၤ ဘၣ်မၤညါဒၣ် ဘၣ်တူၢ်ဆါညါသးတဘၢဘၢအံၤနီၤ. တုၤမ့ၢ်လၢအဝဲကူၣ်ဘၣ်ကူၣ်သ့ထီၣ်ကျၢၤထီၣ်က့ၤဘျီန့ၣ်နီၤ လဲၤလၢအအိၣ်မးနီၤ အဝဲဒၣ်တကနၣ်ဃုာ်ယၤလၢၤဘၣ်. ဒီးတကးဒံးဘၣ်နီၤ ပာ်လၢပုၢ်အလီၢ်မးတပာ်လၢၤဘၣ်နီၤ. အဃိန့ၣ်တလိၣ်ဘၣ် နဆ့မုာ်ဧါ တဘျီညါဒုးန့ၣ်နီၤ ယလဲၤဆိနိၣ် နမ့ၢ်တပာ်လၢပုၢ်လၢဝဲၢ်လၢၤဘၣ်ဘျီန့ၣ် နမ့ၢ်တိၢ်ကီၢ်ဒီးယၤတဘျီညါဒုးန့ၣ်နီၤ နကိာ်ဘိဒုးထီၣ်တဲလီၤနီၤ. ဖဲန့ၣ်ဘျီန့ၣ် တၢ်လၢပှၤဒီပုၢ်ဝဲၢ်န့ၣ် ဟဲန့ၢ်ဂ့ၤဒီးပလီၢ်က့ၤခံဂၤန့ၣ်နီၤ သ့ၣ်ညါလိာ်သးတၢ်ကူၣ်ဘၣ်ကူၣ်သ့လီၤ. ဘၣ်ဆၣ်သနာ်က့နီၤ ဟဲန့ၢ်ဂ့ၤန့ၣ် တသ့ၣ်ညါဝဲဒၣ်ပလီၢ်က့ၤအတၢ်ကူၣ်ဘၣ်ကူၣ်သ့ အတၢ်သ့တၢ်ဘၣ် အတၢ်ဂ့ၤတၢ်ဝါဘၣ်ဃးလၢဖုဖးဒိၣ်ဟ့ၣ်အီၤသ့ၣ်တဖၣ်ဘၣ်. ဘၣ်ဆၣ်ပလီၢ်က့ၤန့ၣ်နီၤ သ့ၣ်ညါထွဲဝဲဒၣ်အကၠီဟဲန့ၢ်ဂ့ၤန့ၣ် ဘၣ်မနုၤလဲၣ် တၢ်လၢဟဲန့ၢ်ဂ့ၤန့ၣ် နကျီနဆဲးအီၤမ့ၢ်တနၢၤဘၣ်ဆၣ်နီၤ အဝဲဒၣ်လၢအိၣ်ဖျဲၣ်လီၤန့ၣ် န့ၢ်ဃုာ် အိၣ်ဖျဲၣ်လီၤအိၣ်ဝဲဒၣ်ဒီး အမဲာ်တပဲာ်နီၤ, အမဲာ်သူသူတပဲာ်န့ၣ် နီၣ်သိးဝဲဒၣ်ဒီး ဘီအလီၢ်တပဲာ်န့ၣ်န့ၣ်, နဆဲးဝဲဒၣ်ဘီအလီၢ်တပဲာ်န့ၣ် မ့ၢ်ဘၣ်န့ၣ် နုာ်ဝဲဒၣ်ဒီးသံဝဲဒၣ်လီၤနီၤ. ပလီၢ်ဂ့ၤန့ၣ် သ့ၣ်ညါထွဲဝဲဒၣ်ကၠီဘၣ်ဃးလၢအကၠီန့ၣ်နီၤ. အတၢ်ခူသူၣ်အိၣ်ကလဲာ်ဒီးအတၢ်ဂ့ၤတၢ်ဝါအိၣ်ကလဲာ်န့ၣ်နီၤ. ပလီၢ်ဂ့ၤန့ၣ် သ့ၣ်ညါထွဲဝဲဒၣ်ကၠီဟဲန့ၢ်ဂ့ၤအတၢ်ခူသူၣ်န့ၣ်လီၤနီၤ. ဒီးဖဲလၢပလီၢ်ဂ့ၤန့ၣ်နီၤ, စံးဘျုးစံးဖှိၣ်ဝဲဒၣ်ဖုဖးဒိၣ်ဒီးဖံဖးဒိၣ်ခံဂၤန့ၣ် ပှၤစံးဘျုးစံးဖှိၣ်ဝဲလၢကးကးလီၤဝဲန့ၣ်, စံးဘျုးဖးညါန့ၣ် နကနၣ်တၢ်ဘျုးတၢ်ဖှိၣ်တဖၣ်ညါန့ၣ် နကနၣ်တကဲလၢၤဘၣ်, အိၣ်လီၤတၢ်ဘျုးအတၢ်ဘျုးအလဲၤလိၤန့ၣ် ကနၣ်တကဲလၢၤဘၣ်. ပလီၢ်ဂ့ၤန့ၣ်နီၤ ဒီးကဆီဖါဒုလီၤန့ၣ်နီၤ အဝဲန့ၣ်လဲၤကဒါလီၤနီၤ. ကွဲဒၣ်ဒီးဖုန့ၣ်, ကွဲဒၣ်ဒီးဖုလၢဟဲပိာ်အခံလၢအဟံၣ်တဂၤန့ၣ်န့ၣ်, တဲဝဲဖုဧၢ နဘၣ်ပိာ်အခံလီၤတဘျီန့ၣ်, ကလဲၤဝဲဒၣ်ဆူဟဲန့ၢ်ဂ့ၤအိၣ်တဘျီနၤ, ဒ်လဲၣ်ဒ်လဲၣ်ဂ့ၤဒုးတဘျီဒုး တိၢ်ကီၢ်လီၤက့ၤသးလၢခဲတဘျီဒုး ဒွးဘါလီၤဝဲဒၣ်အံၤဒုး ဖဲန့ၣ်ဘျီန့ၣ်နီၤ, ပလီၢ်ဂ့ၤဒီးဖုဖးဒိၣ်အဖုန့ၣ် အကစၢ်ဖုဒၣ်ဝဲခံဂၤန့ၣ် ပိာ်လီၤက့ၤသးခံနီၤ, လဲၤကဒါက့ၤလီၤ. လဲၤဝဲဒၣ်ဆူ တဲဝဲဒၣ်ဟဲန့ၢ်ဂ့ၤအိၣ်တၢ်လီၢ်န့ၣ်, လဲၤတုၤမ့ၢ်လၢဟဲ လဲၤတုၤဝဲဒၣ်လၢဟဲန့ၢ်ဂ့ၤတၢ်အိၣ်လီၢ်တၢ်ကျဲလၢန့ၣ်တကပၤဘျီန့ၣ်နီၤ, နၢ်ဟူဝဲဒၣ်လၢဟဲန့ၢ်ဂ့ၤန့ၣ်နီၤ, ဖုသးပှၢ်အိၣ်ဒီးတဂၤန့ၣ် ဖုသးပှၢ်န့ၣ်နီၤ ပှၢ်တဲဝဲဒၣ်တဘျီန့ၣ်နီၤ, စုဒ့ဂီၤဖိထီၣ်ခီၣ်ဒ့ဂီၤဖိထီၣ်ခိၣ်သၣ်ဃံဒိၣ်ထီၣ် စုဒ့ဒိၣ်ထီၣ်ဟုးဖၢဒိၣ်ထီၣ်ဒိၣ်ထီၣ်ဒီတဂၤန့ၣ်နီၤ, နကွၢ်မးတဘူၣ်လၢၤဘၣ်တဘျီန့ၣ်, နကွၢ်ဒၢးတဖျၢၣ်န့ၣ်အပူၤန့ၣ်နီၤ, ဟဲန့ၢ်ဂ့ၤန့ၣ်နီၤ တဘျီန့ၣ် မ့မ့ၢ်ဝဲဒၣ်ကသံၣ်သရၣ်ဖးဒိၣ်နာ်က့ ဘှီဝဲဒၣ်ဖုသးပှၢ်န့ၣ်တန့ၢ်လၢၤဘၣ်နီၤ. ပှၢ်စးထီၣ်ဖဲန့ၣ်ဘျီန့ၣ်နီၤ, ဘၣ်ဃးဝဲဒၣ်လၢပလီၢ်ဂ့ၤနီၤ နၢ်ဟူဝဲဒၣ်လၢဖုသးပှၢ်ကဖိထီၣ်တဂၤဝဲဒၣ်ဖဲဟဲန့ၢ်ဂ့ၤဟံၣ်ပူၤဘျီန့ၣ်နီၤ, ဟဲန့ၢ်ဂ့ၤန့ၣ် ပလီၢ်သးလီၤတဘျီန့ၣ် ပျံၤထီၣ်လၢာ်တဲဝဲ, ပျံၤထီၣ်ဘျီနီၤ ဟဲန့ၢ်ဂ့ၤန့ၣ် စံၣ်လီၤဝဲဆူဟံၣ်ပူၤလီၤန့ၣ် လဲၤစံၣ်ဝဲဒၣ်လၢ တဲဝဲဒၣ်သထ့ဘၣ်ဃးလၢကသံၣ်သရၣ်သထ့သ့ၣ်တဖၣ်န့ၣ် အသီကျါန့ၣ်လီၤနီၤ. တဘျီန့ၣ်ပလီၢ်ဂ့ၤန့ၣ် ဟဲဝဲလံနီၤ, ဟဲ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 တုၤဝဲဒၣ်လၢ ဟဲန့ၢ်ဂ့ၤအဟံၣ်ဃးပြဲးအိၣ်တဖျၢၣ် ဖဲဖုသးပှၢ်အိၣ်ဒီးတဖျၢၣ်န့ၣ်န့ၣ်နီၤ. ပှၢ်ပလီၢ်ဂ့ၤန့ၣ် လဲၤထီၣ်ဝဲဒၣ်လၢဟဲန့ၢ်ဂ့ၤအဟံၣ်တဖျၢၣ်န့ၣ်ပူၤလီၤန့ၣ် ထံၣ်ဝဲဒၣ်ဖုသးပှၢ်န့ၣ်လီၤနီၤ. ဖုသးပှၢ်လၢအူလိၣ်ဝဲဒၣ်ပလီၢ်ဂ့ၤန့ၣ်န့ၣ် တၢ်တဂၤန့ၣ်လီၤ. ဖဲန့ၣ်ဘျီန့ၣ်နီၤ, ပလီၢ်ဂ့ၤန့ၣ်တဲဝဲဒၣ်ဖုသးပှၢ်န့ၣ်, တဘျီဟဲဒုးနီၤ, ဖဲနမၤယၤဆၢကတီၢ်န့ၣ်ဒုး ယကသံန့ၣ် အိၣ်တ့ၢ်ဂ့ၤလီၤဝဲဒၣ်ထဲလွံၢ်ဖျ့တဘိန့ၣ် ယကသံလီၤနီၤ. အဃိန့ၣ်ဒုးနဲဒၣ်က့နီၤ ဆၢကတီၢ်ခဲဒုး နမၤယၤဒုးန့ၣ်နီၤ လၢနဂီၢ်န့ၣ်ဒုး တၢ်မၤကၣ်လီၤနီၤ. တမ့ၢ်လၢယမၤကၣ်က့ၤနၤဘၣ်, ခီဖျိလၢနမၤယၤအဃိန့ၣ်နီၤ တၢ်မၤကၣ်က့ၤနၤလီၤနီၤ. ဖုသးပှၢ်န့ၣ်ဃ့ဝံသးစူၤဝဲဒၣ်ပလီၢ်ဂ့ၤလဲၤလိာ်နာ်က့န့ၣ် တန့ၢ်လၢၤဘၣ်နီၤ. ပလီၢ်ဂ့ၤတဲအီၤနီၤ, တမ့ၢ်လၢယမၤနၤဘၣ်နီၤ, ခီဖျိလၢနမၤပှၤ နမၤယၤအဃိန့ၣ်နီၤ တၢ်မၤကၣ်က့ၤနၤလီၤနီၤ. တမ့ၢ်လၢယမၤဘၣ်နီၤ, ယမၤစၢၤနၤနာ်က့တသ့လၢၤဘၣ်နီၤ, ခီဖျိလၢ နတၢ်သ့တၢ်ဘၣ် နတၢ်အူတၢ်ဖီ နတၢ်သ့ၣ်တဖၣ်န့ၣ်နီၤ နတၢ်ဂ့ၤတၢ်ဝါပသ့ၣ်တဖၣ်အိၣ်ဒီးနၤထဲလဲၣ်ထဲလဲၣ်ဘၣ်ဆၣ်နာ်က့နီၤ, ပှၤလၢအဖျ့နၤမ့ၢ်အိၣ်ဒီး ပှၤလၢအနၢၤနၤမ့ၢ်အိၣ် ပှၤလၢအဆူၣ်န့ၢ်နၤမ့ၢ်အိၣ်န့ၣ်နီၤ, နၤန့ၣ်ဒုးနဘၣ်တူၢ်ဘၣ်က့ၤလီၤနီၤ, နကစၢ်ဒီးနကစၢ်တူၢ်လီၤ အဝဲဒၣ်န့ၣ်, အဝဲနတၢ်မၤဒီးနကစၢ်ဒီးနကစၢ်ဘၣ်တူၢ်လီၤနီၤ. စးထီၣ်ဖဲန့ၣ်လီၤတဘျီန့ၣ်နီၤ, တုၤမ့ၢ်လၢဖါတံၢ်ဖုသးပှၢ်န့ၣ်နီၤ ကဖိထီၣ်ကဖးထီၣ်ဝဲန့ၣ်ဘျီန့ၣ်နီၤ, မ့ၢ်တဲတုၤမ့ၢ်လၢပလီၢ်ဂ့ၤလဲၤထံၣ် ပလီၢ်ဂ့ၤလဲၤတဲထီၣ်ကန့ၣ်ဝံၤဘျီန့ၣ်နီၤ, ပလီၢ်ဂ့ၤန့ၣ်ကၢထီၣ်ခံဟဲက့ၤလီၤဆူဒၢးခီၣ်ထံးဘျီန့ၣ် က့ၤထီၣ်ဆူအကဆီဖါတခီမဲာ်ဘျီန့ၣ်နီၤ, လူၤဃုသ့ၣ်ညါက့ၤဝဲဒၣ်ဘၣ်ဃးလၢဟဲန့ၢ်ဂ့ၤန့ၣ်အိၣ်တၢ်လီၢ်န့ၣ်လီၤနီၤ. ဒီးမ့ၢ်တဲဖုသးပှၢ်န့ၣ်ဘျီန့ၣ် အဝဲကဖိထီၣ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ် ကဒိၣ်ထီၣ်တကဲဘီလိၤန့ၣ် တဝဲတဘျီန့ၣ်ဒီး ပအိၣ်ဖးသးကလးထီၣ်ဒီးသံဝဲဒၣ်န့ၣ်လီၤနီၤ. မ့ၢ်ဘၣ်ဃးလၢပလီၢ်ဂ့ၤဒီးဖုန့ၣ်နီၤ ပိာ်လိာ်သးခံန့ၣ် လဲၤလူၤဝဲဒၣ်ဟဲန့ၢ်ဂ့ၤန့ၣ်လီၤနီၤ. ဟဲန့ၢ်ဂ့ၤတဘျီန့ၣ်ဒုး ဒွးနၤနၢ်ဟူဝဲဒၣ်လၢ ပလီၢ်ဂ့ၤန့ၣ် ဟဲတုၤလီၤလံ တဘျီန့ၣ် ဟဲန့ၢ်ဂ့ၤန့ၣ် ပျံၤတၢ်လီၤနီၤ တဘျီန့ၣ် မၢဝဲဒၣ်ဒီးသထ့သ့ၣ်တဖၣ်န့ၣ် အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ်နီၤ တဒူၣ်န့ၣ်ဒုး ပှၤကတဲာ်ကတီၤလိာ်သးလၢကမၤသံ ကခးသံဒီးကတီၢ်သံကကျီသံဝဲဒၣ်ပလီၢ်ဂ့ၤအဂီၢ်န့ၣ်လီၤနီၤ. ပှၤသထ့သ့ၣ်တဖၣ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဒီဒူၣ်တစှၤဘၣ်နီၤ. ဖဲန့ၣ်ပှၤမၤတိၢ်ကီၢ်ဒီးပလီၢ်ဂ့ၤနာ်က့နီၤ ပလီၢ်ဂ့ၤန့ၣ်န့ၣ် တဘျီန့ၣ်နီၤ ဝၢ်လီၤကျီဧါ ပှၤကျီတစှၤဘၣ်. တဘျီန့ၣ်ဆူၣ်ထီၣ်က့ၤန့ၢ်အလီၢ်ခံစးသၢစးတဲဝဲ ပလီၢ်ဂ့ၤဝၢ်လီၤကဒါဘျီန့ၣ်နီၤ ကျီမၤသံမၤဝီက့ၤလီၤနီၤ တဘျီန့ၣ်ဒုး တစှၤတၢ်လၢၤဘၣ် ပှၤမၤ ပှၤကမၤသံအီၤဒီး အဝဲနာ်က့မၤသံပှၤညီအံၤလီၤတဘျီန့ၣ် တဘျီန့ၣ်လဲၤလူၤဝဲဒၣ်ချုးဝဲဒၣ်လၢအကၠီဟဲန့ၢ်ဂ့ၤဘျီန့ၣ်နီၤ ဟဲန့ၢ်ဂ့ၤန့ၣ်ဒုး ယါဒီးလီၤတဘျီန့ၣ် ယါဝဲဒၣ်ဒီးပလီၢ်ဂ့ၤန့ၣ် တုၤမ့ၢ်လၢထိဝဲဒၣ်ဒီးပလီၢ်ဂ့ၤအကျီဒီးပလီၢ်ဂ့ၤန့ၣ်နီၤ ပလီၢ်ဂ့ၤန့ၣ်ဒုးကွၢ်လီၤနၤ ဟဲန့ၢ်ဂ့ၤ ဟဲန့ၢ်ဂ့ၤနီၤ နတသ့ၣ်ညါယၤဘၣ်နီၤ တဘျီန့ၣ်နမၤနာ်က့တနၢၤလၢၤဘၣ်နီၤ နကူၣ်ဘၣ်ကူၣ်သ့ဖျဲၣ်ကူၣ်ဘၣ်ကူၣ်သ့ နကသံၣ်သရၣ်ဖးဒိၣ်ဖျဲၣ်ကသံၣ်သရၣ်ဖးဒိၣ်နာ်က့နီၤ ယတပျံၤနၤဘၣ်နီၤ တဘျီဒုးနၤဒီးယၤဒုးတိၢ်ကီၢ်လံနီၤ တမ့ၢ်ဒီပုၢ်ဝဲၢ်လၢၤဘၣ် တမ့ၢ်ဒီပုၢ်ဝဲၢ်ဘၣ် နတပာ်ဟဲလၢပုၢ်ဘၣ် ယတပာ်နၤလၢဝဲၢ်ဘၣ်နီၤ အဝဲဒၣ်အံၤဒုး ပလီၢ်ဂ့ၤန့ၣ် တဘျီန့ၣ်နီၤ ဆူၣ်ထီၣ်ဖးညါန့ၣ် လိၣ်နတဲလၢၤဘၣ် ကိၢ်ထီၣ်ဖဲနၤ ခုၣ်ထီၣ်ဖဲဒံး, လူၤစှီၤဝဲဒၣ်ဟဲန့ၢ်ဂ့ၤချုးဘျီနၤ, ဟဲန့ၢ်ဂ့ၤတဂၤန့ၣ်ဒုးနၤ ပျံၤတၢ်ဖုးတၢ်နီၤ, ဟဲန့ၢ်ဂ့ၤနာ်က့မ့ၢ်ဘၣ်တဲနီၤ, ဂုာ်ကျဲးစၢးယါဝဲဒၣ်ဒ့ခွါပလီၢ်ဂ့ၤနာ်က့ မၤဝဲတနၢၤဘၣ်နီၤ, သထ့သဖီအပျဲၢ်ဖိပျဲၢ်လံၤသ့ၣ်တဖၣ်နာ်က့နီၤ, ပှၤမၤဘူးပလီၢ်ဂ့ၤတဘူၣ်နီတဂၤလၢၤဘၣ်, ဖဲတၢ်လီၢ်သ့ၣ်တဖၣ်န့ၣ် လီၤဂာ်လီၤတၢ်ကိၢ်နီၤ, ပှၤမ့ၢ်လဲၤဘူးထီၣ်ဒီးပလီၢ်ဂ့ၤန့ၣ် ပှၤစုဒ့န့ၣ်နီၤ မ့ၢ်ဘၣ်တဲကိၢ်လိာ်ကိၢ်သွး ပှၤမၤဘူးတဘူၣ်လၢၤဘၣ်နီၤ. ဒီးဖဲန့ၣ်ဘျီန့ၣ်နီၤ, ဟဲန့ၢ်ဂ့ၤဒုး ပှၢ်ဒွးဘျီဒုးကသံလီၤနီၤ, မၤဒ့ဖိဒ့ယဒ့ခွါပလီၢ်ဂ့ၤဒုး ယမၤတနၢၤဘၣ်နီၤ. ဖဲမ့ၢ်န့ၣ် ဟဲန့ၢ်ဂ့ၤန့ၣ် ဆ့ၣ်နီၤဝဲဒၣ် ဘါလီၤဝဲဒၣ်ပလီၢ်ဂ့ၤန့ၣ် တဲဝဲဒ့ခွါဧၢနီၤ, ဝံသးစူၤကၠီလီၤနီၤ. ဝဲန့ၣ်ဒုး ပှၢ်ကၠီဃ့ဝံသးစူၤနၤ လီၢ်ခံကတၢၢ်တဘျီဒီးဆိကတၢၢ်လၢ လီၢ်ခံကတၢၢ်ဒီးဆိကတၢၢ်တဘျီလီၤ, မၤသံကီးကၠီတဂ့ၤနီၤ. စးထီၣ်မုၢ်တနံၤညါဒီးဆူမဲာ်ညါန့ၣ်နီၤ ကၠီန့ၣ် ကအိၣ်မူက့ၤဒၣ်လၢအဂ့ၤ, ဒီးကအဲၣ်နၤကပာ်ကဲနၤတကးဒံးဘၣ်န့ၣ်နီၤ, ကယူးယီၣ်ပာ်ကဲက့ၤပှၤဖိၣ်ဃဲမ့ၢ်ဂ့ၤ မုၣ်ကမဲမ့ၢ်ဂ့ၤ, ပှၤဖှီၣ်ဖိယာ်ဖိမ့ၢ်ဂ့ၤ, ပှၤအီၣ်တကုၤအီတပှဲၤမ့ၢ်ဂ့ၤ, ပှၤဘၣ်မိၣ်ဘၣ်မး ပှၤလီၤတံၢ်လီၤတီၤမ့ၢ်ဂ့ၤနီၤ, တဘျီန့ၣ် ယကစးထီၣ်အိၣ်မူက့ၤလၢအသီတမျိုး, ဒီးဝံသးစူၤနီၤ မၤသံဒံးကီးနကၠီတဂ့ၤ. ကၠီကဂုာ်ကျဲးစၢးဒီးကၠီကအိၣ်မူဆီလဲက့ၤကၠီတၢ်အိၣ်မူလီၤ. စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ပှၢ်ဖဲန့ၣ်ဘျီဒီး ပလီၢ်ဂ့ၤနာ်က့ အဝဲဒၣ်န့ၣ် သးခုၣ်လီၤနၤ, သးခုၣ်လီၤက့ၤဘျီဒီး မ့ၢ်ဘၣ်တဲပလီၢ်ဂ့ၤန့ၣ်နီၤ, အဝဲန့ၣ်မ့ၢ်ဘၣ်တဲန့ၣ်နီၤ, အဒ်သိးအကိၢ်သ့ၣ်တဖၣ်န့ၣ်နီၤ တကိၢ်လၢၤဘၣ်, ခုၣ်လီၤက့ၤကယီကယီဖျါက့ၤဒ်သိး ပှၤကညီမုၢ်ဆ့ၣ်မုၢ်ဂီၤယိယိဖိလၢအိၣ်က့ၤဒ်သိး အ့စ့တဂၤနီၤ. ဖဲလီၤန့ၣ် ဟဲန့ၢ်ဂ့ၤန့ၣ်ဒုး ဟဲဖီၣ်ဟုဃီၤဝဲဒၣ်ဒ့ခွါပလီၢ်ဂ့ၤန့ၣ် တဲဒ့ခွါဧၢနီၤ ဝံသးစူၤလီၤနီၤ, တဘၣ်မၤသံကီးကၠီတဂ့ၤနီၤ, စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ကၠီကအိၣ်မူက့ၤလၢအဂ့ၤကတၢၢ်လီၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် ပလီၢ်ဂ့ၤန့ၣ် အဝဲန့ၣ် ကွၢ်လီၤဝဲဒၣ်ကၠီဟဲန့ၢ်ဂ့ၤမဲာ်န့ၣ်, လိၣ်ဘၣ်ကၠီ, တၢ်လၢပဒီပုၢ်ဝဲၢ်န့ၣ် တၢ်ဒီပုၢ်ဝဲၢ်အသးလၢပသးပူၤန့ၣ်အိၣ်လီၤနီၤ, ပဒီပုၢ်ဝဲၢ်သးန့ၣ်အိၣ်လီၤ. ဘၣ်ဆၣ်နဲန့ၣ်နီၤ, နအဲၣ်ဒိးကူၣ်သံယၤန့ၣ်နီၤ, နမၤသံယၤန့ၣ်နီၤ တဘျုးဘျီလံနီၤ. အဃိန့ၣ်ဒီး နမၤသံယၤ နကူၣ်သံယၤတၢ်တဘျီညါန့ၣ် ယသးသမူကမူက့ၤအဂီၢ်န့ၣ် ထဲလွံၢ်ဖျ့တဘိလီၤနီၤ. မ့တမ့ၢ်လၢဖုဒီးဖုဖးဒိၣ်ဒီးဖံဖးဒိၣ်ခံဂၤန့ၣ်ဘၣ်ဒုးန့ၣ်နီၤ, ယသံလံနီၤ, တမ့ၢ်လၢနကထံၣ်ဘၣ်ယၤလၢၤဘၣ်နီၤ. ဖဲလီၤန့ၣ် ဟဲန့ၢ်ဂ့ၤန့ၣ်နီၤ ဆိကမိၣ်ထီၣ်ဝဲဒၣ်နီၤ တဘျီန့ၣ်ဒုး, တမ့ၢ်လၢပလီၢ်ဂ့ၤတဲစၢၤဝဲဒၣ်ဟဲန့ၢ်ဂ့ၤကန့ၣ်ဝံၤဘျီနီၤ, ဟဲန့ၢ်ဂ့ၤန့ၣ် ဆ့ၣ်နီၤဟီၣ်လီၤနီၤတဘျီန့ၣ် ဟဲန့ၢ်ဂ့ၤန့ၣ် ဆ့ၣ်နီၤဟီၣ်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 ဘၣ်ညါန့ၣ်ဒုး ပှၤဟီၣ်လဲၤလိာ်, ဒီးမ့ၢ်ဘၣ်တဲပှၤအါဒံအါဂၤ ပှၤလၢတဲဝဲပှၤဘၣ်ဒိဘၣ်ထံးသ့ၣ်တဖၣ်နာ်က့ စးထီၣ်ဖဲန့ၣ်နီၤ, ပှၤကၠီၣ်ထံသးလၢကၠီနီၤ, သထ့သ့ၣ်တဖၣ်နာ်က့နီၤတဘျီန့ၣ်, ပှၤတမ့ၢ်လၢဟဲန့ၢ်ဂ့ၤဆ့ၣ်နီၤဘါလီၤဝဲဒၣ်ပလီၢ်ဂ့ၤတဘျီန့ၣ် သ့ၣ်ညါဝဲလၢပှၤခံဂၤန့ၣ် မ့ၢ်ဒၣ်ဒီပုၢ်ဝဲၢ်ဘျီန့ၣ်နီၤ, ပှၤအါဒံအါဂၤန့ၣ် ကမၢကမၣ်န့ၣ်လီၤ. ဒီးမ့ၢ်ဘၣ်တဲန့ၣ်နီၤ လၢအဖုၣ်န့ၣ်, ဖုဖး ဖုလၢတဲဝဲဟဲဒီးပလီၢ်ဂ့ၤတၢ်န့ၣ် လဲၤဃီၤဆူဟဲန့ၢ်ဂ့ၤအိၣ်န့ၣ် တဲဝဲဒၣ်လံၤခွါဧၢ, တဘၣ်မၤသးကါတဂ့ၤ ဖုတဲ, နမၤဒ့ခွါဖဲမးကၢန့ၣ် ဒ့ခွါန့ၣ် ကသံန့ၣ်လိၣ်ဂ့ၤတကဲးနီၤ, ထဲလွံၢ်ဖျ့တဘိန့ၣ်နီၤ, အဝဲသးသမူန့ၣ် အိၣ်တ့ၢ်ထဲလွံၢ်ဖျ့တဘိလီၤနီၤ. ဘၣ်ဆၣ်နာ်က့နီၤ, ခဲခဲဒုးန့ၣ် မၤက့ၤမၤလၢနသးကါန့ၣ်တဂ့ၤနီၤ. အဃိန့ၣ် မုၢ်တနံၤညါဒီးဆူမဲာ်ညါန့ၣ်နီၤ, အဲၣ်လီၤက့ၤသုသးနီၤ, ဖုသးပှၢ်န့ၣ်လဲၤတဲဝဲဒၣ်ဟဲန့ၢ်ဂ့ၤဖဲန့ၣ်ဝံၤလီၤန့ၣ်, ပှၢ်ဒီပုၢ်ဝဲၢ်ခံဂၤန့ၣ် ပီလိာ်သးခံန့ၣ် ဟဲက့ၤထီၣ်ဝဲဒၣ်ဆူ ကစၢၢ်ခံကလိကျါန့ၣ်လီၤ. ဟဲက့ၤထီၣ်ဝဲဒၣ်ဆူအမိၢ်အပၢ်ဒူအသဝီန့ၣ်လီၤ. တုၤမ့ၢ်လၢဟဲက့ၤထီၣ်ကဒါဘျီနီၤ ပလီၢ်ဂ့ၤန့ၣ်ဒုး အဝဲဖံးတၢ်မၤတၢ်လၢကစၢ်ကျီ, ဟဲန့ၢ်ဂ့ၤန့ၣ်နီၤ, ဒ်မ့ၢ်ကသံၣ်သရၣ်ဖးဒိၣ်တဂၤအသိးန့ၣ်နီၤ ပှၢ်တဘျီန့ၣ် သူၣ်ထီၣ်တၢ်ဆါဟံၣ်တၢ်ဆါဖီနီၤ, ဝၢ်လီၤလၢအခုဝ့ၢ်ပူၤန့ၣ်နီၤ, ကယဲၢ်မ့ၢ်သထ့မ့ၢ်ဂ့ၤ သမူသကိးလၢပှၤလၢကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်နီၤ, ဃ့ဝဲဒၣ်တၢ်မၤစၢၤသ့ၣ်တဖၣ်ဒီး ဟဲက့ၤဆီထီၣ်ဝဲဒၣ်ဒီးကသံၣ်ဘၣ်ဃးလၢ တၢ်ဆါဟံၣ်သ့ၣ်တဖၣ်နီၤ, ဟဲက့ၤဆီလီၤက့ၤဒီးတၢ်ဆါဟံၣ်သ့ၣ်တဖၣ်ဘျီန့ၣ် ပှၢ်တဘျီနီၤ တဘျီန့ၣ်ဒုး ဟဲန့ၢ်ဂ့ၤန့ၣ်နီၤ, ပှၢ်မၤစၢၤဝဲဒၣ်ပှၤဖှီၣ်ဖိယာ်ဖိ ပှၤသူၣ်က့သးပှၢ် ပှၤဆိးက့ဆါဘီသ့ၣ်တဖၣ်န့ၣ်နီၤ, ဒီးတုၤလၢမၤစၢၤဝဲဒၣ်ပှၤဖှီၣ်ဖိယာ်ဖိတကးဒံးဘၣ် ပှၤဘၣ်ဆူးဘၣ်ဆါ, ဟဲက့ၤမၤစၢၤဝဲဒၣ်ယၤန့ၣ်ဘျီန့ၣ်နီၤ ဟဲန့ၢ်ဂ့ၤန့ၣ် မံၤဒိၣ်ထီၣ်လီၤဘျီန့ၣ်, ပှၢ်တဘျီန့ၣ် တုၤမ့ၢ်လၢဟဲန့ၢ်ဂ့ၤန့ၣ် မံၤဒိၣ်ထီၣ်န့ၣ်အလီၤတကးဒံးဘၣ်န့ၣ် ပှၢ်ပှၤသ့ၣ်ညါလၢခိလၢဝ့ၢ် ပှၤသ့ၣ်ညါအီၤက့ၤ ကသံၣ်သရၣ်ဖးဒိၣ်ဟဲန့ၢ်ဂ့ၤ, ဒီးမ့ၢ်တဲလၢကစၢၢ်ခံလိကျါန့ၣ် ပှၤသ့ၣ်ညါအီၤလၢ မ့ၢ်ဝဲဒၣ်ကသံၣ်သရၣ်ဖးဒိၣ်ဟဲန့ၢ်ဂ့ၤ ပှၤသ့ၣ်ညါန့ၣ်လီၤနီၤ. မ့မ့ၢ်လၢပလီၢ်ဂ့ၤဒုး မ့ၢ်ဘၣ်တဲန့ၣ်နီၤ အဝဲန့ၣ်မံၤတပိၢ်သၣ်တတုၤဘၣ် ဘၣ်ဆၣ်သနာ်က့နီၤ ဘၣ်တနံၤဝဲဒၣ်လၢဟဲန့ၢ်ဂ့ၤန့ၣ်နီၤ ပှၤအါဒံအါဂၤ ပှၤကစၢၢ်ခံကလိကျါမ့ၢ်ဂ့ၤ ပှၤခူဖိဝ့ၢ်ဖိန့ၣ်နီၤ ပှၤအိၣ်ဝဲဒၣ်ဒီးတၢ်မၤလၤကပီၤ တဲဝဲဒၣ်လၢပှၤကဟ့ၣ်ဝဲဒၣ်ဟဲန့ၢ်ဂ့ၤလၢ ခိၣ်ဖးလီၤဆီတခါနီၤ. ဖဲန့ၣ်ဆၢကတီၢ်န့ၣ်နီၤ ဟဲန့ၢ်ဂ့ၤန့ၣ် ဖံးဝဲဒၣ်ဘၣ်ဃးလၢသရၣ်သမါမ့ၢ်ဂ့ၤ, ကသံၣ်သရၣ်မ့ၢ်ဂ့ၤ, သရၣ်သ့ၣ်တဖၣ်မ့ၢ်ဂ့ၤနီၤ, ဘၣ်ဃးလၢပှၤခူပဝ့ၢ်ဖိမ့ၢ်ဂ့ၤ, ဘၣ်ဃးကွဲမုာ်ဝဲဒၣ်ဒီးပှၤကစၢၢ်ခံကလိကျါနီၤ ပှၤဟဲဒီဒူၣ်ဒီထၢနီၤ, လၢပှၤကဟ့ၣ်ဝဲဒၣ်ဟဲန့ၢ်ဂ့ၤ ဘၣ်ဃးလၢတၢ်လၤကပီၤတခါန့ၣ်လီၤ. မုၢ်တနံၤဖဲန့ၣ်ဘျီန့ၣ် ဟဲန့ၢ်ဂ့ၤန့ၣ်ဒုး တုၤမ့ၢ်လၢပှၤကဟ့ၣ်လီၤတၢ်လၤကပီၤဘျီန့ၣ်နီၤ, ဟဲန့ၢ်ဂ့ၤန့ၣ် လဲၤထီၣ်သွါနီၤ, မၢဝဲဒၣ်ဒီးအဒ့ခွါပလီၢ်ဂ့ၤန့ၣ် ဟဲန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ဟဲန့ၢ်ဂ့ၤန့ၣ် ပှၤကဟ့ၣ်လီၤတၢ် အဝဲဒၣ်ခိၣ်ဖးဖးဒိၣ်လၢခိၣ်ဖးလီၤဆီတခါန့ၣ်ဆၢကတီၢ်န့ၣ်နီၤ, အဝဲန့ၣ်လဲၤမူၤထီၣ်ဝဲဒၣ်လၢအဒ့ခွါပလီၢ်ဂ့ၤန့ၣ်လီၤနီၤ. တုၤမ့ၢ်လၢလဲၤမူၤထီၣ်အဒ့ခွါပလီၢ်ဂ့ၤဘျီန့ၣ်နီၤ, ဟ့ၣ်လီၤဝဲဒၣ်ဆူဘၣ်ဃးလၢခိၣ်ဖးလီၤဆီတခါနီၤ, ဟ့ၣ်လီၤဝဲဒၣ်ဆူအဒ့ခွါပလီၢ်ဂ့ၤန့ၣ်လီၤနီၤ. တဘျီန့ၣ်န့ၣ် ခီဖျိလၢဟဲန့ၢ်ဂ့ၤန့ၣ် ဟ့ၣ်လီၤဝဲဒၣ်ခိၣ်ဖးလၢအလီၤဆီတခါန့ၣ်ဆူပလီၢ်ဂ့ၤဘျီန့ၣ်နီၤ, ပှၤဒူဖိသဝီဖိမ့ၢ်ဂ့ၤ, ပှၤခူဖိဝ့ၢ်ဖိမ့ၢ်ဂ့ၤ, ကသံၣ်သရၣ်မ့ၢ်ဂ့ၤ, ကသံၣ်သရၣ်ဒီးကထၢသ့ၣ်တဖၣ်မ့ၢ်ဂ့ၤ, တဲဝဲဒၣ်သထ့သ့ၣ်တဖၣ်မ့ၢ်ဂ့ၤန့ၣ်နီၤ, ပှၢ်တဘျီန့ၣ် ပှၢ်အီပီလၢနၤ. ဖဲန့ၣ်ဆၢကတီၢ်န့ၣ် ဟဲန့ၢ်ဂ့ၤတဲလီၤတၢ်ဒ်လဲၣ်န့ၣ်နီၤ, ခီဖျိလၢသးဒ့ခွါအဃိန့ၣ်န့ၣ် သးအိၣ်မူဘၣ်ဒံး ဒီးတကးဒံးဘၣ်န့ၣ်နီၤ, ခီဖျိလၢသးဒ့ခွါအဃိန့ၣ် သးတသံဘၣ်ဘၣ်. ဒီးခီဖျိလၢသးဒ့ခွါအဃိန့ၣ်နီၤ, သးဝဲန့ၣ်နီၤ သးကဲထီၣ်ဘၣ်ကသံၣ်သရၣ်ဖးဒိၣ်တဂၤ, တကးဒံးဘၣ်န့ၣ်နီၤ ခီဖျိလၢသးဒ့ခွါအဃိန့ၣ်န့ၣ်နီၤ, သးဟဲဆၢထၢၣ်ဘၣ်ဒံးလၢ သုသ့ၣ်တဖၣ်အမဲာ်ညါန့ၣ်လီၤနီၤ. တဘျီနီၤ အဝဲန့ၣ် ဟဲန့ၢ်ဂ့ၤန့ၣ် ဟ့ၣ်လီၤဝဲဒၣ်ဆူပလီၢ်ဂ့ၤဘျီန့ၣ် ပလီၢ်ဂ့ၤနာ်က့နီၤ တဘျီန့ၣ် အသူၣ်အသးန့ၣ်က့မုာ်နီၤ. တဘျီန့ၣ် ပလီၢ်ဂ့ၤန့ၣ် တဲဘၣ်ကၠီန့ၣ်, ကၠီဧၢနီၤ, တလိၣ်နဟ့ၣ်လီၤယၤဘၣ်နီၤ, တၢ်ဝဲန့ၣ် တမ့ၢ်လၢယဂီၢ်ဘၣ်, မ့ၢ်ဒၣ်လၢနဂီၢ်လီၤနီၤ. ပလီၢ်ဂ့ၤန့ၣ် ဟ့ၣ်လီၤကဒါဆူအကၠီနီၤ. တဘၣ်ဆိကမိၣ်နီတမံၤတဂ့ၤ, အဝဲတဲဒၣ်လၢပှၤဒံးအဂၤမဲာ်ညါန့ၣ် တဘၣ်ကိၢ်ဘၣ်ဂီၤတဂ့ၤနီၤ. ဘၣ်ဆၣ်နီၤ ပလီၢ်ဂ့ၤတဲဝဲဒၣ် ပှၤကိးဒံနီၢ်ဒဲးအဂီၢ်န့ၣ် ယအဲၣ်ဒိးတဲတၢ်ကတိၤလၢလီၢ်ခံကတၢၢ်တဖျၢၣ်ဒံးလီၤနီၤ. ထိးတီၤမ့ၢ်ဂ့ၤ, တဘၣ်ထံၣ်ဆံးပှၤဖှီၣ်ဖိတဂ့ၤ, ပှၤဖှီၣ်ဖိမ့ၢ်ဂ့ၤ ထံၣ်ဒိၣ်ပှၤထိးပှၤတီၤတဂ့ၤ. ဒ်သုတၢ်ဟဲန့ၢ်အသိးန့ၣ်နီၤ အိၣ်လၢသုလီၢ်သုကျဲဒီးပာ်ကဲလိာ်သးကဒဲကဒဲ တကးဒံးဘၣ်န့ၣ်နီၤ, တဘၣ်ဒုၣ်ဒွဲၣ်စံးအၢ တကးဒံးဘၣ် တဘၣ်ဆီၣ်တံၢ်မၤနၢၤလိာ်သးတဂ့ၤ. တဂၤဒီးတဂၤန့ၣ် အိၣ်ဒီးတၢ်ပာ်ကဲလိာ်သးနီၤ, တဂၤဒီးတဂၤန့ၣ် ထံၣ်ဆံးကွၢ်တလီၤလိာ်သးတဂ့ၤ, အဲၣ်လီၤကွံလိာ်သး. မ့ၢ်ဝဲဒၣ်လၢပအိၣ်မူဟီၣ်ခိၣ်ချၢန့ၣ် မ့ၢ်တၢ်တကၠိၢ်တလီၢ်လီၤနီၤ. တၢ်အဲၣ်တၢ်ကွံ ဒီးမ့ၢ်ဘၣ်တဲတဂၤတဂၤအိၣ်ဒီးတၢ်ပာ်ကဲလိာ်သးနီၤ, မၤစၢၤလိာ်သးဖဲအသံလီၢ်န့ၣ် မၤစၢၤလိာ်သးနီၤ. ယအဲၣ်ဒိးတဲတၢ်ကတိၤလၢလီၢ်ခံတဖျၢၣ်ကန့ၣ်လီၤ. ပလီၢ်ဂ့ၤတဲယၤန့ၣ် တၢ်ယၤန့ၣ်ဝံၤဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ပှီၤပှီၤန့ၣ်နီၤ, ပိၢ်သကိးတဲသကိးညါတၢ်သီၣ်ညါဆံးဆံးစွါစွါဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲဟဲန့ၢ်ဂ့ၤန့ၣ် မၢဝဲဒၣ်ပှၤဒဲန့ၢ်ဝဲဒၣ်ဒ့ခွါပလီၢ်ဂ့ၤစုန့ၣ်လီၤ. ပှၤဒဲစုပှီၤပှီၤနီၤ. စးထီၣ်ဖဲန့ၣ်ဘျီန့ၣ် ဟဲန့ၢ်ဂ့ၤဒီးပလီၢ်ဂ့ၤဒီပုၢ်ဝဲၢ်ခံဂၤနီၤ, အိၣ်မုာ်ဆိးပၢၤဘၣ်က့ၤ တဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် အဲၣ်လီၤကွံလီၤက့ၤသး, ဒီးမ့ၢ်ဘၣ်တဲနီၤ, သ့ၣ်ညါဝဲဒၣ်လၢပလီၢ်ဂ့ၤန့ၣ် မ့ၢ်ပှၤလၢအိၣ်ဒီးတၢ်သူၣ်ဂ့ၤသးဝါန့ၣ်လီၤ. ဒီးမ့ၢ်ဘၣ်တဲတၢ်လၢပျၢၤတယုၢ်နီၤ ကတၢၢ်ဝဲဒၣ်ဖဲလီၤနီၤ. အဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒံနီၢ်ဂၤဒဲး လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နၢၤဒုၣ်နၢၤဒါဒၣ်သုဝဲကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.